မ်ယွၤအမံၤ ဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤအစိၤစိၤဃၣ်န့ၣ်တက့ၢ်. တချုးလၢပလဲၤဒံးဆူတၢ်ဘူၣ်တၢ်ဘါဘၣ်ဒီး ပကဆၢဂ့ၤဆၢဝါပကစၢ်ယ့ၣ်ၡူးခရံာ် လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်အကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး မိၢ်ပၢ်ဒီပုၢ်ဒီဝဲၢ်ခိၣ်နၢ်လၢအိၣ်လၢသရိာ်ပူၤသ့ၣ်တဖၣ်, ဒီးထံဖိကီၢ်ဖိပှၤတနီၤအဂီၢ်န့ၣ်န့ၣ်ဒီး ဂီၤလၢအဂ့ၤလီၤ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ဒီပုၢ်ဝဲၢ်တနီၤ ဒီးပခိၣ်ပနၢ်သရၣ်သမါလၢဘူၣ်သကိးဘါသကိးယွၤဒီးပှၤတနီၤအိၣ်ဝဲဒၣ်လၢ ကီၢ်ချၢ, ဒီးတနီၤန့ၣ်အိၣ်ဝဲဒၣ်လၢထံလီၢ်ကီၢ်ပူၤ လၢတၢ်လီၢ်အါပူၤအါတီၤ, ဒီးတၢ်ဆၢကတီၢ်ဒ်တဒ်သိးဘၣ်. တနီၤန့ၣ်ကမ့ၢ်ဝဲဒၣ် ဂီၤလၢအဂ့ၤ, တနီၤန့ၣ်ကမ့ၢ်ဝဲဒၣ်နံၤလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, မ့ၢ်နၤလၢအဂ့ၤအီၤန့ၣ်ကအိၣ်ဒံးတနီၤဒံးအဃိဒီး ဆၢဂ့ၤဆၢဝါလိာ်သကိးပသး လၢတနံၤအံၤအတၢ်ဆၢဂ့ၤကိးဂၤဒဲးန့ၣ်လီၤ. ပစံးဘျုးက့ၤကစၢ်ယွၤလၢဟ့ၣ်ကဒီးပှၤမုၢ်နံၤဃံလၤအသီတနံၤ, ဒီးဟ့ၣ်ဒံးပှၤတၢ်မူအသါ လၢပကစံးဘျုးစံးထီၣ်ပတြၢၤမၤလၤကပီၤဘၣ်ဒံးအီၤအဃိဒီး မ်ယွၤမံၤဘၣ်တၢ်ဆိၣ်ဂ့ၤတက့ၢ်. ဟဲနုာ်လၢအပဲတြီဒီးတၢ်သးဝံၣ်အဂၢၢ်တဖၣ်ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ပကကွဲမုာ်ကစၢ်ယွၤ. ပပၢ်စီဆှံသးဘိယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤနဘျုးနဖှိၣ်ဒိၣ်မးလီၤ. နကတဲာ်ကတီၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပဝဲယွၤအပှၤဂီၢ်မုၢ် ဖိမုၣ်ဖိခွါသ့ၣ်တဖၣ်အဂီၢ်, လၢပကပာ်ဖှိၣ်ထီၣ်သကိးဘၣ်ပသးလၢကစၢ်အခီၣ်ထံးမဲာ်ညါ, ဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, ဒီးစံးထီၣ်ပတြၢၤမၤလၤကပီၤဘၣ်ကစၢ်သးဘိယွၤ, ရ့လိာ်မုာ်လိာ်ဘၣ်ပသးဒ်သိးအံၤအဃိဒီးတၢ်ဆိၣ်ဂ့ၤလီၤ. ကစၢ်ယွၤဧၢ, ပတဲာ်ကတီၤက့ၤကဒီးတၢ်ဆိၣ်ဂ့ၤဆိၣ်ဝါလၢပဝဲဖိမုၣ်ဖိခွါသ့ၣ်တဖၣ်အဂီၢ်, အဂ့ၢ်ဒ်အံၤ, ပအိၣ်ဒီးစဲးဖီကဟၣ်လၢပဆိးကါအီၤလၢတၢ်ဘူၣ်တၢ်ဘါအဆၢကတီၢ်အဃိန့ၣ်ဒီး, ပဃ့ကညးလၢကစၢ်ကတဲာ်ကတီၤက့ၤ line connection သ့ၣ်တဖၣ်န့ၣ်ကဂ့ၤဝဲ, ဒီးမိၢ်ပၢ်ခိၣ်နၢ်သရၣ်သမါ, ဒီးယွၤအပှၤဂီၢ်မုၢ်ဖိမုၣ်ဖိခွါတဖၣ်လၢဘူၣ်သကိးဘါသကိးယွၤဒီးပှၤသ့ၣ်တဖၣ်န့ၣ်ဒီး, ကဒိးန့ၢ်ဘၣ်သးအတၢ်ဂံၢ်တၢ်ဘါအဂီၢ်, ကစၢ်ယွၤကတဲာ်ကတီၤက့ၤ line connection သ့ၣ်တဖၣ်, ကဂ့ၤဝဲဒီးကနၢ်ဟူဘၣ်စ့ၢ်ကီးယွၤအကလုၢ်ကထါ, ဒီးကတူၢ်လိာ်ဝဲဒၣ်, ဒီးကဒိးန့ၢ်ဘၣ်စ့ၢ်ကီးတၢ်သးမံသးမုာ်တၢ်သူၣ်ခုသးခုကသ့ဝဲအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီး ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဖိမုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤအီၤ, သူအီၤလၢဆိးကါအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးကမ့ၢ်သးစၢ်တဖၣ်လၢပာ်စီဆှံအတၢ်သ့တၢ်လၢ်သ့ၣ်တဖၣ်ဒီးလုၢ်ထီၣ်အသးလၢကစၢ်သးဘိယွၤအအိၣ်န့ၣ်တက့ၢ်. ဒ်န့ၣ်အသိးပဖိမုၣ်လၢကဒ့န့ၢ်ပှၤတၢ် ဆှၢပှၤလၢတၢ်ဒ့စ့ၢ်ကီး ကစၢ်ကဆိၣ်ဂ့ၤအီၤ, မ့ၢ်ပှၤမၤလိတၢ်ကၠိဖိတဂၤလီၤ. ကစၢ်ကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမ့ၢ်ဖိတဂၤလၢမၤလၤမၤကပီၤဘၣ်ဒံးကစၢ်ယွၤလၢသးသမူတၢ်လဲၤပူၤန့ၣ်တက့ၢ်. ဒ်န့ၣ်အသိးမုၢ်ဂီၤနၣ်ရံၣ်အံၤ, ပပုၢ်သရၣ်မုၣ်လၢကဟ့ၣ်ပှၤ, ဒီးကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါလၢမုၢ်ဂီၤနၣ်ရံၣ်အံၤစ့ၢ်ကီး, ကစၢ်ကဖှူအီၤလၢကစၢ်အသးမုၢ်စီဆှံ, ဒီးကစၢ်ယွၤအကလုၢ်ကထါလၢ ကဟ့ၣ်ခီဟ့ၣ်နီၤဝဲလၢမုၢ်ဂီၤနၣ်ရံၣ်အံၤစ့ၢ်ကီးန့ၣ် ကမ့ၢ်တၢ်ဟဲခီဖျိကစၢ်သးဘိယွၤအအိၣ်, ဒီးပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤကသ့န့ၣ် မၤစၢၤန့ၣ်တက့ၢ်. တၢ်ထုကဖၣ်သကွံာ်ကညးအလၢအပှဲၤ လၢကဘၣ်တၢ်ဆှၢထီၣ်အီၤခီဖျိလၢ ပညါသရၣ်မုၣ်တဘိအနီၢ်ကစၢ်ဒၣ်ဝဲမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးကဒိးန့ၢ်ဘၣ်စ့ၢ်ကီး တၢ်သူၣ်မံသးမုာ်တၢ်သူၣ်ခုသးခုအလၢအပှဲၤ, ဒီးကမ့ၢ်ဖိလၢမၤလၤမၤကပီၤဘၣ်ဒံးကစၢ်ယွၤ, ကဲထီၣ်စ့ၢ်ကီးဒံးတၢ်ဆိၣ်ဂ့ၤအကျဲစၢၤ, တၢ်အုၣ်သးအဂ့ၤကတၢၢ်ကသ့န့ၣ် မၤစၢၤန့ၣ်တက့ၢ်. သရၣ်ဒိၣ်နီၢ်ကစၢ်ဒၣ်ဝဲလၢကဆိၣ်ဂ့ၤပျၢ်တၢ်စ့ၢ်ကီး, ကစၢ်ယွၤကဆိၣ်ဂ့ၤအီၤ, ဟ့ၣ်ဘၣ်စ့ၢ်ကီးအတၢ်ဂံၢ်တၢ်ဘါလၢနီၢ်ခိနီၢ်သး, မၤပှဲၤက့ၤ အနီၢ်ခိနီၢ်သးတၢ်ဂံၢ်တၢ်ဘါအလၢအပှဲၤဒီးဆိၣ်ဂ့ၤက့ၤအီၤတက့ၢ်. ပဝဲယွၤပှၤဂီၢ်မုၢ်လၢဘူၣ်ထီၣ်ဘါထီၣ်ကစၢ်သးဘိယွၤ လၢမုၢ်ဂီၤနၣ်ရံၣ်ကိးဂၤဒဲးစ့ၢ်ကီး ပကဒိးန့ၢ်ဘၣ်စ့ၢ်ကီး တၢ်ဂံၢ်တၢ်ဘါလၢနီၢ်ခိဒီးလၢသူၣ်လၢသး ပကမူဒီး လဲၤခီဖျိဒံးမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်ကသ့, ပၢက့ၤပှၤ ဆိၣ်ဂ့ၤက့ၤပှၤတက့ၢ်. မုၢ်ဂီၤနၣ်ရံၣ်အံၤ ပတၢ်ဘူၣ်ထီၣ်ဘါထီၣ် ပဒိးပၢဒီးအလီၢ်က့ၤ ပနီၢ်ခိနီၢ်သးပတၢ်ဆၢကတီၢ် လၢကစၢ်သးဘိယွၤအစုပူၤန့ၣ်လီၤ. ဟဲလၢအိၣ်ဒီးပှၤ ဒီးဆိၣ်ဂ့ၤက့ၤပှၤတက့ၢ်. လၢခရံာ်ကစၢ်မံၤအဃိ ပဃ့ကညးနၤလီၤ တၢ်အဲၣ်တၢ်ကွံကစၢ် ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. မုၢ်ဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤ ပထါသးဝံၣ် တုၤဝဲဒၣ်လၢလံာ်သးဝံၣ်ကစၢ်ယွၤ ကဘျံးပၤ 170, 170, မ့ၢ်နသးတြီၤကစၢ်ယ့ၣ်ၡူးဧါ. ဃ့ကညးလၢပသရၣ်သမါသ့ၣ်တဖၣ် ကဟဲဒီးစံးထီၣ်ပတြၢၤမၤလၤကပီၤကစၢ်ယွၤ လၢမုၢ်ဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤကိးဂၤဒဲးန့ၣ်တက့ၢ်မး. စံးဘျုးက့ၤ ပခိၣ်ပနၢ်သရၣ်သမါသ့ၣ်တဖၣ် လၢစံးထီၣ်ပတြၢၤကစၢ်ယွၤ, ဒီးယွၤအပှၤဂီၢ်မုၢ်ဖိမုၣ်ဖိခွါကိးဂၤဒဲးလၢ စံးထီၣ်ပတြၢၤမၤလၤကပီၤကစၢ်ယွၤလၢမုၢ်ဂီၤနၣ်ရံၣ်လၢတၢ်သူၣ်ဝံၣ်သးဆၢ, ဒီးစံးဘျုးက့ၤပဖိမုၣ်အဲၣ်ဟ့ၣ်တၢ်မူ လၢအဝဲဆှၢပှၤလၢတၢ်ဒ့န့ၣ်လီၤ. တဂီၤအံၤ ဒ်တၢ်ကစီၣ်ကဟဲဝဲဒၣ်အသိး, လံာ်စီဆှံဖဲလံာ်ယၤကိာ်အဆၢဒိၣ် 1 အဆၢဖိ 5, လံာ်ယၤကိာ်အဆၢဒိၣ် 1 အဆၢဖိ 5, ဒီးသုဝဲသ့ၣ်တဂၤဂၤန့ၣ် န့ၢ်တၢ်ကူၣ်သ့ကူၣ်ဘၣ်အလီၢ်မ့ၢ်အိၣ်ဒီး, မ်အဃ့လၢယွၤ လၢအဟ့ၣ်တၢ်ညီလၢပှၤခဲလၢာ်ဒီး တဒုၣ်ဒၢၣ်ဘၣ်တၢ်ဘၣ်န့ၣ်တက့ၢ်, ဒီးကဟ့ၣ်အီၤလီၤ. တဂီၤညါအံၤ ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ်မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်မုၣ်ဒါန့ၣ်လီၤ. ခဲအံၤပက့ၤလီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. တၢ်အဆိကတၢၢ်, သးအိၣ်ဆၢဂ့ၤဆၢဝါလိာ်ပသး ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဘၣ်စ့ၢ်ကီးဒီပုၢ်ဝဲၢ်မိၢ်ပၢ် လၢထံဂၤကီၢ်ဂၤလၢတၢ်လီၢ်အယံၤသ့ၣ်တဖၣ် အဝဲသ့ၣ်အဂီၢ်ဒုးကမ့ၢ်ဝဲဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤဘျုးထူၣ်ဖှိၣ်တီ တၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲးထူထူတီၤတီၤန့ၣ်တက့ၢ်. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်တဂီၤညါအံၤလီၤ. ကစၢ်ယွၤန့ၣ် ဒုးဖုသ့ၣ်နီၣ်ထီၣ်ပှၤပှဲၤဒီးတၢ်မူအသါလီၤ. ပမံမနၤကၢၢ်န့ၣ် ဖးဖီမုၢ်ဒံးကွၢ်မုၢ်န့ၣ် ကျိသီၣ်ပသ့ၣ်, အန့ၣ်ဖုသ့ၣ်နီၣ်ယဆ့ၣ်နီၤဒိၣ်လီၤ. အန့ၣ်ကိးဂၤဆၢထၢၣ်ပသ့ၣ်ဖိမုၣ်အဆံးတဂၤ အဝဲမံဆူၣ်ဃိသးအံၤဘၣ်ကိးဆိအီၤ, ဒီးဂဲၤဆၢထၢၣ်မ့ၢ်တီၢ်မတၤအံၤတမံဒံးတဂ့ၤခီဒံးမူကိ လၢကစၢ်ယွၤအဘျုးအဖှိၣ်လီၤ. ယဆိကမိၣ်သးမ့ၢ်ကဘီယူၤကဟဲခဲလၢာ်ဘျီ, ဘၣ်ဆၣ်ကစၢ်ယွၤအဘျုးအဖှိၣ်ဒီး တၢ်တဘၣ်နီတမံၤဘၣ် တၢ်သီသီဒီးအတၢ်လီၤနီၤ. ကစၢ်ယွၤကဟုဘံၣ်ကယာ်ဘၢပှၤ, ဒီးပဖုသ့ၣ်နီၣ်ထီၣ်ပှဲၤဒီးတၢ်မူသါဒီးတၢ်ဂံၢ်တၢ်ဘါ, ပစံးဘျုးက့ၤကစၢ်ယွၤဖးဒိၣ်ဖးဒိၣ်န့ၣ်လီၤ. ဒီးမုၢ်တဂီၤညါအံၤန့ၣ်ဒီး တၢ်အဆိကတၢၢ်, ဒီးယအဲၣ်ဒိးသးအိၣ်ဆၢဂ့ၤဆၢဝါဘၣ်ဝဲဒၣ် ပဝဲၢ်မုၣ်သရၣ်မုၣ်စၢ်လါမုၣ် အဝဲဒၣ်အတၢ်တ့တၢ်ဖျီအနံၤန့ၣ် ပှဲၤထီၣ်ဝဲဒၣ် 19 နံၣ်, လၢတနံၤညါအံၤတီတီ အဝဲဒၣ်ဖုသ့ၣ်နီၣ်လၢဂီၤ, ဒီးပဂဲၤဆၢထၢၣ်ဒီးပကတဲာ်ကတီၤပသးဝံၤဒီးယဆ့ၣ်နီၤအိၣ်သကိး, ဒီးဖဲန့ၣ်အဝဲတဲဝဲဒၣ်ဘါထုကဖၣ်, ဒီးယဆိကမိၣ်သးလၢ ပကဟဲလၢ dawn prayer အဃိသတးဒီး ဘါထုကဖၣ်ယသးပူၤန့ၣ် အိၣ်ဒ်န့ၣ်ယတသ့ၣ်နီၣ်လၢအဝဲချုးန့ၢ်တၢ်ဖျီဘၣ်. ယဘါထုကဖၣ်လၢ ပကဟဲဘၣ် dawn prayer ဒီးပ dawn prayer တၢ်ရဲၣ်တၢ်ကျဲၤဝံၤ ဘၣ်ပမၤအၤမ့ၣ် ဘၣ်ဝဲနံၤပသ့ၣ်ဝဲတဲ, ဒီးယဆိကမိၣ်န့ၣ်ကဘါန့ၢ်တၢ်လၢယဂီၢ်ဒီး တဲမ့ၢ်စက့ၤဘါသီဘျီ, ဒီးဘၣ်ပဘါဂၤသီတဘျီ, အဃိသတးန့ၣ်ဒီး စံးဘျုးကစၢ်ယွၤဒိၣ်မးလီၤ. အဝဲဖုသ့ၣ်နီၣ်ထီၣ်ပှဲၤဒီးတၢ်သူၣ်ဖှံသးညီ, ဒီးယသးအိၣ်ဆၢဂ့ၤဆၢဝါအီၤလၢ ထါဖိတစဲးမ့ၢ်နီၤ, အဝဲဒၣ်မ့ၢ်ပှၤလၢအမၤထါသ့, ယဲနာ်က့ တဂီၤညါယပာ်လီၤယသး ယမၤထါသ့, ယကွဲးန့ၢ်အီၤထါဖိလၢ ကပျၢ်ကယၤဖိထါဖိမ့ၢ်နီၤ. တနံၤအံၤ 19 သီ မါစၢ်လါချုးန့ၢ်တၢ်ဖျီ, 19 နံၣ်တနံၤအံၤ ချုးန့ၢ်ဝဲပှဲၤဒီးသးဖှံ, မ့ၢ်ယွၤအဘျုးအဖှိၣ်အဃိ အိၣ်မူသဃဲၤဘၣ်ဒ်သိး လၢယွၤအတၢ်ဖံးအတၢ်မၤ မါစၢ်လါမၤဝဲသပှၢ်, ထီဘိပှဲၤဒီးတၢ်သးဖှံ ယွၤတၢ်မၤပူၤနံၤကမှံ, မနုၤလၢကဟဲဆူညါ ဆၢဂ့ၤဘၣ်သုဝဲခံဂၤ, သုကချုးန့ၢ်ဒံးတၢ်ဖျီ ဒ်သိးအံၤဝီတဖၣ်ဝီ, မ့ၢ်ပတၢ်ဆၢဂ့ၤဘၣ်သု, ယွၤကစၢ်ကဆိၣ်ဂ့ၤသု, မူမၤယွၤတၢ်မၤအါအါ နကဘၣ်ဆိၣ်ဂ့ၤအါအါ, မ့ၢ်တၢ်ဆၢဂ့ၤဘၣ်နၤ. အဝဲအံၤမ့ၢ်စ့ၢ်ကီး တၢ်ဆၢဂ့ၤဆၢဝါလၢပမါစၢ်လါနီၢ်ကစၢ်ဒၣ်ဝဲအဂီၢ် လၢအဆိစ့ၢ်ကီးန့ၣ်လီၤ. ဒီးမုၢ်တဂီၤညါအံၤန့ၣ် ကစၢ်ယွၤအကလုၢ်ကထါ လၢအကဒုးသ့ၣ်နီၣ်ထီၣ်က့ၤပှၤကိးဂၤဒဲး, ဒီးလံာ်စီဆှံတတီၤအံၤန့ၣ်မ့ၢ် ကစၢ်ယွၤအကလုၢ်ကထါတတီၤအံၤန့ၣ်မ့ၢ်ဝဲဒၣ် လံာ်စီဆှံတတီၤလၢအသိၣ်လိယၤလၢယတၢ်အိၣ်မူအပူၤလီၤ. အဃိသတးတဂီၤညါအံၤစ့ၢ်ကီးမ့ၢ်ဒၣ် ယဒုးသ့ၣ်နီၣ်ထီၣ်က့ၤယနီၢ်ကစၢ်ဒၣ်ဝဲလီၤ. တမ့ၢ်လၢပသးကမၤလိ တၢ်စံၣ်တဲၤတဲလီၤဖးဒိၣ်ဘၣ်, မ့ၢ်ဒၣ်ပဒုးသ့ၣ်နီၣ်ထီၣ်က့ၤလိာ်ပသး ပဒုးသ့ၣ်နီၣ်ထီၣ်က့ၤယနီၢ်ကစၢ်ဒၣ်ယဲတဘျီဘၣ်တဘျီစ့ၢ်ကီးလၢယတၢ်ဆၢထၢၣ်လၢတၢ်မဲာ်ညါဒ်အံၤသိးအံၤအဃိန့ၣ်လီၤ. ဒီးယဒီပုၢ်ဝဲၢ်သရၣ်တဂၤန့ၣ် တဲဝဲဒၣ်, နမ့ၢ်ဟဲဆၢထၢၣ်လၢတၢ်မဲာ်ညါန့ၣ် ပှၤကကွၢ်နၤအိၣ်ဝဲဒၣ်ခံဖုလီၤ. ပှၤတၢတဖုန့ၣ်ကကွၢ်နၤ ကကနၣ်နတၢ်ကစီၣ်, ပှၤခံဖုတဖုန့ၣ် ကဝ့ၢ်ဖးနၤလီၤ. ယတဲဒ်လဲၣ်အံၤဒ်လဲၣ်ကဝ့ၢ်ပစၢ် မ့ၢ်ဝ့ၢ်ဖးဂ့ၤ ဝၣ်ဖးဂ့ၤ ဝဲၢ်ဖးဂ့ၤ တသ့ၣ်ညါဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့ၢ်ဒၣ်ပမၤလိတၢ်လီၤ. ယဲယပာ်အီၤဒ်အမ့ၢ်တၢ်မၤလိတခါ လၢပဖိသၣ်အခါန့ၣ် ပဘၣ်တၢ်ရဲၣ်လီၤပှၤလၢပဘၣ်ရူးလံာ်စီဆှံ တနွံဘၣ်တနွံ တနွံဘၣ်တနွံ, ဒီးဖဲလၢပရူးဘၣ်အဆၢကတီၢ်န့ၣ် ပမၤလိန့ၢ်အါထီၣ်ဘၣ်လံာ်စီဆှံအဆၢဖိတဖၣ်, ဒီးခဲအံၤစ့ၢ်ကီး လီၤဂာ်စ့ၢ်ကီးဒ်န့ၣ်အသိးလီၤ. မ့ၢ်ဒၣ် ယဟဲမၤလိတၢ်လၢတၢ်ဖီခိၣ် လၢတဘျီဘၣ်တဘျီတၢ်လၢအလီၤဘၣ်ယၤစ့ၢ်ကီးန့ၣ်လီၤ. လံာ်စီဆှံဖိတတီၤန့ၣ် ယအဲၣ်ဒိးဖးဖျါထီၣ်က့ၤအသီတဘျီလီၤ. ဒီးသုဝဲသ့ၣ်တဂၤဂၤန့ၣ် န့ၢ်တၢ်ကူၣ်သ့ကူၣ်ဘၣ်အလီၢ်မ့ၢ်အိၣ်ဒီး, မ်အဃ့လၢယွၤလၢအဟ့ၣ်တၢ်ညီလၢပှၤခဲလၢာ်, ဒီးတဒုၣ်ဒွဲၣ်ဘၣ်တၢ်န့ၣ်တက့ၢ်. ဒီးကဟ့ၣ်အီၤလီၤ. ဘၣ်ဆၣ်ဒီးမ်အဃ့တၢ်လၢတၢ်နာ်တက့ၢ်. မ်အသးသုတဒ့ဒီနီတမံၤတဂ့ၤ. အဂ့ၢ်ဒ်အံၤ, ပှၤလၢအသးဒ့ဒီန့ၣ် မၤသးဒ်ပီၣ်လဲၣ်လပီလၢကလံၤအူဘၣ်အီၤဒီးဟူးဝးဝဲအသိးန့ၣ်လီၤ. အဃိသတးန့ၣ်ဒီး လၢမုၢ်တဂီၤညါအံၤန့ၣ် တၢ်ဂ့ၢ်လၢပသးအိၣ်ဆိကမိၣ်အီၤဒ်မ့ၢ်ဝဲဒၣ် တၢ်ဃ့တၢ်န့ၣ်လီၤ. တၢ်ဃ့တၢ်လီၤ. ပဝဲကိးဂၤဒဲးလၢပဘါယွၤဖဲအံၤ ဆိကမိၣ်ပကဃ့ဘူးတၢ်ကိးဂၤဒဲးလီၤ. ပှၤလၢတဃ့တၢ်ဒ်တမ့ၢ်ကအိၣ်နီတဂၤဘၣ်နီၤ. ပှၤလၢအမၤအီၣ်စံးဘှါယ့ဒိၣ်ဒိၣ်မုၢ်မုၢ်သ့ၣ်တဖၣ်ဒၣ်လဲာ်, ပှၤလၢအကဲဒိၣ်ကဲပှၢ်တဂၤဒၣ်လဲာ်, ယဆိကမိၣ်ဝဲဒၣ်ကဃ့တၢ်လၢကစၢ်ယွၤအအိၣ်လီၤ. ဒ်သိးအတၢ်ဖံးတၢ်မၤကဘၣ်လီၤဘၣ်စးန့ၣ် ကဃ့တၢ်လီၤမ့ၢ်နီၤ. ဒီးဝံၤတတၢၢ် ပဝဲဒၣ်သ့ၣ်တဖၣ်န့ၣ် အါတက့ၢ်န့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပမ့ၢ်လိၣ်ဘၣ်တၢ်တမံၤမံၤတခါခါန့ၣ် အါတက့ၢ်န့ၣ် ပဃ့တၢ်လၢပှၤကညီ, အါတက့ၢ်န့ၣ် ပမုၢ်လၢ်တၢ်လၢပှၤကညီအအိၣ်အဆိ, ပသန့ၤသးလၢပှၤကညီအဆိ, တၢ်သ့ၣ်တဖၣ်န့ၣ် မၤအသးဒီးပဝဲဒၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပဃ့တၢ်လၢပှၤကညီအအိၣ်ဒီး ပဃ့တၢ်လၢ ကစၢ်ယွၤန့ၣ် အတၢ်လီၤဆီအိၣ်ဝဲဒၣ်န့ၣ်လီၤ. ယနီၢ်ကစၢ်ဒၣ်ဝဲန့ၣ် ယဃ့ဘူးတၢ်လၢပှၤကညီအိၣ်, ဘၣ်ဆၣ်သနာ်က့ဒီး လၢယတၢ်ဃ့တၢ်လၢပှၤကညီအိၣ်န့ၣ် ယပလၢၢ်ဘၣ်ဒ်လဲၣ်န့ၣ် ယခံစားဘၣ်အီၤတပျီၢ်ဘၣ်. တဘျီဘျီန့ၣ် ယမဲာ်ထံဘၣ်လီၤ ဒ်လၢနဃ့တၢ်လၢပှၤကညီအိၣ်န့ၣ် ပှၤကညီတနီၤနီၤန့ၣ် အဝဲသ့ၣ်တဖၣ်န့ၣ် မ့ၢ်လၢတဃ့ဘူးတၢ်နီတဘျီဘၣ်, ဒိၣ်ထီၣ်လၢတၢ်လၢတၢ်ပှဲၤအဃိသတးန့ၣ် အဝဲသ့ၣ်တဖၣ် ကိုယ်ချင်းစာစိတ် တအိၣ်ဘၣ်. အဲၣ်ဒိးတဲနၤဖဲတၢ်မိၣ်တဲသးလီၤ. ပှၤကညီဧၢ, နဃ့တၢ်လၢအီၤဒုး ကွၢ်ဖဲတၢ်မိၣ်တဲသးကတဲဝဲလီၤနီၤ. ဘၣ်ဆၣ်သနာ်က့ဒီး ယပလၢၢ်ဘၣ်က့ၤ လၢလံာ်စီဆှံဖိတဆၢအံၤန့ၣ် သိၣ်လိက့ၤယၤ သုန့ၢ်တၢ်ကူၣ်သ့ကူၣ်ဘၣ်, သုန့ၢ်ဘၣ်တၢ်အလီၢ်မ့ၢ်အိၣ်တခါခါမ့ၢ်နီၤ, ဃ့လၢယွၤလၢအဟ့ၣ်တၢ်ညီလၢအတဒုၣ်ဒွဲၣ်တၢ်ဘၣ်မ့ၢ်နီၤ. အဃိသတးလံာ်စီဆှံတတီၤအံၤန့ၣ် သိၣ်လိယၤလၢယတၢ်အိၣ်မူအပူၤန့ၣ်လီၤ. ပတဲလၢပဃ့တၢ်န့ၣ် မ့ၢ်တၢ်ဂ့ၢ်မနုၤလဲၣ်န့ၣ် မ့ၢ်တၢ်လၢပလိၣ်ဘၣ်အီၤအဃိသတးဒီး ပဃ့အီၤလီၤ. ပမ့ၢ်တလိၣ်ဘၣ်န့ၣ် မ့ၢ်မတၤကဃ့အီၤတၢ်တဂၤလဲၣ်နီၤ. ပဃ့တၢ်ပလိၣ်ဘၣ်အဃိသတးဒီးပဃ့လီၤ. အဃိသတးန့ၣ်ဒီး ဖျါလၢလံာ်စီဆှံတတီၤအံၤန့ၣ် သိၣ်လိက့ၤပဝဲသ့ၣ်တဖၣ်လၢ ဖျါလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အါတက့ၢ်န့ၣ် ပမုၢ်လၢ်တၢ်လၢပှၤကညီအိၣ်လီၤ. ပအဲၣ်ဒိးသန့ၤထီၣ်ပသးလၢပှၤကညီလီၤ. ဘၣ်ဆၣ်ကစၢ်ယွၤအဝဲတကြိုက်ဝဲဘၣ်ဒ်န့ၣ်န့ၣ် အဲၣ်ဒိးဝဲဒၣ်လၢပကမုၢ်လၢ်တၢ်လၢအီၤ, ပကသန့ၤထီၣ်ပသးလၢအီၤ, ပကသုးဘူးပသးလၢအီၤ, ပကဃ့တၢ်လၢအီၤ, ဒ်အဝဲဒၣ်မ့ၢ်ပပၢ်တဂၤအသိးမ့ၢ်နီၤ. ဒီးပသ့ၣ်နီၣ်ထီၣ်က့ၤ ဖဲလၢပနီၢ်ဆံးအဆၢကတီၢ် ပဒိၣ်ထီၣ် ပလိာ်ကွဲဘၣ်လိာ်သကိးပသးဒီးပတံၤသကိးသ့ၣ်တဖၣ် ဖဲန့ၣ်န့ၣ် ဖိသၣ်ဖိ အိၣ်ဝဲဒၣ်တဂၤ, ဖိသၣ်ဖိတဂၤန့ၣ်နီၤ, ဒီးအတံၤသကိးသ့ၣ်တဖၣ် လဲၤလိာ်ကွဲဒီးအအိၣ်စ့ၢ်ကီးလီၤ. ဖဲန့ၣ်န့ၣ် အဝဲဃ့တၢ်လၢအပၢ်အိၣ်မ့ၢ်နီၤ, က့ၤဃ့ဝဲဒၣ်တၢ်လၢအပၢ်အိၣ်လၢအပၢ်ကပှ့ၤဒုးအီၤအကိာ်မ့ၢ်နီၤ, က့ၤဃ့ဝဲတိၢ်န့ၣ်လီၤ. ဒီးဖဲန့ၣ်န့ၣ် လၢအတံၤသကိးအကျါတဂၤစ့ၢ်ကီးန့ၣ် အဝဲလဲၤဝဲလၢအသကိး ဒီးအဝဲဃ့စ့ၢ်ကီးဝဲဒၣ် အဝဲတဲအတံၤဒီး ယဟ့ၣ်ဂီၤယၤကိာ်ပှ့ၤဒံးမ့ၢ်ဒီး ယကလဲၤပှ့ၤကိာ်မ့ၢ်နီၤ. ဖဲန့ၣ်န့ၣ် အသကိးဝဲန့ၣ်တဲအီၤဒ် နပၢ်အိၣ်မ့ၢ် က့ၤဃ့လၢနပၢ်မ့ၢ်ဒီး ဘၣ်မနုၤအဃိသတး နဟဲဃ့လၢယပၢ်လဲၣ်မ့ၢ်နီၤ. တၢ်သံကွၢ်ဖိမ့ၢ်နီၤ, အဘီဒုးကဲထီၣ်တၢ်မၤလိလၢယဂီၢ်မ့ၢ်နီၤ, ကဲထီၣ်တၢ်မၤလိလၢပဂီၢ် ခီဖျိလၢပမၤန့ၢ်ဘၣ်တၢ်လၢဖိသၣ်ဖိတဂၤ ဒ်န့ၣ်အသိးစ့ၢ်ကီးလီၤ. ကစၢ်ယွၤန့ၣ် အဝဲအဲၣ်ဒိးဝဲဒၣ်လၢ ပကဃ့တၢ်လၢအအိၣ်ဒ်အမ့ၢ်ပပၢ်တဂၤအသိးမ့ၢ်နီၤ, တအဲၣ်ဒိးလၢပကဘၣ်လဲၤဆူအံၤဆူန့ၣ်ဘၣ်နီၤ, အဲၣ်ဒိးလၢပကဃ့တၢ်လၢအအိၣ် ဒ်သိးဒီးအဝဲဒၣ်အလၤကပီၤကအိၣ်ဖျါထီၣ်မ့ၢ်နီၤ. အဝဲန့ၣ် ပမၤလိန့ၢ်ဘၣ်တၢ်မၤလိလၢအမ့ၢ် ပတဲလဲၣ်တၢ်ဃ့တၢ်မ့ၢ်နီၤ, ကစၢ်ယွၤအဲၣ်ဒိးသိၣ်လိပှၤလၢပကဘၣ်ဃ့တၢ်လၢအဝဲဒၣ်အအိၣ်န့ၣ်လီၤ. ယအဲၣ်ဒိးတဲဝဲဒၣ် ယတၢ်လဲၤခီဖျိ ယတၢ်အုၣ်သးဖိတစဲးလၢကိၢ်ကိၢ်သွဲသွဲန့ၣ်လီၤ. ပှၤမ့ၢ်တဲယၤလၢဒ်လဲၣ်ဂ့ၤဒ်လဲၣ်သနာ်က့န့ၣ် ကတဲပစးလီၤ. ယအဲၣ်ဒိးတဲအဖျါထီၣ် တမ့ၢ်လၢယအဲၣ်ဒိးကွၢ်ဘၣ်, ယအဲၣ်ဒိးကွၢ်ဝဲဒၣ်လၢ ယကစၢ်ယွၤလၢယဘါအီၤတဂၤအံၤန့ၣ် မ့ၢ်ကစၢ်ယွၤလၢအဒ်လဲၣ်မ့ၢ်နီၤ. ယအဲၣ်ဒိးကွၢ်ဝဲဒၣ်လၢကစၢ်ယွၤအဂ့ၢ်, ကစၢ်ယွၤလၢယဘါအီၤတဂၤ အတၢ်အိၣ်သး အတၢ်အဲၣ်လၢယဖီခိၣ်စ့ၢ်ကီးန့ၣ်လီၤ. လၢအပူၤကွံာ် ယတဲတ့ၢ်လံ ထီဘိထီဘိလီၤ. ယတဲထီဘိထီဘိလၢအပူၤကွံာ်န့ၣ် ယလိၣ်ဘၣ်ဝဲဒၣ်, ယလိၣ်ဘၣ်ဝဲဒၣ်စဲးကၢးတခိၣ်, ယလိၣ်ဘၣ်စဲးကၢးတခိၣ်န့ၣ် ယတဘါထုကဖၣ်ဒ်ဂ့ၤဂ့ၤဘၣ်, ယဘါဒ်ယဘါဘၣ်ဆၣ်အဆိကတၢၢ်န့ၣ် ယဃ့ၢ်ဆူပှၤကညီအိၣ်, ယတဲဘၣ်ပှၤကညီကအိၣ်ဝဲဒၣ် လွံၢ်ဂၤယဲၢ်ဂၤမ့ၢ်နီၤ, ယတဲအီၤတဂၤဒီး အဆင်တပြေဘၣ်န့ၣ်, လီၢ်ခံဒီးတဆင်တပြေဘၣ်န့ၣ်, ပှၤတဲဒ်န့ၣ်စ့ၢ်မ့ၢ်နီၤ, ဒီးလၢခံန့ၣ် ယသ့ၣ်ညါလီၤက့ၤယသးဒီး ယတဲအဝဲသ့ၣ်တဖၣ်မ့ၢ်နီၤ, မ့ၢ်သုမ့ၢ်တပှ့ၤန့ၢ်ယၤဆိဆိဒီး ကစၢ်ယွၤကပှ့ၤန့ၢ်ဒၣ်ဝဲယၤလီၤ, ယတဲဒ်န့ၣ်. ဒီးတချုးလၢယဃ့ဒ်စဲးကၢးတခိၣ်န့ၣ်, ယစဲးကၢးတခိၣ်န့ၣ်န့ၣ် ဘၣ်ကီဘၣ်ခဲဒီးပှၤကိးဂၤဒဲးလီၤ. ထီဘိစးထီၣ်လၢယဒိးစဲးကၢးတခိၣ်န့ၣ် ဘၣ်ဘှီထီဘိတဘိယူၢ်ဃီလီၤ. မ့မ့ၢ်ပှၤဆါန့ၣ် ဆါထီဘိဒီးနဘၣ်လဲၤပျးလၢစ့ဂၤလီၤ. ဒီးတုၤဒၣ်လဲာ်စဲးကၢးဝဲန့ၣ်န့ၣ် ယတဲဒ်လဲၣ် မ့ၢ်ဒၣ်စဲးကၢးအလီၢ်လံၤလီၤမ့ၢ်နီၤ. ယဝၤန့ၣ် အဝဲသံန့ၣ် ပာ်တ့ၢ်န့ၢ်ယၤစဲးကၢးတခိၣ်, မ့ၢ်လၢအမံၤလၢစဲးကၢးအဃိသတးဒီးဘၣ်စဲးလီၤ, စဲးလီၤတစဲးဃီလီၤ စဲးလီၤ. တုၤဒၣ်လဲာ်လၢဆၢကတီၢ်နၣ်ရံၣ်ခဲအံၤဒ် တစဲးဘၣ်လၢၤဘၣ်န့ၣ်နီၤ, ကစၢ်ယွၤအဘျုးအဖှိၣ်. ဒီးတုၤဒၣ်လဲာ်သရၣ်ဒိၣ်န့ၣ် အဝဲဘၣ်တိန့ၢ်ယၤယစဲးကၢးတခိၣ်အံၤ တသးပ့ၤနီၣ်နီတဘျီဘၣ်. အဝဲလဲၤတိန့ၢ်ယၤလၢစဲးကၢးပျ့ၤဆဲးဖးယံာ်ကံ ယအါနၢ်ပသ့အီၤလီၤ. ဘၣ်ဆၣ်သနာ်က့န့ၣ် အဝဲလဲၤတိန့ၢ်ယၤနီၤ, မ့ၢ်လၢဟးဂီၤအဃိသတးမ့ၢ်နီၤ, နမီတလဲၤနဘၣ်တိမ့ၢ်နီၤ, အဝဲထံၣ်ဝဲယၤဒီးအဝဲသူၣ်အိၣ်သးအိၣ်ယၤဒီး အဝဲလဲၤတိန့ၢ်ယၤ, ယတသးပ့ၤနီၣ်ဘၣ်. ဒီးယတချုးလၢယဃ့ဒံးဘၣ်သပှၢ်ပှၢ်အဆၢကတီၢ်န့ၣ် ယတၢ်လိၣ်ဝဲဒၣ်လၢဟံၣ်တဖျၢၣ်, ယဟံၣ်တဖျၢၣ်အံၤန့ၣ် အဆင်တပြေလၢၤဘၣ်နီၤ, ဖဲန့ၣ်အဆၢကတီၢ်ဘၣ်နီၤ, ဟံၣ်န့ၣ်တဂ့ၤလၢၤဘၣ် အခိၣ်လီၤဆီဒီး အဆင်တပြေ ယဃ့ဘါထုကဖၣ်, ဒီးယဆိကမိၣ် ယတၢ်လိၣ်ဒိၣ်ကတၢၢ်လၢယဟံၣ်အဃိသတး ယကဃ့ဆိလၢယဟံၣ် စဲးကၢၤန့ၣ် ယကပာ်ထီၣ်လၢလီၢ်ခံ ယကဒိးဒီး ယကဘှီ ယကဒိး ယကဘှီ ယဒိးဘှီဒိးဘှီလၢတၢ်သးစူၤလီၤ. ဒီးယဃ့လၢယဟံၣ် ဒီးကစၢ်ယွၤန့ၣ် ဒိကနၣ်ယတၢ်ထုကဖၣ်, ဒီးကစၢ်ယွၤန့ၣ်ဘှီန့ၢ်ယၤဟံၣ်, တဆီဘၣ်တဆီ အခဲအံၤ ပဒီပုၢ်ဝဲၢ်လၢလဲၤတုၤတဖၣ်သ့ၣ်ညါဝဲလီၤနီၤ. တဆီဘၣ်တဆီ ယဟံၣ်အမဲာ်ညါန့ၣ် ကဲထီၣ်လၢဟံၣ်လီၢ်ခံ ဟံၣ်လီၢ်ခံကဲဟံၣ်မဲာ်ညါဘၣ်နီၤ. ကစၢ်ယွၤန့ၣ်မၤန့ၢ်ယၤဒ်ယတိာ်ပာ်, ယဟံၣ်မဲာ်ညါန့ၣ် ယသးလီတၢ်ထုကဖၣ်အခါန့ၣ် ကစၢ်ယွၤဆီန့ၢ်ယၤဖဲန့ၣ် အဆင်ခဲလၢာ်ခဲဆ့လီၤ. ယဃ့ဘါထုကဖၣ် ကစၢ်ယွၤဒိကနၣ်ယၤ, ဒီးအဆင်ပြေ, ဒီးလၢခံကဒီး ယလိၣ်ဘၣ်စဲးကၢၤတခိၣ်န့ၣ် ယဆိကမိၣ်ယကဃ့ဘါထုကဖၣ်န့ၣ် စဲးကၢၤတခိၣ်လီၤ. ယဘၣ်ဃ့, ယဘှီယဘှီယံာ်ထီၣ်ယံာ်ထီၣ် ယစဲးကိၣ် ယသးလၢာ်စဲးစဲး, အဘီဒ်န့ၣ် ယဆိကမိၣ်ထီၣ်ကးအံၤ, ဒီးထံကီၢ်တဘ့ၣ်တမုာ်တခုၣ်ဘၣ်ဒီး ယမ့ၢ်ပှ့ၤစဲးကၢၤအသီ, ယမ့ၢ်န့ၢ်ဘၣ်စဲးကၢၤအသီတခိၣ်န့ၣ် ခဲအံၤတၢ်မ့ၢ်တမုာ်မး ယကဘၣ်ပဲဝံၤအီၤန့ၣ် ယနမျီမးနီၤ, ယနမျီအဃိသတးန့ၣ်ဒီး ယကကွၢ်ဒီးအံၤတၢ်ဃးသံတခိၣ် ကဒိးဘှီဒိးဘှီလီၤ. ယတဃ့အီၤကကနနဒံးဘၣ်, ယတဃ့ကစၢ်ယွၤလီၤတံၢ်လီၤဆဲးဒံးဘၣ်. ဒီးဖဲန့ၣ်န့ၣ် ယဃ့ဒၣ်အီၤဒ်န့ၣ်ယိယိဖိလီၤမးနီၤ, ယတပာ်သူၣ်ပာ်သးလၢ ယတဃ့အီၤလီၤတံၢ်လီၤဆဲးဒံးဘၣ်နီၤ. ဖဲန့ၣ် တဆီဘၣ်တဆီန့ၣ် ယတဲယကဃ့ဆိလၢထံကီၢ်တခါ, ယဒီးထံကီၢ်မ့ၢ်မုာ်တခါန့ၣ် ယကဃ့က့ၤစဲးကၢၤလၢလီၢ်ခံ, ဒီးယဃ့ဃ့ထံကီၢ်တခါ ယကနၣ်ထံကီၢ်တခါဂၤ အတဟုတ်တဝၢ တၢ်ထံကီၢ်တခါန့ၣ် အိၣ်လၢကစၢ်ယွၤအတၢ်ဖျဲန့ၣ်, ကစၢ်ယွၤအတၢ်ဖျဲစိၤန့ၣ် လဲၤဃ့ကြားဖြတ်ဒ်န့ၣ်အဆင်တပြေ, အဝဲတမ့ၢ်နတၢ်စိၤဒီး အဘီဒ်န့ၣ် ယတဃ့လၢၤဘၣ် ယပာ်ကတၢၢ်ကွံာ်, ဒီးဖဲအဘူးကတၢၢ်ဖဲယလဲၤတၢ်ဖျီလၢဖးအဆၢကတီၢ်, ယလဲၤလၢဖးအတၢ်ဖျီဆၢကတီၢ်ဒီး ယစဲးကၢၤတခိၣ်န့ၣ် ယပာ်တ့ၢ်အီၤဒီးယဖိဒိၣ်ခွါ, ဒီးဖဲန့ၣ်န့ၣ် အဝဲတဲဝဲဒၣ် ဆဲးယၤ phone ဒီးတဲညါဒါဒီး နစဲးကၢၤန့ၣ် နဘၣ်ခွဲ engine လီၤဒီး နမ့ၢ်ခွဲ engine န့ၣ် ကလၢာ်ခံကလီၢ်သၢကလီၢ် ဖဲန့ၣ်ဧါသၢဒီး ဘီဒီးတၢ်ကီလံ တၢ်နမ့ၢ်တခွဲဒီးနဒိးတသ့, နမ့ၢ်ခွဲဒီး နတိၢ်တအိၣ်, ဘီဒီးယဆိကမိၣ်တၢ်တဘၣ်လၢၤဘၣ်, တၢ်တဘီအံၤတၢ်ကီနီၢ်ကီၢ်လီၤ. ဒီးဝံၤဒီး ယမၤတဘၣ်ယတဲအီၤဒ်အံၤ, မ့ၢ်စံးဒ်န့ၣ် လဲၤခွဲစ့ၢ်ကီးဒီး တိၢ်န့ၣ် ယကက့ၤရှဲလၢလီၢ်ခံ နတိၢ်မ့ၢ်အိၣ်စဲးလီၤဘၣ်စၢၤ ဒ်န့ၣ်စ့ၢ်မ့ၢ်နီၤ ယတိၢ်တအိၣ်ဘၣ်, ဒီးယမၤတဘၣ်လၢၤဘၣ်နီၤ, ယဆိကမိၣ်ထီၣ်တၢ်ကီဘၣ်ယသးဒီး တၢ်တဘီအံၤဒ်တန့ၢ်လၢၤဘၣ်, ယသးလီနီၢ်ကီၢ်လီၤ, ယတၢ်လိၣ်နီၢ်ကီၢ်လီၤနီၤ. ဒီးစဲးကၢၤတခိၣ်န့ၣ် ယမ့ၢ်လဲၤပျးအီၤလၢဆဲးန့ၣ် မတၤမး တအဲၣ်ဒိးကွၢ်န့ၢ်လၢယၤဘၣ်မ့ၢ်နီၤ. အခဲအံၤအီၤန့ၣ် ကဲသိး ပှၤဆါတဂၤလၢအဆ့ၣ်အပတီၢ်ထီလံန့ၣ် တလၢကွံာ်လံဆိဒီး နမ့ၢ်လဲၤပျးကသံၣ်သရၣ် ပျဲပျဲပျုၤဝံၤလံ, ယစဲးကၢၤန့ၣ် ဟဲသးအပိာ်စၢ်ဒ်န့ၣ်, နမ့ၢ်လဲၤတဲ သရၣ်မုၣ်န့ၢ်မးန့ၣ် ဒိးပာ်စဲဒ်န့ၣ်န့ၣ် အမၤန့ၢ်ယၤဒ်န့ၣ်, ဝံၤဒီး ယနိထီၣ်လၢအန့ၣ် တၢ်ခါန့ၣ်မ့ၢ်နီၤ, ယနိထီၣ်လၢယစုဝဲန့ၣ် ယနိထီၣ်တန့ၢ်ဘၣ်. နမ့ၢ်လဲၤပျးအီၤ နမ့ၢ်လဲၤတုၤလၢဆဲးအိၣ်အီၤဒီး ဆဲးနိဝဲဒၣ်န့ၣ် တဲဝဲ နတၢ်န့ၢ်မ့ၢ်န့ၣ် မ့ၢ်တန့ၢ်မးဟဲပျး, အိ ပတၢ်တန့ၢ်အဃိသတးဒီး ပဟဲပျးဒီး နတဲပှၤန့ၣ်, ယစဲး ယသးလၢာ်, စဲးကၢၤ လီၤဂာ်ဒ်သိး ပှၤဆါတဂၤလၢကသံၣ်သရၣ်ပျဲလိာ်ဝဲလံ, ဒီးပျဲလိာ်ဒီးပျဲလိာ်လီၤ မၤတဘၣ်ဘၣ်. ဖဲန့ၣ်ဘီဒုန့ၣ်နီၤ ယဟဲလဲၤလၢဖးအါ, ဒီးယဟဲက့ၤတုၤတဘီဒုန့ၣ် အတၢ်တဘျီညါဆံးတပျ့ၤလၢၤဘၣ်နီၤ, ယပာ်လီၤယသးလၢတနံၤညါအံၤန့ၣ်နီၤ, ယမ့ၢ်ဟဲလၢမိၢ်ကၠိၣ်န့ၣ် ယမ့ၢ်ဟဲတၢ်သိၣ်လိလၢမိၢ်ကၠိၣ်န့ၣ် ယကမၢပှၤဟဲဆှၢယၤ ယကဟးလၢယခီၣ်မ့ၢ်နီၤ, ယစဲးကၢၤတခိၣ်န့ၣ် အဆ့ၣ်န့ၣ်တဂ့ၤအဃိသတး ယတအဲၣ်ဒိးဒိးလၢၤဘၣ်, ယဘၣ်နိအီၤလၢယခီၣ်စ့ၢ်ကီး ယတၢ်ဘှံးယသးမ့ၢ်နီၤ, ဒ်န့ၣ်စ့ၢ် အဘီဒုယပာ်လီၤယသးဒ်န့ၣ်လီၤ. ဒီးယတီၤလီၤဒီးယဘါထုကဖၣ်သပှၢ်ပှၢ်, ယဘါထုကဖၣ်သပှၢ်ပှၢ်လၢတၢ်သူၣ်အိၣ်သးအိၣ် ယတဲကစၢ်ယွၤတၢ်တဘျီညါ ယသးလီအနီၢ်ကီၢ်လီၤ ယတဲ, ဝံၤဒီးယသးလီအနီၢ်ကီၢ်လီၤ ယဃ့နီၢ်ကီၢ်လီၤ တလါ, အိၣ်လီၤတလါလီၤ. အဒီးဖဲန့ၣ်န့ၣ် ယဃ့ဘါထုကဖၣ်ဒီး ယဟးသံကွၢ် တချုးလၢယလီကီစဲးကၢၤန့ၣ် ယဲန့ၣ်မ့ၢ် ယသးလီပသ့ timing န့ၣ်, timing န့ၣ် အပှ့ၤဒိၣ်မ့ၢ်နီၤ, အပှ့ၤဒိၣ်ဝံၤဒီး timing လၢအတမ့ၢ်လၢအန့ၣ်တခါဘၣ် လၢ drink တခါ, ယမ့ၢ်ဟးထံၣ်ပှၤပာ် drink လၢကျဲကပၤသီသီဖိန့ၣ်, ယသးပူၤန့ၣ် အံၤမ့ၢ်ကဲယတၢ်န့ၣ် ကပျီၢ်သ့လီၤ, ယသးန့ၣ် အိၣ်ဒ်န့ၣ်ထီဘိလၢမ့ၢ်ဟးထံၣ်ဘၣ်. ဘၣ်ဆၣ်ယသံကွၢ်စဲးကၢၤ timing န့ၣ်ဒီး ယသံကွၢ်တခါတခါန့ၣ် အပှ့ၤအိၣ်ထဲလဲၣ် တဲဝဲဒၣ် 90 ဘျဲၣ် 70 ဘျဲၣ် အပှဲၤ 10 ဘျဲၣ်, ယတဲဒီးတၢ်တခါအပှ့ၤဒိၣ်ကဲဆိဘီ ယတဃ့လၢကစၢ်ယွၤဘၣ် အပှ့ၤဒိၣ်ကဲဆိဘီနီၤ, ဒိၣ်ကဲဆိသး, ယတဲကစၢ်ယွၤဧၢဒီး ဟ့ၣ်အီၤယၤလၢယဟးသံကွၢ်ဒီး ပှၤတဲယၤဒ်အံၤဒီး, ဘၣ်ဆၣ်နမ့ၢ်ပှ့ၤဒိၣ်တရူးအစါန့ၣ်ဒီး နမ့ၢ်ဒိးလၢဒၣ်ယၤမ့ၢ်နီၤ, အန့ၣ်န့ၣ် အပှ့ၤအီၤန့ၣ် အဂ့ၤထီၣ်ကီတစဲးမ့ၢ်နီၤ, ဂ့ၤန့ၢ်အီၤတရူးတစဲးဒီး, အဃိသတးဘီဒုန့ၣ် ယက့ၤမၤအီၤလီၤလၢဒၣ်ယၤဖိအစဲးမ့ၢ်နီၤ, ယက့ၤဃ့ဘါထုကဖၣ်ကစၢ်ယွၤဒီး, တရူးအီၤန့ၣ်မၤန့ၢ်အီၤယၤတဂ့ၤ, နမ့ၢ်မၤန့ၢ်ယၤလၢဒၣ်ယၤဖိန့ၣ်နီၤ, ယဘါထုကဖၣ်ဒ်န့ၣ်, ဒ်ယဘါထုကဖၣ်အသိးဒီး ကစၢ်ယွၤန့ၣ်နီၤ အဝဲတဒုၣ်ဒွဲၣ်စံးအၢယၤဘၣ်နီၤ, အဝဲတတဲယၤတၢ်မနုၤမးဘၣ်, ကစၢ်ယွၤန့ၣ် ကတဲာ်ကတီၤတၢ်ဆိၣ်ဂ့ၤလၢယဂီၢ် လီၤလိၢ်လီၤလးဒီးကစၢ်ယွၤန့ၣ် လၢတၢ်တပာ်သူၣ်ပာ်သးအပူၤန့ၣ်နီၤ အဝဲဒၣ်ဟ့ၣ်လီၤယၤမ့ၢ်နီၤ, အဝဲပှ့ၤန့ၢ်ယၤစဲးကၢၤဖိတခိၣ်, ခီဖျိလၢပသရၣ်မုၣ်အန့ၣ်မ့ၢ် ဒိရၣ်ခ့ၣ်မ့ၢ်နီၤ, အန့ၣ်ယလီၤကမၢကမၣ်ပသ့ၣ်, ယကတိၤတၢ်ဒီးကစၢ်ယွၤ, ယတၢ်ကတိၤအဝဲန့ၣ်အပျံၤဖိဝဲန့ၣ်မ့ၢ်နီၤ, အဆဲးအပျံၤဖိဝဲန့ၣ် လဲၤဘျးဝဲဒၣ်လၢ ကစၢ်ယွၤကျဲၤန့ၢ်ယၤမ့ၢ်နီၤ, ကစၢ်ယွၤဆဲးန့ၢ်ယၤတဘျီဃီလီၤ. ဒီးဖဲန့ၣ်န့ၣ် ယသးန့ၣ်ခုတုၤဒၣ်လဲာ် ယမဲာ်ထံလီၤမ့ၢ်နီၤ, ယမဲာ်ထံလီၤဘၣ်မနုၤအဃိသတးလဲၣ်နီၤ, ယဆိကမိၣ်ထီၣ် ယတကြၢးဒီးကစၢ်ယွၤအတၢ်ဆိၣ်ဂ့ၤဘၣ်နီၤ, ဘၣ်ဆၣ်သနာ်က့ဒီး ကစၢ်ယွၤန့ၣ်ဆိၣ်ဂ့ၤယၤဒိၣ်ဒိၣ်မုၢ်မုၢ်မ့ၢ်နီၤ, ယသးဘၣ်ဒိဒ်န့ၣ်မ့ၢ်နီၤ, ယမဲာ်ထံလီၤ ယသးဒ်န့ၣ်စ့ၢ်ကီးမ့ၢ်နီၤ, ယသးခုပသ့ၣ်မ့ၢ်နီၤ, အဝဲအံၤန့ၣ်မ့ၢ်ဒၣ်ကစၢ်ယွၤပှ့ၤန့ၢ်ယၤဒၣ်လီၤမ့ၢ်နီၤ, လၢအနီၢ်ကစၢ်ဒၣ်ဝဲကွံာ်လီၤန့ၢ်ယၤ လၢဆီတံၢ်သီဘျီၣ်ရိဖှိၣ်ဖဲန့ၣ်မ့ၢ်နီၤ, အဃိသတးန့ၣ် ယစံးဘျုးက့ၤ ကစၢ်ယွၤန့ၣ် ဖးဒိၣ်ဖးဒိၣ်ဒီး ယစံးဘျုးဘၣ်စ့ၢ်ကီး သရၣ်မုၣ်ဒိရၣ်ခ့ၣ်လီၤ. ဒီးဟံၣ်ဖိဃီဖိလီၤ ယတထံၣ်ဘူးအီၤ ယအဲၣ်ဒိးကတိၤတၢ်ဒီး ယအဲၣ်ဒိးနီၢ်ဆၢပသ့ၣ်အီၤ ကတိၤပသ့ၣ်အါယၤပာ်ယၤဘၣ်ဆၣ် ယမၤတဒီဖရဲဒီး ဘၣ်ဒီးယတိၤတၢ်ဒီး ဘၣ်သ့ၣ်သ့ၣ်အဝဲကဆိကမိၣ်ဝဲလၢသရၣ်မုၣ်တဂၤဒုး တစံးဘျုးယၤဘၣ်နီၢ်ကီၢ်န့ၣ် ယစံးဘျုးပသ့ၣ်အီၤလၢယသးဒီဖျၢၣ်ညါမ့ၢ်နီၤ, တၢ်အဝဲမၤဖံးစံ အဝဲဖံးပှဲၤန့ၢ်ယတၢ်လိၣ်ဘၣ်တမံၤမ့ၢ်နီၤ, ကစၢ်ခီဖျိလၢကစၢ်ယွၤအတၢ်ကတဲာ်ကတီၤ, ယစံးဘျုးဘၣ်စ့ၢ်ကီးညါတဘိ လၢအဝဲဆှၢယၤလၢတၢ်ထုကဖၣ်လၢတၢ်ဂ့ၢ်တမံၤန့ၣ် ယတဲအီၤ, ဘါထုကဖၣ်ခူသူၣ်နီၤ, ယလိၣ်ဘၣ်ဆၢဂ့ၤတခိၣ်အဃိသတး ဘါထုကဖၣ်န့ၣ်ယဂီၢ်ဒီး အဝဲဘါဝဲအဃိသတးဒီး အတၢ်လၢထီၣ်ပှဲၤထီၣ်စ့ၢ်ကီး ယစံးဘျုးညါတဘိန့ၣ်လီၤ. အဃိသတးတဂီၤညါအံၤန့ၣ်နီၤ လံာ်စီဆှံလံာ်ယၤကိာ်ဝဲန့ၣ် သိၣ်လိက့ၤယၤလၢ ဃ့တၢ်လၢကစၢ်ယွၤအအိၣ်, ကစၢ်ယွၤလၢအတဒုၣ်ဒွဲၣ်တၢ်ဘၣ်, ကစၢ်ယွၤလၢအဟ့ၣ်တၢ်ညီ, ကစၢ်ယွၤလၢတဒုၣ်ဒွဲၣ်တၢ်ဘၣ်, ကစၢ်ယွၤလၢအဟ့ၣ်တၢ်ညီန့ၣ်လီၤ. ကစၢ်ယွၤတဂၤအံၤန့ၣ် အဝဲမ့ၢ်ပှၤလၢအသ့ၣ်ညါပတၢ်လိၣ်, အဝဲတမ့ၢ်ပှၤလၢပံာ်သံကီသံဘၣ်, ဒီးကစၢ်ယွၤန့ၣ်မ့ၢ်စ့ၢ်ကီးပှၤလၢအအဲၣ်ဟ့ၣ်တၢ်, မ့ၢ်စ့ၢ်ကီးပှၤလၢအအဲၣ်ဟ့ၣ်တၢ်, ဒီးမ့ၢ်စ့ၢ်ကီး ယွၤကစၢ်ယွၤန့ၣ် မ့ၢ်ဝဲဒၣ်တၢ်လၢတၢ်ပှဲၤအကစၢ်တဂၤန့ၣ်လီၤ. ဒီးပမ့ၢ်တဲလၢတၢ်ဃ့တၢ်အံၤန့ၣ်ဒီး အိၣ်ဝဲဒၣ်အကလုာ်ကလုာ်, ပကထံၣ်ဘၣ်ဝဲဒၣ်လၢစီၤၡလိၤမိၣ်အတၢ်ဃ့ဘၣ်နီၤ, စီၤၡလိၤမိၣ်န့ၣ် အတၢ်ဃ့ ဖဲ 1 စီၤပၤ အဆၢဒိၣ် 3 အဆၢဖိ 9 န့ၣ်, မၤသးဒ်န့ၣ်ဒီး ဟ့ၣ်လီၤနခ့နပှၤအသူၣ်ဆးအသးဆး, ဒ်သိးအကစံၣ်ညီၣ်နပှၤဂီၢ်မုၢ် ဒ်သိးကနီၤဖးတၢ်ဂ့ၤဒီးတၢ်အၢအဆၢန့ၣ်တက့ၢ်. အဂ့ၢ်ဒ်အံၤ, မ့ၢ်မတၤစံၣ်ညီၣ်ပှၤဂီၢ်မုၢ်ဖးဒိၣ်အံၤ ကသ့တဂၤလဲၣ်. စီၤၡလိၤမိၣ်အတၢ်ဃ့တမံၤန့ၣ် ဘၣ်ဝဲဒၣ်ကစၢ်ယွၤအသး, ဒီးအဝဲဃ့ဝဲဒၣ် တၢ်ကူၣ်သ့တၢ်သးဆး, တၢ်အံၤန့ၣ်ဒုးသ့ၣ်ညါပှၤလၢ ဖဲလၢပဃ့တၢ်ကူၣ်သ့တၢ်သးဆး ပမ့ၢ်အိၣ်ဒီးတၢ်ကူၣ်သ့တၢ်သးဆးန့ၣ် ဖဲပကွၢ်ဆၢၣ်မဲာ်တၢ်ဆၢကတီၢ်ဒီး ကမၤဂ့ၤမၤစၢၤပှၤ, ဒီးကမၤလၤမၤကပီၤစ့ၢ်ကီးကစၢ်ယွၤန့ၣ်လီၤ. ဒီးပကထံၣ်ဘၣ်ဖဲ 1 စီၤပၤ 3 အဆၢဖိ 16 န့ၣ် ပကထံၣ်ဘၣ်ဖဲစီၤပၤ အဆၢကတီၢ် စီၤပၤအဝဲဒၣ်စံၣ်ညီၣ်ဆၢတဲာ်န့ၢ်ဝဲဒၣ် ပိာ်မုၣ်ဟးဂီၤခံဂၤ လၢဟဲဝဲဆူအအိၣ်, တဂၤလၢမံလၢမုၢ်နၤခီအဆၢကတီၢ်န့ၣ် ကျံၤသံဘၣ်ဝဲဒၣ်အဖိ, ဒီးတဂၤန့ၣ်အဖိမုၣ်ဘၣ်နီၤ, တၢ်ဂ့ၢ်ဖိဝဲန့ၣ်ဘၣ်နီၤ, အဝဲသ့ၣ်ဟဲဝဲဒီး တဲဝဲဒၣ်စီၤပၤဘၣ်နီၤ, ဒီးလၢအခီပညီန့ၣ်ဘၣ် တၢ်တဂၤန့ၣ် ဒီးမံဖုသ့ၣ်နီၣ်ဘၣ် အန့ၣ်တဂၤလဲၤပာ်န့ၢ်က့ၤအီၤလၢအန့ၣ်ဂၤအဖိဘၣ်နီၤ, အဝဲသ့ၣ်ကတိၤအါလိာ်အသးဆၢကတီၢ်ဒီးလဲၤဝဲလၢစီၤပၤအအိၣ်, ဒီးစီၤပၤန့ၣ် တဲဝဲဒၣ်အခ့အပှၤသ့ၣ်တဖၣ်လၢ ပှၤဟဲစိာ်န့ၢ်ယၤနးတဘ့ၣ်ဘၣ်နီၤ, ဟဲစိာ်န့ၢ်ယၤနးတဘ့ၣ်, ဒီးအဝဲကဘၣ်ဆၢတဲာ်တၢ်အဂီၢ်န့ၣ်နီၤ, ကစၢ်ယွၤဟ့ၣ်အီၤတၢ်ကူၣ်သ့ဘၣ်, မ့မ့ၢ်နၤနၤယၤယၤဘၣ်နီၤ, ပတၢ်ကူၣ်သ့မ့ၢ်တအိၣ်န့ၣ် ပဘၣ်ဆၢတဲာ်ဒ်လဲၣ်ဘၣ်နီၤ, လၢန့ၣ်ခံဂၤန့ၣ် ပှၤမိၢ်ခံဂၤန့ၣ် အ့ၣ်လိာ်တိလိာ်အသးဒ်, လိၣ်လိာ်အသး ကတိၤလိာ်အသးတၢ်, ဘၣ်နီၤ, အခီပညီန့ၣ် အဝဲန့ၣ်တမ့ၢ်ယဖိဘၣ်, အဝဲန့ၣ်ယဖိ, တဲအါလိာ်သး, ဒီးဖဲန့ၣ်န့ၣ် စီၤပၤန့ၣ် အိၣ်ဒီးတၢ်ကူၣ်သ့ လၢဟဲလၢကစၢ်သးဘိယွၤဘၣ်နီၤ, အဝဲတဲဝဲဒၣ် မ့ၢ်စ့ဒ်န့ၣ် ပာ်လီၤဖိသၣ် ပကဖှဲးသ့ၣ်ဖးခံခီ ဘၣ်ဆၣ် ပှၤလၢအတမ့ၢ်အဖိ, အတမ့ၢ်အဖိတဂၤဒုးအၢၣ်လီၤတူၢ်လိာ်ဝဲတၢ်ဂ့ၢ်ဝဲအံၤ, ဘၣ်ဆၣ်ပှၤလၢအမ့ၢ်အဖိတဂၤဒုးတူၢ်လိာ်တကဲဘၣ်, ဟ့ၣ်အ့တဘၣ်ဖှဲးသ့ၣ်ဖးတဂ့ၤ, ဟ့ၣ်လီၤစၢ်ဟီဆူ အဝဲဘၣ်နီၤ, အဝဲဒၣ် ပာ်ဖျါထီၣ်က့ၤဝဲဒၣ်ဒ်န့ၣ်လီၤ. ဖဲန့ၣ်စီၤပၤသ့ၣ်ညါဝဲ ပှၤဝဲဒ်ကမ့ၢ်အဖိလီၤ, ပှၤဝဲတမ့ၢ်အဖိဘၣ်ဘၣ်နီၤ, အဝဲန့ၣ်တၢ်ဂ့ၢ်ဖိန့ၣ်ဖျါဝဲဒၣ်ဒ်န့ၣ်, ပကထံၣ်ဘၣ်လၢ စီၤပၤအိၣ်ဒီးတၢ်ကူၣ်သ့ဟဲလၢကစၢ်ယွၤ, ဖဲလၢအဝဲဘၣ်လဲၤခီဖျိကွၢ်ဆၢၣ်မဲာ်ဒီး တၢ်ကီတၢ်ခဲအဆၢကတီၢ်လၢ ကဘၣ်မၤတၢ်ဖံးတၢ်မၤဝဲန့ၣ် ကစၢ်ယွၤဟ့ၣ်အီၤတၢ်ကူၣ်သ့အဃိသတး အဝဲဆၢတဲာ်မၤဝဲဘၣ်ဘၣ်နီၤ, ကဲထီၣ်တၢ်မၤစၢၤလၢအဝဲဒၣ်အဂီၢ် ခီဖျိလၢဃ့တၢ်ကူၣ်သ့လၢကစၢ်ယွၤအအိၣ်နီၤဘၣ်နီၤ, အဃိသတးန့ၣ် ပကထံၣ်ဘၣ်တၢ်ဂ့ၢ်ဝဲန့ၣ်, ဒီးတၢ်ဂၤတခါန့ၣ် ပကထံၣ်ဘၣ်ဝဲဒၣ် စီၤယၤဘ့းအတၢ်ဃ့ဘၣ်နီၤ, စီၤယၤဘ့းအတၢ်ဃ့ 1 ကွဲးနီၣ်တၢ်အဆၢဒိၣ် 4 အဆၢဖိ 9, 10 ဖဲန့ၣ်, ဒီးစီၤယၤဘ့းအိၣ်ဒီးအလၤကပီၤအါန့ၢ်အဒီပုၢ်ဝဲၢ်တက့ၢ်လီၤ. ဒီးအမိၢ်ယုၢ်အမံၤလၢစီၤယၤဘ့း, ဒီးစံးဝဲဒၣ်အဂ့ၢ်ဒ်အံၤ, ယဆံးစၢ်န့ၢ်အီၤလၢတၢ်ဆိးကဲလီၤ. ဒီးစီၤယၤဘ့းန့ၣ် ကိးထီၣ်အံၣ်စရ့လးအကစၢ်ဒီးစံးဝဲဒၣ်, မ်နကဆိၣ်ဂ့ၤယၤသပှၢ်တၢၢ်, ဒီးမၤလဲၤထီၣ်ယကီၢ်အဃၢတဖၣ်, ဒီးမ်နစုအိၣ်ဒီးယၤ, ဒီးမၤတၢ်ဒ်သိးတၢ်အၢသုတဘၣ်ယၤတဂ့ၤ, ဒ်သိးအသုတဒုးဆိးကဲးယၤတဂ့ၤ, ဒီးတၢ်လၢအဃ့ဝဲန့ၣ် ယွၤဟ့ၣ်ဝဲလီၤ. စီၤယၤဘ့းအတၢ်ဃ့နာ်က့, ဒ်အဝဲဘါထုကဖၣ်ဝဲဒၣ်တၢ်ဒူဒူလၢသးခူတလ့ၢ် တပျံၤတၢ်ဖုးတၢ်ဘၣ်, ဒီးကစၢ်ယွၤဟ့ၣ်အီၤတၢ်လၢအဃ့ဝဲသ့ၣ်တဖၣ်, စီၤယၤဘ့း, ကစၢ်ယွၤဟ့ၣ်အီၤတၢ်လၢအဃ့ဝဲဒၣ်လွံၢ်မံၤ, ဒီးတၢတခါန့ၣ် ကစၢ်ယွၤဆိၣ်ဂ့ၤအီၤ, ဒီးခံန့ၣ် ကစၢ်ယွၤဟ့ၣ်အီၤတၢ်အဃိ ကမၤလဲၤထီၣ်အကီၢ်, သၢခါတခါန့ၣ် ကစၢ်ယွၤအိၣ်ထီဘိအဃိ အစုကအိၣ်ဒီးအီၤ, ကစၢ်ယွၤအစုကအိၣ်ဒီးအီၤ, လွံၢ်ခါတခါန့ၣ် ကစၢ်ယွၤအစုကဟုဘံၣ်ကယာ်ဘၢတၢ်ထီဘိအဃိ ဃ့ဝဲလၢကမၤပူၤဖျဲးအီၤလၢတၢ်အၢ, ဒီးတၢ်မၤဆူးမၤဆါ, တၢ်ဘၣ်ဒိဘၣ်ထံးန့ၣ်လီၤ. အဝဲအတၢ်ဃ့တဖၣ်အံၤမ့ၢ်တၢ်လၢကစၢ်ယွၤအဲၣ်ဒိးစ့ၢ်ကီးလၢပဝဲကိးဂၤဒဲး ပကဘၣ်ဃ့စ့ၢ်ကီးလီၤ. မ့ၢ်တၢ်လၢကစၢ်ယွၤသးခုဘၣ်လၢကဆိၣ်ဂ့ၤပှၤ, ဒီးကဟ့ၣ်ပှၤစ့ၢ်ကီးလီၤ. ကဒီသဒၢပှၤအဂီၢ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤအဲၣ်ဒိးဝဲလၢ ပကဘါထုကဖၣ်ဒီးဃ့အီၤ, ညီနုၢ်ပတဃ့တၢ်ဒ်အံၤအသိးကဲၣ်ဆိးဘၣ်. ညီနုၢ်န့ၣ် ပတအဲၣ်ဒိးလၢ တၢ်ကထံၣ်ပှၤလၢပဃ့တၢ်အါ, တဘျီဘျီန့ၣ် ပတအဲၣ်ဒိးဃ့တၢ် ဒ်ဒ်န့ၣ်ဘၣ်ဆၣ်ဒီး တဘျီဘျီပအဲၣ်ဒိးလၢ ပတအဲၣ်ဒိးလၢပှၤကထံၣ်ပှၤလၢ နၤန့ၣ်နဃ့တၢ်ဆူၣ် နဃ့တၢ်အါဘၣ်နီၤ, တဘျီဘျီမၤသးဒ် လၢတၢ်ဃ့သ့ၣ်တဖၣ်အဖီခိၣ်န့ၣ် ကစၢ်ယွၤန့ၣ် ကးသးလၢကဟ့ၣ်ပှၤတၢ်တမ့ၢ်ဒ်န့ၣ်ဘၣ်မ့ၢ်နီၤ. ပကကွၢ်ဝဲဒၣ်ဖဲ လံာ်လူၤကၣ် 12 အဆၢဖိ 32 န့ၣ် တဲဝဲဒၣ် လၢအကတၢၢ်ဖိန့ၣ် အဂ့ၢ်ဒ်အံၤ, ဘၣ်သုပၢ်အသးလၢအကဟ့ၣ်သုလၢဘီအိၣ်မုၢ်ဧိၤန့ၣ်လီၤ. ဖျါလၢအဲၣ်ဒိးဟ့ၣ်ပှၤတၢ်အါန့ၢ်ပလိာ်ဘၣ်မ့ၢ်နီၤ, ကစၢ်ယွၤတဂၤအံၤမ့ၢ်နီၤ, တၢ်လၢပအဲၣ်ဒိးတဲန့ၣ်မ့ၢ်နီၤ, တမ့ၢ်လၢပဃ့တၢ်အါ ပဃ့တၢ်စှၤဘၣ်, အဝဲန့ၣ် တမ့ၢ်ပှၤလၢအဒုၣ်ဒွဲၣ်ပှၤဘၣ်, တမ့ၢ်ပှၤလၢအပျံၤသံကီသံဘၣ်မ့ၢ်နီၤ, ကစၢ်ယွၤအဲၣ်ဒိးလၢပကဃ့တၢ်လၢအီၤ, ဒီးပကသ့ၣ်ညါဘၣ်လၢကစၢ်ယွၤတဂၤအံၤန့ၣ် မ့ၢ်ပှၤလၢအဟ့ၣ်ညီတၢ် တဒုၣ်ဒွဲၣ်တၢ်ဘၣ်, ဒ်သိးယတဲမုၢ်ကၢၢ်လီၤ. ပှၤကညီနမ့ၢ်လဲၤဃ့အီၤတၢ်န့ၣ် အစုအပံာ်အကီအိၣ်, ဒီးဒုၣ်ဒွဲၣ်တၢ်အိၣ်, တဲအၢတဲသီနၤအိၣ်နီၤ, ဘၣ်ဆၣ်ကစၢ်ယွၤတဒ်န့ၣ်ဘၣ်. ရိမ့ၤ 8 အဆၢဖိ 32, ပှၤလၢအတသးလီဘၣ်အဖိခွါဒၣ်ဝဲဘၣ်, ဒီးဟ့ၣ်လီၤကွံာ်အီၤလၢပဝဲဒၣ်ခဲလၢာ်အဂီၢ်န့ၣ်, တဟ့ၣ်ကလီဃုာ်ဒီးအီၤလၢပတၢ်ခဲလၢာ်စ့ၢ်ကီးဘၣ်ဒီး ကအိၣ်ဒ်လဲၣ်. အဝဲမ့ၢ်ကစၢ်ယွၤတၢ်အဲၣ်မ့ၢ်နီၤ. ဒီးကစၢ်ယွၤတဂၤအံၤန့ၣ် အဝဲအဲၣ်ပှၤ ဒ်ထဲလဲၣ်, ဒီးဟ့ၣ်အိၣ်ဒီးတၢ်ဟ့ၣ်, အိၣ်ဒီးတၢ်အဲၣ်တၢ်သးအိၣ်ထဲလဲၣ်န့ၣ် ပကထံၣ်ဘၣ်ဝဲဒၣ် ကျဲဖိအိၣ်ဝဲဒၣ် တဘိဘၣ်တဘိမ့ၢ်နီၤ. တၢ်တၢတဘိန့ၣ် နလိၣ်ဘၣ်ကျိၣ်စ့ဧါမ့ၢ်နီၤ. တၢတဘိန့ၣ် နလိၣ်ဘၣ်ကျိၣ်စ့ဧါ. ဖျါဝဲဒၣ်ဖဲဝံဃကဲ အဆၢဒိၣ် 2 ဆၢဖိ 8, ကျိၣ်စ့ဧိၤမ့ၢ်ယတၢ်, ဒီးထူဧိၤလၢဧိၤန့ၣ်မ့ၢ်ယတၢ်, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. အခီပညီန့ၣ် နလိၣ်ဘၣ်ကျိၣ်စ့ဧါ, အဝဲမ့ၢ်တၢ်လၢတၢ်ပှဲၤကစၢ်လီၤ. ကျိၣ်စ့န့ၣ်မ့ၢ်ဒၣ် ကစၢ်ယွၤအတၢ်. ခံခါတခါန့ၣ် နသးလီတၢ်န့ၢ်သါဒီးတၢ်စုလီၢ်ခီၣ်ခိၣ်ဧါ. ဖျါဒၣ်ဖဲ ထါစံးထီၣ်ပတြၢၤ 2 ဆၢဖိ 8, ဃ့တၢ်လၢယၤတက့ၢ်, ဒီးယကဟ့ၣ်ပှၤကလုာ်တဖၣ်လၢနန့ၢ်ဘၣ်သါတၢ်အဂီၢ်, ဒီးဟီၣ်ခိၣ်အကတၢၢ်တဖၣ်လၢနစုလီၢ်ခီၣ်ခိၣ်အဂီၢ်လီၤ. အဝဲမ့ၢ် တၢ်လၢတၢ်ပှဲၤကစၢ်လီၤမ့ၢ်နီၤ. ဒီးတၢ်သၢမံၤတမံၤန့ၣ် နအဲၣ်ဒိးတၢ်ကူၣ်ဘၣ်ကူၣ်သ့ဧါ. လံာ်စီဆှံတၢ်ဘၣ်ထွဲန့ၣ် ဖဲယိၤဘး 12 ဆၢဖိ 13, တၢ်ကူၣ်သ့ဒီးတၢ်ဂံၢ်တၢ်ဘါအိၣ်ဝဲဒီးယွၤ, ဒီးတၢ်ဒုးကူၣ်တၢ်, ဒီးတၢ်သူၣ်ဆးသးဆးအိၣ်ဝဲဒီးအီၤလီၤ. တၢ်ခဲလၢာ်န့ၣ်အိၣ်ဒီးအီၤလီၤ. လွံၢ်ဘီတဘီန့ၣ် နလီၤဘှါလၢနတၢ်အိၣ်မူဒီးလိၣ်ဘၣ်တၢ်ဂံၢ်တၢ်ဘါဧါ. နလီၤဘှါလၢနတၢ်အိၣ်မူဒီးလိၣ်ဘၣ်တၢ်ဂံၢ်တၢ်ဘါဧါန့ၣ် လံာ်စီဆှံတၢ်ဘၣ်ထွဲ ဖဲဒၣ်ဝံယၡါယၤ 40 အဆၢဖိ 28, 29, နတသ့ၣ်ညါဘၣ်ဧါ, နတနၢ်ဟူဘၣ်ဧါ, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်. ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ဒီးပှၤလၢအဂံၢ်ဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. ဒီးတၢ်ယဲၢ်ဘီတဘီန့ၣ် နတူၢ်ဘၣ်တၢ်လ့ပစီတမံၤမံၤမ့ၢ်နီၤ, တဘျီတခီၣ်ပအိၣ်ဒီးပတၢ်တူၢ်ဘၣ်ခီၣ်ဘၣ်, တဘျီဘျီ ခီဖျိလၢမ့ၢ်နတၢ်အဲၣ်တီပာ်တ့ၢ်နၤအဃိဧါ, မ့တမ့ၢ်ခီဖျိလၢနဟံၣ်ဖိဃီဖိ တဘၣ်လီၢ်ဘၣ်စးလၢနမါ နဝၤ ပာ်တ့ၢ်နၤအဃိဧါဘၣ်နီၤ, အဲၣ်ဘၢနၤအဃိဧါဘၣ်နီၤ, အဝဲန့ၣ် လံာ်စီဆှံ တၢ်ဘၣ်ထွဲဝဲဒၣ်လၢ ရိမ့ၤအဆၢဒိၣ် 9 အဆၢဖိ 25, ဒ်အစံးဝဲလၢစီၤဟိၤၡ့အပူၤအသိးစ့ၢ်ကီး, ပှၤလၢတမ့ၢ်ဘၣ်ယပှၤန့ၣ် ယကကိးအီၤလၢယပှၤလီၤ. ဒီးပိာ်မုၣ်လၢယတအဲၣ်ဘၣ်တဂၤန့ၣ် ယကကိးအီၤလၢပိာ်မုၣ်လၢယအဲၣ်အီၤလီၤ. ဟိၤၡ့အဆၢဒိၣ် 2 အဆၢဖိ 23 န့ၣ်, ဒီးယကဖှံအီၤလၢယဂီၢ်လၢထံဧိၤကီၢ်ဧိၤအပူၤ, ဒီးယကသးကညီၤပှၤလၢယတသးကညီၤတ့ၢ်ဘၣ်အီၤ, ဒီးယကစံးဘၣ်ပှၤလၢတမ့ၢ်တ့ၢ်ယပှၤဂီၢ်မုၢ်န့ၣ်, နမ့ၢ်ယပှၤဂီၢ်မုၢ်လီၤ. ဒီးအဝဲသ့ၣ်ကစံးဝဲ ယကစၢ်ဧၢန့ၣ်လီၤ. အဝဲန့ၣ်အဲၣ်ဒိးပာ်ဖျါထီၣ်ဝဲဒၣ်လၢ ဖ ဖဲဝံဧိၤၡ့ အစိၤဆၢကတီၢ် ဝံဧိၤၡ့န့ၣ် ဘၣ်တၢ်အဲၣ်ဘၢအီၤလၢအမါ, ဘၣ်ဆၣ်သနာ်က့ဒီး မ့ၢ်ဝံတဂၤလၢ အိၣ်ဒီးတၢ်အဲၣ်ထီဘိလၢအမါအဖီခိၣ်, အမါအဲၣ်ဘၢအီၤသနာ်က့ဒီးအဲၣ်ဝဲလီၤ. အဲၣ်ဒိးပာ်ဖျါထီၣ်ဝဲကစၢ်ယွၤစ့ၢ်ကီး မ့ၢ်ကစၢ်ယွၤတဂၤလၢ အိၣ်ဒီးတၢ်အဲၣ်တၢ်သးအိၣ်လၢ ပှၤကိးဂၤဒဲးအဖီခိၣ်ထီဘိ, လၢတၢ်ဂ့ၢ်ဖိသ့ၣ်တဖၣ်အံၤအဖီခိၣ်မ့ၢ်နီၤ, နတူၢ်ဘၣ်တၢ်ဒ်လဲၣ်, နအိၣ်သယုၢ်ထဲတဂၤ, နအဲၣ်ဒိးန့ၢ်ဘၣ်တၢ်ကူၣ်သ့ဧါ, နအဲၣ်ဒိးလိၣ်ဘၣ်တၢ်ဂံၢ်တၢ်ဘါဧါ, တၢ်ခဲလၢာ်န့ၣ် ကစၢ်ယွၤမ့ၢ်ပှၤလၢအမၤပှဲၤန့ၢ်ပတၢ်လိၣ်ဒီးဟ့ၣ်ပှၤသ့ဝဲဒၣ်န့ၣ်လီၤ. အဃိသတးဒီးကစၢ်ယွၤန့ၣ် မ့ၢ်ပှၤတဂၤလၢအဟ့ၣ်ညီတၢ်, ဒီးသးကညီၤတၢ်, အဲၣ်တၢ်, အတၢ်အဲၣ်အတၢ်ဟ့ၣ်သ့ၣ်တဖၣ်န့ၣ် လီၤလးဒိၣ်မး, ပကထံၣ်ဘၣ်ဖဲယိၤဟၣ် 3:16, ယွၤအဲၣ်ဟီၣ်ခိၣ်ဖိ တုၤဟ့ၣ်လီၤကွံာ်အဖိခွါအိၣ်တဂၤဃီဘၣ်နီၤ. အဝဲန့ၣ်ပာ်ဖျါထီၣ်တၢ်အဲၣ်လၢအဒိၣ်ဝဲယိာ်ဝဲ, မ့ၢ်ပှၤလၢအဟ့ၣ်ညီတၢ်တဂၤဘၣ်နီၤ. ဒီးတကးဘၣ် တၢ်ကတိၤအိၣ်ဝဲဒၣ်လၢ ယွၤမ့ၢ်အိးထီၣ်ကျဲန့ၣ် မတၤတဂၤမးကးတံာ်ဃာ်တသ့ဘၣ်, ဒီးကစၢ်ယွၤမ့ၢ်ကးတံာ်ဃာ်ကျဲစ့ၢ်ကီး မတၤတဂၤမးအိးထီၣ်တသ့ဘၣ်. အဝဲမ့ၢ်ကစၢ်တဂၤလၢ သ့တၢ်လၢာ်, အိၣ်ဒီးတၢ်အဲၣ်တၢ်သးကညီၤအလၢပှဲၤ, တၢ်သ့တၢ်လၢာ်အိၣ်ဝဲဒီးအီၤန့ၣ်လီၤ. ဒီးတဘျီဘျီန့ၣ် တၢ်သံကွၢ်ကအိၣ်ထီၣ်ဝဲဒၣ်တမံၤလီၤ. လၢပတၢ်အိၣ်မူပူၤအီၤနီၤ, ဘၣ်မနုၤလၢပဝဲတနီၤနီၤန့ၣ် ကစၢ်ယွၤဟ့ၣ်ပှၤတၢ်ခဲလၢာ်သနာ်က့ ပတဒိးန့ၢ်ဘၣ်လဲၣ်နီၤ, တၢ်သံကွၢ်ကအိၣ်ထီၣ်ဝဲအီၤနီၤ. တၢ်စံးဆၢန့ၣ် အိၣ်ဝဲဒၣ်ဖဲဝံယၡါယၤအဆၢဒိၣ် 59 အဆၢဖိ 1 ဒီးတုၤလၢ 2 ဘၣ်နီၤ. ဝံယၡါယၤအဆၢဒိၣ် 59 အဆၢဖိ 1 ဒီးတုၤလၢ 2, ကွၢ်ကွၢ်, တမ့ၢ်ဘၣ်ယွၤအစုဖုၣ်လီၤ တုၤအအုၣ်က့ၤခီၣ်က့ၤတၢ်တသ့ဘၣ်, ဒီးတမ့ၢ်ဘၣ်အနၢ်ဃၢဝဲ တုၤအနၢ်ဟူတၢ်တသ့ဘၣ်. မ့မ့ၢ်သုတၢ်အၢတဖၣ်န့ၣ် မၤလီၤဖးသုလၢကစၢ်ဒီး သုတၢ်ဒဲးဘး ဒုးအိၣ်တဒၢအမဲာ်လၢသုလၢအတနၢ်ဟူဘၣ်တၢ်ဘၣ်လီၤ. ပတဒိးန့ၢ်ဘၣ်တၢ်ခဲလၢာ်န့ၣ် ဟဲအသးလၢတၢ်ဂ့ၢ်အဝဲအံၤစ့ၢ်ကီးန့ၣ်လီၤ. ဒီး 1 မိၤၡ့ 19 အဆၢဖိ 14 တၢ်ကီကဲၣ်ဆိးဒီးယွၤအိၣ်တမံၤမံၤဧါ. တၢ်ကီဒီးကစၢ်ယွၤတအိၣ်နီတမံၤဘၣ်. ဒီးယွၤမ့ၢ်ပှၤလၢဟ့ၣ်ညီတၢ်အသိးန့ၣ် ယွၤဘၣ်စ့ၢ်ကီးအသးလၢပဝဲလၢ နၤယၤကိးဂၤဒဲး ပကဘၣ်ဟ့ၣ်ညီတၢ်စ့ၢ်ကီးန့ၣ်လီၤ. လံာ်ဧ့ၤဘြံၤ 13:16 ဘၣ်ဆၣ်ဒီးတၢ်မၤဂ့ၤတၢ် ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ, အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ် ဘၣ်ယွၤအသးန့ၣ်လီၤ. တၢ်ဟ့ၣ်ညီတၢ်, တၢ်မၤညီတၢ်, ပမၤဂ့ၤတၢ် တလိၣ်တၢ်ဆၢကတီၢ်ဘၣ်, ပဟ့ၣ်တၢ် တလိၣ်စ့ၢ်ကီးတၢ်ဆၢကတီၢ်ဘၣ်, ပဟ့ၣ်ပှၤတဂၤတဂၤတၢ်တလိၣ်လၢပသ့ၣ်ညါအီၤမး ပဟ့ၣ်အီၤဘၣ်. ပမ့ၢ်သ့ၣ်ညါ, ပမ့ၢ်နၢ်ဟူ ပှၤလၢအအိၣ်ဒီးတၢ်ကီတၢ်ခဲန့ၣ် ပဟ့ၣ်အီၤသ့, ပမၤန့ၢ်အီၤသ့, ပဟ့ၣ်အီၤသ့, တမ့ၢ်လၢယသ့ၣ်ညါမးယလဲၤဟ့ၣ်, အဆၢကတီၢ်ဝဲန့ၣ်မးယကလဲၤ, ပကထံၣ်ဘၣ်တၢ်အဒိလၢ ပှၤဘၣ်တီၢ်, ပှၤလၢအဘၣ်တၢ်တီၢ်လၢတမျၢ်တဂၤဘၣ်ဒိဘၣ်ထံး, ပှၤလၢအလဲၤမၤစၢၤအီၤတဂၤလၢအမ့ၢ်ၡၤမရံန့ၣ် အဝဲခွဲးတၢ်ဆၢကတီၢ် တခွဲးတၢ်ဆၢကတီၢ်ဘၣ်. ဖဲအဝဲတိဝဲအဆၢကတီၢ်ဒီးမၤဝဲတဘျီဃီလီၤ. ပမၤဂ့ၤတၢ်န့ၣ် တလိၣ်တၢ်ဆၢကတီၢ်ဘၣ်, ပဟ့ၣ်ပှၤတၢ်တလိၣ်လၢပသ့ၣ်ညါအီၤဘၣ်, ပမ့ၢ်မၤဂ့ၤဘၣ်အဝဲသ့ၣ်တဖၣ် ခီဖျိလၢလိၣ်ပတၢ်မၤစၢၤအဃိဒီး မ့ၢ်ဝဲတၢ်ဆိၣ်ဂ့ၤဖးဒိၣ်တခါန့ၣ်လီၤ. ဒီးလၢပတၢ်ဟ့ၣ်မၤဂ့ၤ ပတၢ်ဟ့ၣ်အခဲလၢာ်အကျါန့ၣ် တၢ်လၢပတဘၣ်သးပ့ၤနီၣ်အဒိၣ်ကတၢၢ်န့ၣ် ပသုတသးပ့ၤနီၣ်ဟ့ၣ်က့ၤကစၢ်ယွၤလၢတၢ်ဆံဆဲၣ်ပူတပူတဂ့ၤ. အဝဲန့ၣ်မ့ၢ်တၢ်လၢအကါဒိၣ်ဝဲလီၤ. မၤလကံအဆၢဒိၣ် 3 အဆၢဖိ 10 ပာ်ဖျါန့ၢ်ပှၤလီၤမ့ၢ်နီၤ. ဟဲစိာ်တၢ်ဆံဆဲၣ်ပူတပူဆူယအိၣ်မ့ၢ်နီၤ. အဝဲန့ၣ်ပာ်ဖျါန့ၢ်ပှၤ အဃိသတးဒီးလၢပတၢ်ဟ့ၣ်ခဲလၢာ်အကျါန့ၣ် ပသုတသးပ့ၤနီၣ်ဟ့ၣ်က့ၤကစၢ်ယွၤလၢ ပတၢ်ဆံဆဲၣ်ပူတပူန့ၣ်တဂ့ၤနီၤ. အဃိသတးဒီးတၢ်တၢတဘီလၢ ပထံၣ်ဘၣ်လၢလံာ်စီဆှံတတီၤအံၤအပူၤန့ၣ် ကစၢ်ယွၤမ့ၢ်ပှၤလၢအဟ့ၣ်ညီတၢ် တဒုၣ်ဒွဲၣ်တၢ်ဘၣ်. ဒီးတၢ်ခံဘီတဘီန့ၣ် တဲဝဲဒၣ် ဃ့တၢ်လၢတၢ်နာ်, ပဘၣ်ဃ့တၢ်လၢတၢ်နာ်န့ၣ်လီၤ. တၢ်နာ်န့ၣ်မ့ၢ်တၢ်လၢအရ့ဒိၣ်ကတၢၢ်ဝဲဒၣ်န့ၣ်လီၤ. ဖဲမ့ၢ်ကယၤကိာ်အဆၢဒိၣ် 1 အဆၢဖိ 6 ဖဲန့ၣ်ပာ်ဖျါဒၣ် ဘၣ်ဆၣ် မ်အဃ့တၢ်လၢတၢ်နာ်တက့ၢ်. တနံၤအံၤန့ၣ် ပဃ့တၢ်ဂ့ၤ ပမၤတၢ်တမံၤဂ့ၤတမံၤဂ့ၤန့ၣ် တၢ်လၢအပိာ်ထွဲထီၣ်ပခံန့ၣ် ကဘၣ်မ့ၢ်ဝဲဒၣ်တၢ်နာ်လီၤ. တၢ်နာ်မ့ၢ်တအိၣ်သၢပျၢၤန့ၣ် ပတၢ်မၤန့ၣ် အဘျုးတအိၣ်ဘၣ်နီၤ. ပတၢ်မၤန့ၣ် အဘျုးတအိၣ်ဘၣ် အကဲထီၣ်လိၣ်ထီၣ်တသ့ဘၣ်နီၤ. ပကထံၣ်ဘၣ်ဝဲဒၣ်စီၤပ့းတရူးအတၢ်နာ်မ့ၢ်နီၤ. ဖဲလံာ်မးသဲ 14 အဆၢဖိ 22, 33 ဖဲန့ၣ် တၢ်ဂ့ၢ်ဖိလၢအမ့ၢ်ဝဲဒၣ် ကစၢ်ခရံာ် ဖဲအဝဲဒၣ် ဟးလၢထံဖံးခိၣ်လၢမုၢ်နၤခါ အဆၢကတီၢ်မ့ၢ်နီၤ အပျဲၢ်အဘီၣ်သ့ၣ်တဖၣ်န့ၣ် ထံၣ်အီၤဘီဒု ဆိကမိၣ်အီၤလၢမ့ၢ်တၢ်တဃၣ် ဒီးပျံၤတၢ် ဒီးကိးပသူ, ဒီးဖဲန့ၣ်န့ၣ် တဲဝဲဒၣ် ပျံၤတၢ်တဂ့ၤ မ့ၢ်ယၤလီၤမ့ၢ်နီၤ. ဒီးဖဲန့ၣ်န့ၣ် စီၤပ့းတရူးန့ၣ်တဲအီၤ မ့မ့ၢ်နၤဒီး ခါလီၤနကလုၢ်မ့ၢ်နီၤ လၢယကဟဲဆူနအိၣ်ဒီး ဖဲန့ၣ်န့ၣ် ကစၢ်ခရံာ်တဲအီၤလၢ မ့ၢ်စံးမ့ၢ်နီၤ မ့ၢ်စံးဒ်န့ၣ် ဟဲဆူယအိၣ်ဘၣ်နီၤ. ဖဲန့ၣ်စီၤပ့းတရူးစံးလီၤလၢကဘီပူၤဒီး လဲၤဝဲဆူကစၢ်ခရံာ်အိၣ်လၢထံဖီခိၣ်, လဲၤဝဲလၢတၢ်နာ်ဘၣ်နီၤ, လဲၤဝဲဆူထံဖီခိၣ် ပာ်အသးဂၢၢ်ဂၢၢ်ဆၢကတီၢ်ဘၣ်နီၤ, လဲၤဝဲဆူထံဖီခိၣ်ဒီးလဲၤဝဲတခါခံခါသၢခါဒီးဖဲန့ၣ် အဝဲကွၢ်တၢ်ဆူကပိာ်ကပၤထံၣ်ဝဲဒၣ် လပီသ့ၣ်တဖၣ် ဟဲထီၣ် ဘီဒု ပျံၤတၢ်ဖုးတၢ် ဘီဒုန့ၣ် ခီဖျိလၢ တၢ်သးဒ့ဒီနုာ်လီၤလၢအပူၤတဘီဃီလီၤ, တၢ်နာ်တခါဟါမၢ်, တၢ်သးဒ့ဒီနုာ်လီၤတဘီန့ၣ် အဝဲလီၤဘျၢကွံာ်ဝဲဒၣ်န့ၣ်လီၤ. အဝဲပာ်ဖျါထီၣ်ဝဲဒၣ် စီၤပ့းတရူးအတၢ်သးဒ့ဒီ မၤလီၤဘျၢကွံာ်အတၢ်နာ်, ခီဖျိလၢတၢ်သးဒ့ဒီဖိတဃိသတးန့ၣ်ဒီး မၤလီၤဘျၢကွံာ်အတၢ်နာ်ဖိအံၤ ဒီးဟါမၢ်ကွံာ်ဝဲဒၣ် ဒီးကိးက့ၤဝဲဒၣ် ကိးထီၣ်ဝဲကစၢ်ခရံာ်လၢကဘၣ်အုၣ်က့ၤခီၣ်က့ၤအီၤဘၣ်နီၤ. အဃိသတးတနံၤညါအံၤန့ၣ် ပဘၣ်ပလီၢ်ပသးလၢ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဂၤဒဲး, မုၢ်မဆါတနံၤညါအံၤ ပကဘၣ်ကွၢ်ဆၢၣ်မဲာ်ဒီးလပီသ့ၣ်တဖၣ် ကဒိၣ်ဝဲလၢပဂီၢ်, ကဆူၣ်ဝဲ ကလံၤမုၢ်သ့ၣ်တဖၣ် ကဆူၣ်ဝဲလၢပဂီၢ်, တၢ်လၢပကဘၣ်လဲၤခီဖျိကအိၣ်ဝဲဒၣ်အကလုာ်ကလုာ်, ပသးဒ့ဒီ ဘၣ်သ့ၣ်သ့ၣ်တဘျီဘျီ ပသးဒ့ဒီ ဒီးပကလီၤဘျၢကွံာ်သ့ ဒီးပတၢ်နာ်နာ်က့ ဟါမၢ်သ့ဘၣ်နီၤ. ပမ့ၢ်ပှၤဟီၣ်ခိၣ်ဖိစိၤ ပတၢ်နာ်တဘျီဘျီဃီဟါမၢ်ဝံၤဘၣ်သး, တဘျီဃီထီၣ်ဖီက့ၤ တဘျီဟါမၢ်ဘၣ်နီၤ. ဒ်န့ၣ်စ့ၢ်မ့ၢ်သ့ဘၣ်နီၤ. ပမၤတၢ်တမံၤဂ့ၤတမံၤဂ့ၤန့ၣ် ပဃ့တၢ်တမံၤဂ့ၤတမံၤဂ့ၤန့ၣ် တၢ်လၢပိာ်ထွဲထီၣ်အခံန့ၣ် ဘၣ်မ့ၢ်ဝဲဒၣ်လၢတၢ်နာ်ဘၣ်နီၤ. လၢလံာ်စီဆှံပူၤ ပှၤလၢအိၣ်ဒီးတၢ်နာ်လၢဟ့ၣ်ပှၤတၢ်အဒိတဲာ်သ့ၣ်တဖၣ် အိၣ်ဝဲဒၣ်အါဂၤ လၢအိၣ်ဒီးတၢ်နာ်ကစၢ်ယွၤတုၤလီၤတီၤလီၤဘၣ်နီၤ. ပထံၣ်ဘၣ်ဝဲဒၣ်ပဖးဘၣ်စ့ၢ်ကီးန့ၣ်လီၤ. ဒီးလံာ်လူၤကၣ် 17 ဆၢဖိ 6, ဒီးကစၢ်ခရံာ်စံးဝဲဒၣ် သုတၢ်နာ်မ့ၢ်အိၣ်ထဲသဘၣ်ချ့တဖျၢၣ်ဒီး သုကစံးဘၣ်တဲဘၣ်ဝံၣ်တထံးအံၤ, ဟးထီၣ်ကွံာ်ဒီးအိၣ်သူၣ်လီၤနသးလၢပီၣ်လဲၣ်ပူၤတက့ၢ် န့ၣ်ဒီးကစူၢ်သုကလုၢ်လီၤ. မၢ်ကူး အဆၢဒိၣ် 11 23 န့ၣ် အဂ့ၢ်ဒ်အံၤ, စံးဘၣ်သုတီတီအံၤ, ဖဲဒၣ်ပှၤလၢအစံးဘၣ်ကစၢၢ်အံၤ သုးကွံာ်နသးဒီး ကွံာ်လီၤနသးဆူပီၣ်လဲၣ်ပူၤတက့ၢ်. ဒီးအသးမ့ၢ်တဒ့ဒီဘၣ်ဒီး မ့ၢ်နာ်ဝဲလၢတၢ်ကမၤအသးဒ်အစံးဝဲအသိးန့ၣ်ဒီး ဖဲဒၣ်အစံးတၢ်န့ၣ် ကမၤအသးလၢအဂီၢ်န့ၣ်လီၤ. လံာ်ယၤကိာ်သိၣ်လိပှၤလၢ ပကဘၣ်ယိၣ်ထီၣ်လၢတၢ်နာ်, ပကဘၣ်ယိၣ်ထီၣ်လၢတၢ်နာ်, တၢ်နာ်န့ၣ်ဒုးမူပှၤ, တၢ်နာ်မၤပူၤဖျဲးပှၤလၢတၢ်အၢတၢ်သီ, တၢ်နာ်ဒုးလၢထီၣ်ပှဲၤထီၣ်ပတၢ်တိာ်ပတၢ်မုၢ်လၢ်သ့ၣ်တဖၣ်သ့ဝဲဒၣ်. အဃိသတးယနီၢ်ကစၢ်ဒၣ်ဝဲ ခီဖျိလၢတၢ်နာ်အဃိသတးန့ၣ်ဒီး ယတၢ်တိာ်ဒီးယတၢ်မုၢ်လၢ်တမံၤဘၣ်တမံၤန့ၣ် လၢထီၣ်ပှဲၤထီၣ်ဝဲဒၣ်ခီဖျိလၢတၢ်နာ်လီၤ. ယမ့ၢ်ဘၣ်အုၣ်ယသးတီတီန့ၣ် အဝဲယတၢ်လဲၤခီဖျိလဲၤတ့ၢ်လီၤ. မ့ၢ်လၢယတၢ်နာ်အီၤအဃိသတးန့ၣ်ဒီး အဝဲဒၣ်မၤလၢထီၣ်ပှဲၤထီၣ်န့ၣ် ယတၢ်တိာ်တမံၤဘၣ်တမံၤန့ၣ် တုၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. အဃိသတးန့ၣ်ဒီး လံာ်တၢ်ကတိၤလၢခံန့ၣ် ယအဲၣ်ဒိးတဲလီၤ လံာ်ယၤကိာ် အဆၢဒိၣ် 1 အဆၢဖိ 5 အပူၤန့ၣ် လံာ်စီဆှံတတီၤအံၤန့ၣ် ပာ်ဖျါသိၣ်လိပှၤ ပဝဲတကးကိးဂၤဒဲး ဒ်သိးပအိၣ်ဒီးပပၢ်ကစၢ်ယွၤလၢအသးအိၣ်ပှၤထီဘိ အဲၣ်ဒိးဝဲလၢ ပကဘၣ်ဃ့တၢ်လၢအီၤ, ပကဘၣ်မုၢ်လၢ်တၢ်လၢအီၤ, ပကဘၣ်ဘူၣ်ဒီးအါအါန့ၣ်လီၤ. အဝဲဒၣ်မ့ၢ်ပၢ်တဂၤလၢ အဟ့ၣ်ပှၤတၢ်ညီ, တမ့ၢ်ဝဲလၢအပံာ်သံကီသံဘၣ်, ဒီးတမ့ၢ်စ့ၢ်ကီးပှၤလၢအဒုၣ်ဒွဲၣ်ပယွဲပှၤဘၣ်, ဖဲပဃ့အီၤတၢ်တမံၤလၢ်လၢ်န့ၣ် အဝဲဒၣ်ကဒိကနၣ်ပှၤ, ကအိၣ်ကတဲာ်ကတီၤအသးထီဘိ လၢပကဃ့တၢ်လၢအဝဲဒၣ်အအိၣ်, ဒီးပတၢ်ဃ့တၢ်လၢအဝဲဒၣ်အအိၣ်န့ၣ် မ့ၢ်ဒ်သိးပကသုးဘူးပသးလၢအဝဲဒၣ်အအိၣ်, မ့ၢ်ဒ်သိးပကသုးဘူးပသးလၢအဝဲဒၣ်အအိၣ်အါထီၣ်, ပကရ့ဒီးအါထီၣ်, ပသုတဟးဃ့တၢ်လၢပှၤဂၤအအိၣ်တဂ့ၤဘၣ်နီၤ, ပတၢ်ရ့ဒီးကအါထီၣ်ဘၣ်နီၤ, အဝဲန့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး မုၢ်မဆါတနံၤအံၤ ပဝဲကိးဂၤဒဲး ပအါတက့ၢ်န့ၣ် ပဃ့တၢ်လၢပှၤကညီ, ဒီးယတဲဘၣ်ဝဲဒၣ် ယတံၤသကိးမုၣ်အညါတဂၤဘၣ်နီၤ, အဝဲကအုကစွါဒီးအဝဲတဲဝဲဒၣ် ဟဲလၢယအိၣ်ဒီးအဝဲမ့ၢ်တဲပျးယၤဘၣ်နီၤ, သးဃ့တၢ်လၢသးဖိခွါ ဒီးသးဖိခွါန့ၣ် လဲၤမၤမၤတၢ်လၢယိၤကီၢ်, ဘၣ်ဆၣ်တၢ်ဖံးတၢ်မၤန့ၣ် တန့ၢ်အါအါဘၣ်ဘၣ်နီၤ, သးဃ့တၢ်လၢအဝဲသ့ၣ်ဒီးအဝဲသ့ၣ်ဆၢန့ၣ် မၤသးကလီကလးလီၤ, သးတဲအီၤဒီး သုမ့ၢ်ပာ်လီၤဒိသးဒီးပာ်လီၤဒိ ဘၣ်နီၤ, တၢ်အဖိန့ၣ်အါဘၣ်နီၤ, လၢဟံၣ်အီၤန့ၣ် တၢ်လိၣ် တၢ်လၢာ်ဘူၣ်လၢာ်စ့ၤ တၢ်လၢအခဲအံၤမံဘူၣ်ကၠီၣ်အပူၤန့ၣ် တနံၤတနံၤန့ၣ် လၢဟးထီၣ်လၢအကလးလီၤဘၣ်နီၤ, တၢ်ဒိတၢ်လၣ်အပှ့ၤလီၤ, ပတဲလီၤတၢ်ဒိတၢ်လၣ်အပှ့ၤလီၤဘၣ်, တနံၤခံကလးသၢကလးဒ်ပိာ်မၢ်လီၤဘၣ်နီၤ, အဃိသတးန့ၣ် သးတဲအီၤလၢ အ့ၣ်ဘၣ် သးဃ့တၢ်လၢသးဖိအိၣ် သးသးလီၤဘှံးဘၣ်နီၤ, ဟဲတဲပျးယၤတဘျီတဘျီဒီး ယတဲအီၤဒ်အံၤ, မၤလိက့ၤနသးနီၤ, တဘၣ်ဃ့တၢ်လၢပှၤကညီအိၣ်တဂ့ၤ, ဃ့လၢနဖိတဂ့ၤ, ဃ့လၢကစၢ်ယွၤလီၤ, ဃ့လၢကစၢ်ယွၤ ဒီးကစၢ်ယွၤန့ၣ် အဝဲဒၣ်ထီဘိကတဲာ်ကတီၤအသးလၢနဂီၢ်ဒီး အဝဲဒၣ်ကမၤစၢၤနၤလီၤဘၣ်နီၤ, ယတဲဘၣ်အီၤဒ်န့ၣ်ဘၣ်နီၤ, မၤလိက့ၤနသးလၢဃ့တၢ်လၢကစၢ်ယွၤအိၣ်, နဖိန့ၣ် ဟးမၤတၢ်ဒၣ်ကယၢၢ် ဘၣ်ဆၣ်မ့ၢ်ဒၣ် ပှၤဟီၣ်ခိၣ်ဖိလီၤဘၣ်နီၤ, တၢ်ဖံးတၢ်မၤဒီးစံၣ်ပျ့ၤတဘျီဘျီတပျ့ၤတဘျီဘျီဘၣ်နီၤ, အဃိသတးဃ့တၢ်လၢကစၢ်ယွၤအိၣ်, နမ့ၢ်ဃ့တၢ်လၢပှၤကညီန့ၣ် နသးလီၤဘှံးသ့ဘၣ်နီၤ, အဃိသတးန့ၣ်ဒီး ယတဲအီၤဒ်န့ၣ်, ဒီးအဃိသတးန့ၣ်ဒီးတနံၤညါအံၤန့ၣ် မ့ၢ်ဝဲဒၣ်လံာ်စီဆှံဖိတတီၤလၢသိၣ်လိက့ၤပှၤ လၢပကပာ်သူၣ်ပာ်သးကစၢ်ယွၤအဲၣ်ဒိးလၢပကသုးဘူးပသးလၢအအိၣ် ကတိၤတၢ်ဒီးအါအါ, ပကဃ့တၢ်လၢအဝဲဒၣ်ဒ်အမ့ၢ်ပပၢ် တဂၤအသိး, ဒ်သိးအဝဲဒၣ်လၤကပီၤကအိၣ်ဖျါထီၣ်ဝဲဒၣ်ဒီး အမံၤဒိးကဒိးဘၣ်တၢ်စံးထီၣ်ပတြၢၤ, ဒီးပကကဲထီၣ်သကိးပှၤအုၣ်သးလၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ ကလုၢ်ကထါဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး ပစံးဘျုးက့ၤပသရၣ်မုၣ်ဒိၣ်မးလၢ လုၢ်အီၣ်လုၢ်အီပှၤ ဒီးဟ့ၣ်ဂံၢ်ဘါပှၤ လၢတၢ်လဲၤခီဖျိ ဒီးတၢ်ကစၢ်ယွၤအကလုၢ်ကထါလၢမုၢ်ဂီၤနၣ်ရံၣ်အံၤ, ယနာ်လၢကကဲထီၣ်တၢ်ဂံၢ်တၢ်ဘါလၢပဂီၢ်လီၤ. လၢတၢ်ဟ့ၣ်ဂံၢ်ဘါကစၢ်ယွၤအကလုၢ်ကထါ တၢ်ဆီၣ်ထွဲလၢတၢ်သးဝံၣ်ခီဖျိလၢ ပဖိခွါသရၣ်ယူဒ့စ့န့ၣ်လီၤ. ယွၤတၢ်အဲၣ်လီၤလး လၢပဝဲကိးဂၤအဂီၢ်, ယွၤတၢ်ဆိၣ်ဂ့ၤဆိၣ်ဝါ အိၣ်ပှဲၤလုာ်ကွံာ်ပဂီၢ်, ပမ့ၢ်ဂံၢ်ဒွးထီၣ်က့ၤ ယွၤတၢ်ဆိၣ်ဂ့ၤတဖၣ်, ဂံၢ်ထီၣ်တလၢာ် ဒ်စၢ်လၢမူ ဒ်ထံမူထီၣ်ပၢ လၢသးဒီဖျၢၣ်စံးထီၣ်ပတြၢၤ, စံးထီၣ်ပတြၢၤမၤလၤကပီၤ, ယွၤန့ၣ်ဂ့ၤဝဲဂ့ၤဝဲ, အဘျုးဖးဒိၣ်အါလၢပဂီၢ်, ကသးဝံၣ်ထီၣ်မၤလၤကပီၤ, မၤလၤကပီၤတၢ်ဒိၣ်ကစၢ် အစိၤစိၤဃၣ်ဃၣ်, မ်နမံၤဘၣ်တၢ်စံးပတြၢၤ, တုၤတၢ်လၢတၢ်ပှဲၤ ကမၤလၤကပီၤနၤ. ယွၤတၢ်အဲၣ်လီၤလး လၢပဝဲကိးဂၤအဂီၢ်, ယွၤတၢ်ဆိၣ်ဂ့ၤဆိၣ်ဝါ အိၣ်ပှဲၤလုာ်ကွံာ်ပဂီၢ်, ပမ့ၢ်ဂံၢ်ဒွးထီၣ်က့ၤ ယွၤတၢ်ဆိၣ်ဂ့ၤတဖၣ်, ဂံၢ်ထီၣ်တလၢာ် ဒ်စၢ်လၢမူ ဒ်ထံမူထီၣ်ပၢ လၢသးဒီဖျၢၣ်စံးထီၣ်ပတြၢၤ, စံးထီၣ်ပတြၢၤမၤလၤကပီၤ, ယွၤန့ၣ်ဂ့ၤဝဲဂ့ၤဝဲ, အဘျုးဖးဒိၣ်အါလၢပဂီၢ်, ကသးဝံၣ်ထီၣ်မၤလၤကပီၤ, မၤလၤကပီၤတၢ်ဒိၣ်ကစၢ် အစိၤစိၤဃၣ်ဃၣ်, မ်နမံၤဘၣ်တၢ်စံးပတြၢၤ, တုၤတၢ်လၢတၢ်ပှဲၤ ကမၤလၤကပီၤနၤ, လၢသးဒီဖျၢၣ်စံးထီၣ်ပတြၢၤ, စံးထီၣ်ပတြၢၤမၤလၤကပီၤ, ယွၤန့ၣ်ဂ့ၤဝဲဂ့ၤဝဲ, အဘျုးဖးဒိၣ်အါလၢပဂီၢ်, ကသးဝံၣ်ထီၣ်မၤလၤကပီၤ, မၤလၤကပီၤတၢ်ဒိၣ်ကစၢ် အစိၤစိၤဃၣ်ဃၣ်, မ်နမံၤဘၣ်တၢ်စံးပတြၢၤ, တုၤတၢ်လၢတၢ်ပှဲၤ ကမၤလၤကပီၤနၤ, တုၤတၢ်လၢတၢ်ပှဲၤ ကမၤလၤကပီၤနၤ. တၢ်ဘျုးဒိၣ်မးန့ၣ်လီၤ. မၤခါဒီးယသံကွၢ်ဒ့မုၣ်ဒါ, တနံၤအံၤန့ၣ် နဟ့ၣ်တၢ်ကစီၣ်မံဝံၤန့ၣ် နကတဲာ်ကတီၤတၢ်သးဝံၣ်ဝံၤလံဧါ. အဝဲတဲသးတကတဲာ်ကတီၤဒံးတၢ်နီတမံၤဘၣ်. ဒီးယတဲအီၤ မ့မ့ၢ်တနံၤန့ၣ် မ့ၢ်ဝဲဒၣ်ဖိခွါသရၣ်ယူဒ့စ့, ဘၣ်မနုၤတနံၤညါအံၤ အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ 26 ဂီၤ, 26 နံၣ်, အဝဲန့ၣ်မ့ၢ်ကစၢ်ယွၤအတၢ်ဆှၢခီဖျိအီၤလၢ အဝဲကမၤလၤကပီၤဒီးစံးထီၣ်ပတြၢၤဘၣ်ကစၢ်ယွၤန့ၣ်လီၤ. ဒီးပစံးဘျုးက့ၤ ပဖိခွါသရၣ် လၢမၤလၤကပီၤကစၢ်ယွၤခီဖျိတၢ်သးဝံၣ်စံးထီၣ်ပတြၢၤကစၢ်ယွၤ, ဒီးဖိခွါလၢဒ့န့ၢ်အီၤတၢ်န့ၣ်လီၤ. တဂီၤညါအံၤ ပအိၣ်ဒီးတၢ်ထုကဖၣ်အဂ့ၢ်ဒ်န့ၣ်န့ၣ်ဒီး မ့ၢ်ကန့ၣ်ပသရၣ်န့ၣ် အဝဲအကလုၢ်ကဖီ, ဒီးယတနၢ်ဟူထွဲအခံဘၣ် ဘၣ်ဆၣ်သနာ်က့ဒီးယနာ်လၢ ညါဘိဒ်န့ၣ်န့ၣ်ဒီး အဝဲကသ့ၣ်ညါထွဲစ့ၢ်ကီးတၢ်ထုကဖၣ်အဂ့ၢ်တနီၤ လၢဘၣ်တၢ်ပာ်ဖျါထီၣ်အီၤစ့ၢ်ကီးန့ၣ်လီၤ. တနံၤညါအံၤ ဒ်ပတဲတ့ၢ်လီၤ. ပဖိခွါသရၣ်ယူဒ့စ့ ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤပှဲၤထီၣ် 26 နံၣ်, ဒီးယဲယၤန့ၣ်ဒီးတၢ်တ့တၢ်ဖျီမုၢ်နံၤပှဲၤထီၣ်ဝဲဒၣ် 19 နံၣ်, စံးဘျုးက့ၤကစၢ်ယွၤလၢဆှၢပှၤဟံၣ်ဖိဃီဖိတဖၣ်လီၤ. လၢတၢ်သုးလီၢ်သုးကျဲ ပမ့ၢ်ဘၣ်အိၣ်ယံာ်လိာ်သကိးပသးဘၣ်ဆၣ်သနာ်က့ဒီး ပမၤဘၣ်ဒံးကစၢ်ယွၤအတၢ်မၤ လၢတၢ်သးခုကစီၣ်တၢ်ဖံးတၢ်မၤ, ပမၤမ့ၢ်တသ့မ့ၢ်တဘၣ်ဘၣ်ဆၣ်သနာ်က့ဒီး ကစၢ်ယွၤဒုးမၤဒံးပှၤ အတၢ်ဖံးတၢ်မၤအဃိဒီး ပစံးဘျုးကစၢ်ယွၤ, ဒီးဒ်န့ၣ်အသိးထီၣ်ပှၢ်, ပထီၣ်ပှၢ်န့ၣ် ပသးမ့ၢ်ပှၢ်ဘၣ်ဆၣ်သနာ်က့န့ၣ်န့ၣ်ဒီး ကစၢ်ယွၤဆိၣ်ဂ့ၤပှၤဒီးဟ့ၣ်ဒံးအီၤပှၤတၢ်န့ၢ်သါဖိသၢဂၤ, ဒီးခဲအံၤန့ၣ်န့ၣ်ဒီး ပသ့ၣ်ညါလၢကစၢ်ယွၤအဘျုးအဖှိၣ်အဃိဒီး အဝဲသ့ၣ်တဖၣ်န့ၣ် ဟဲအိၣ်ဘၣ်ဖဲအံၤန့ၣ် ခီပညီန့ၣ်န့ၣ် ထီၣ်ဘၣ်ကၠိ မၤလိမၤဒိးဘၣ်တၢ်အဃိဒီး ပစံးဘျုးကစၢ်ယွၤလီၤ. တနံၤညါအံၤန့ၣ်န့ၣ်ဒီး ပအိၣ်စ့ၢ်ကီးဒီးတၢ်ထုကဖၣ်ဘိၣ်ဘံက့ၤဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်, ခီဖျိတၢ်အိၣ်ဖှိၣ်ခိၣ်နၢ်တဖၣ် တၢ်ထုကဖၣ်ဖဲ 9 နၣ်ရံၣ်စ့ၢ်ကီးန့ၣ် ပကဘါထုကဖၣ်စ့ၢ်ကီး, ဒီးဒ်န့ၣ်အသိးပအိၣ်စ့ၢ်ကီးဒီး ပပုၢ်ဒ့မုၣ်ဖီဆူၣ်ဆူၣ် အဝဲထီၣ်ကဒီးတၢ်ဆါဟံၣ်အသီတဘျီလံအဃိဒီး ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်, မုၢ်ယဲၢ်နံၤ ပအိၣ်စ့ၢ်ကီးဒီးတၢ်အိၣ်ဖှိၣ်တၢ်ရဲၣ်တၢ်ကျဲၤလၢအမ့ၢ်ဝဲဒၣ်တၢ်ဒုၣ်တၢ်အီၣ်ဘါထုကဖၣ်, အဃိဒီးပကသ့ၣ်နီၣ်ဘါထုကဖၣ်ဆိစ့ၢ်ကီး, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲတဲပှၤလၢ ပသရၣ်ဒိၣ်ဆိ အဝဲကဟဲရ့လိာ်မုာ်သကိးသးဒီးပှၤခီဖျိ တၢ်ဟ့ၣ်တၢ်သိၣ်လိအဃိဒီးသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂုၤအဂၤန့ၣ်န့ၣ်ဒီးယနာ်လၢ ညါဘိသ့ၣ်ညါဝဲ, ဒီးဒ်န့ၣ်အသိးန့ၣ်န့ၣ်ဒီး တနံၤညါအံၤန့ၣ်န့ၣ်ဒီး ပအိၣ်စ့ၢ်ကီးဒီးဟါခီ 6 နၣ်ရံၣ်, 5 နၣ်ရံၣ်တခီမ့ၢ် 6 နၣ်ရံၣ်လဲၣ်, သးစၢ်တၢ်မၤလိလံာ်စီဆှံ, အဃိန့ၣ်န့ၣ်ဒီး ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်တမံၤအံၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပအိၣ်စ့ၢ်ကီးဒီးကရူၢ်တၢ်မၤလိလံာ်စီဆှံခီဖျိပသရၣ်ဒိၣ်, အဝဲလဲၤသိၣ်လိဝဲဒၣ်လံာ်စီဆှံ တၢ်သိၣ်လိလံာ်စီဆှံဖဲလၢ ပညါကနဲထူမိၢ်အဟံၣ်စ့ၢ်ကီးန့ၣ်လီၤ. ဒီးပတၢ်ရဲၣ်တၢ်ကျဲၤ တသီဘၣ်တသီန့ၣ်ဒီး မ့ၢ်ဒၣ်ယွၤအတၢ်ဆိၣ်ဂ့ၤ, ဒီးပလဲၤတ့ၢ်လံဒၣ်လၢကစၢ်ယွၤအဂံၢ်ဘါ, လၢကစၢ်ယွၤအဘျုးအဖှိၣ်အဃိဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ ကစၢ်ယွၤဆိၣ်ဂ့ၤအီၤ, ဒီးကစၢ်ယွၤဃုထၢအီၤ, ဒီးဒုးမၤတၢ်သးခုကစီၣ်တၢ်ဖံးတၢ်မၤ, ဒီးကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. တဘျီတဘျီယၤန့ၣ်န့ၣ် ယသးမးတလၢသးယကွၢ်ကွၢ်လီၤ. ဘၣ်ဆၣ်သနာ်က့ဒီး ယသ့ၣ်ညါလၢသရၣ်န့ၣ်သးလီၤပိာ်မၣ်လီၤ. အဝဲတသးဒ်သိးယၤဘၣ်, တၢ်တဘှံးအသးဘၣ်. အဝဲန့ၣ် ယဆိကမိၣ်လၢအဝဲန့ၣ်ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါလီၤလီၤဆီဆီမ့ၢ်နီၤ. အဃိန့ၣ်န့ၣ်ဒီး ပစံးဘျုးကစၢ်ယွၤလၢ ဟ့ၣ်ပဝဲဆီတသီတၢ်အိၣ်ဖှိၣ်, ဟ့ၣ်ပဝဲယွၤအပှၤဂီၢ်မုၢ်သ့ၣ်တဖၣ် ခီဖျိလၢပခိၣ်ပနၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤတဂၤအဃိဒီး ပမၤဆၢက့ၤအီၤ တၢ်ဂ့ၤတအိၣ်ဘၣ်. ဘၣ်ဆၣ်သနာ်က့ဒီး ပဝဲလၢအမ့ၢ်တၢ်အိၣ်ဖှိၣ်ဖိလံၤပျၢၤဘီၣ်သ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢဆၢဂ့ၤဆၢဝါ ပသရၣ်ဒိၣ်ကမၤဘၣ်တၢ်သးခုကစီၣ်တၢ်ဖံးတၢ်မၤ ဆူညါအါနံၣ်ဒံးအလီၢ်န့ၣ်တက့ၢ်. ပကရူၢ်သကိးဝဲဒၣ်ပမီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ဒီးတဘျီဃီန့ၣ်န့ၣ်ဒီး ပကသးဝံၣ်သကိးဝဲဒၣ်တၢ်ထုကဖၣ်အဆၢကတီၢ်, ဒီးပညါဘိနီၢ်ကစၢ်ဒၣ်ဝဲ ကဘါထုကဖၣ်လၢပှဲၤဝံၤ ပကဆီၣ်ထွဲသးဝံၣ်လၢဆူနၢ်ပသးခုကျ့ထီၣ်မဲာ်, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဆိၣ်ဂ့ၤပှၤလၢခံန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီလီၤယၤလ လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်ဆၢကတီၢ်. ဃ့ဘါထုကဖၣ်သကိးလၢသးတဖျၢၣ်ဃီ, ပၢ်သးဘိစီဆှံယွၤပကစၢ်ဧၢ, နမ့ၢ်တၢ်ဘၣ်တ့ခဲလၢာ်အကစၢ်လီၤ. နတ့လီၤပှၤ ဒီးနအဲၣ်ပှၤ, ဒီးနလုၢ်အီၣ်လုၢ်အီပှၤ, နအံးက့ၤကွၢ်က့ၤပှၤ, နပၢဆှၢပှၤ, တနံၤဘၣ်တနံၤ, တသီဘၣ်တသီ, တုၤလီၤကဒီးလၢဆၢကတီၢ်နၣ်ရံၣ်ခဲအံၤ, ပနုာ်လီၤဘၣ်ဆူလါ July 2 သီ တသီလံ. နဘျုးနဖှိၣ်ဒိၣ်နီၢ်မးလၢပဂီၢ်န့ၣ်လီၤ. တၢ်ဘျုးဒိၣ်မးလၢနပာ်မူပှၤ ဒီးနဟ့ၣ်ပှၤတၢ်ဆၢကတီၢ် လၢဂီၤထၢၣ်သၢဆၢကတီၢ်ဒ်အံၤ, ပကဟဲဃီၤဘၣ်ဆူနခီၣ်ထံးမဲာ်ညါ, ပာ်ဖှိၣ်ထီၣ်ပသးအါဒံအါဂၤ, လၢသရိာ်စိမိၤပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံချၢကီၢ်ချၢမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, တၢ်အိၣ်သးတဒ်သိးဘၣ်, ထံကီၢ်တဒ်သိးဘၣ်, တၢ်ဆၢကတီၢ်တဒ်သိးဘၣ်, ဘၣ်ဆၣ်သနာ်က့ဒီးလၢသးတဖျၢၣ်ဃီ ပပာ်ဖှိၣ်ထီၣ်လီၤပသးဒီးပဟဲဃီၤဆူနခီၣ်ထံးမဲာ်ညါလီၤ. ပနာ်ဒီးပသ့ၣ်ညါလၢနအိၣ်လၢပသိးပကျါလီၤ. အဃိတၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤ မၤလၤကပီၤအီၤ အစိၤစိၤအဃၣ်ဃၣ်န့ၣ်တက့ၢ်. ပမ့ၢ်ပှၤဂံၢ်စၢ်သ့ၣ်တဖၣ်လီၤ. ပမ့တမ့ၢ်ပှၤတၢ်ဒဲးဘးဖိလၢၤဘၣ်ဆၣ်သနာ်က့, ပမ့ၢ်ပှၤဂံၢ်စၢ်သ့ၣ်တဖၣ်ဒီးထီဘိပမၤကဘၣ်ဘၣ်နၤလၢကျဲအါဘိန့ၣ်လီၤ. အဃိသတးဒီး ဝံသးစူၤပျၢ်ကွံာ် ကယဲၢ်ပတၢ်လီၤတူာ်လီၤကာ် တၢ်သရူးကမၣ်သ့ၣ်တဖၣ်, ဒီးသးကညီၤဒိကနၣ်လၢ်ဘၣ်ပတၢ်ထုကဖၣ်, မၤစၢၤဘၣ်ဒ်သိးပတၢ်ဃ့ကညးနၤအံၤ ကကၢကီၣ်ဒီးနတၢ်ဆိၣ်ဂ့ၤန့ၣ်တက့ၢ်. တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, တဂီၤညါအံၤ ပဟဲဃီၤဆူနခီၣ်ထံးမဲာ်ညါ, ဒီးနကတိၤတၢ်ခီဖျိ သရၣ်မုၣ် ပသ့ၣ်ညါဘၣ်က့ၤ ပသ့ၣ်နီၣ်ထီၣ်က့ၤ, ဒီးပနၢ်ဟူဘၣ်နကလုၢ်ကထါဘၣ်ဃးဒီးတၢ်ဃ့ဘါထုကဖၣ် ဒီးတၢ်နာ်စ့ၢ်ကီးန့ၣ်လီၤ. မ့ၢ်စၢဃဲၤလီၤ. မ့ၢ်တဘျီဘျီခီဖျိလၢ တၢ်သဘံၣ်ဘုၣ်သး ခီဖျိလၢတၢ်အိၣ်သး တၢ်နၢ်ဟူတၢ်ထံၣ် တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အဃိသတးဒီး အိၣ်ဒီးသးကဒံကဒါသ့ဝဲ, သးဒံဝ့ၤဒံဝီၤသ့ဝဲ, တၢ်စူၢ်တၢ်နာ်သ့ၣ်တဖၣ်တဂၢၢ်တကျၢၤသ့ဝဲဒၣ်န့ၣ်လီၤ. ပမ့ၢ်ပှၤဂံၢ်စၢ်အဃိလီၤ. ဝံသးစူၤ ပျၢ်ကမၣ် ပျၢ်ကွံာ်ဘၣ်ကယဲၢ်ပတၢ်ဂံၢ်စၢ်ဘါစၢ်ဒ်န့ၣ်သ့ၣ်တဖၣ်, ဒီးသးကညီၤမၤစၢၤပှၤဒ်သိး ပကအိၣ်ဒီးတၢ်နာ်အဂၢၢ်ကျၢၤလၢနပူၤ, ဒီးပကအိၣ်ဒီးတၢ်ဃ့ဘါထုကဖၣ်, တၢ်ကတိၤတၢ်ဒီးနၤခီဖျိတၢ်ထုကဖၣ်ထီဘိတဘိယူၢ်ဃီ ကသ့န့ၢ်မၤစၢၤပှၤန့ၣ်တက့ၢ်. ပမ့ၢ်နဖိနလံၤလီၤ. နတ့ပှၤလီၤ. နအဲၣ်ပှၤလီၤ. နအိၣ်ဒီးတၢ်ကတဲာ်ကတီၤလၢပဂီၢ်လီၤ. နဟံးတၢ်ဝီၢ်လၢပဂီၢ်လၢတၢ်ကိးကပၤဒဲးအဂီၢ်န့ၣ်, မ်ပသုတသးဒ့ဒီတဂ့ၤ. မ့မ့ၢ်တခီ ပကနာ်လီၤတံၢ်လီၤဆဲး, ဒီးဒ်နအဲၣ်ဒိးလၢပကတဲနၤလၢပဂ့ၢ်ပကျိၤထီဘိတဘိယူၢ်ဃီအသိးန့ၣ်, ပကမ့ၢ်ပှၤသ့ၣ်တဖၣ်လၢရ့ဒီးနၤလၢတၢ်ထုကဖၣ်, ဒီးခီဖျိလၢပဖးနကလုၢ်ကထါအဃိဒီး ပကမ့ၢ်ပှၤသ့ၣ်တဖၣ်လၢ နကတိၤတၢ်ဒီးပှၤသ့ၣ်တဖၣ်လၢနကလုၢ်ကထါန့ၣ် ပကအိၣ်ဒီးတၢ်နာ်ဒီးတၢ်တိၢ်န့ၢ်ဖံးဃာ်, ဒီးပကမ့ၢ်ဖိသ့ၣ်တဖၣ်လၢဘၣ်နသးကသ့အဂီၢ်န့ၣ်, ပၢ်စီဆှံယွၤဧၢ, ဝံသးစူၤ ပျဲနသးမုၢ်စီဆှံပၢပၢၤပှၤ ဒုးနဲၣ်ပှၤ သိၣ်လိပှၤ ဒီးဟ့ၣ်ဆူၣ်ထီၣ်ဘၣ်ပဝဲသ့ၣ် နဖိနလံၤလၢစူၢ်နၤနာ်နၤသ့ၣ်တဖၣ် ကိးဒံကိးဂၤဒဲးလၢတၢ်လီၢ်ကိးပူၤဒဲး, ပဝဲသ့ၣ်ဟ့ၣ်ဆူၣ်ထီၣ်ဘၣ်ပဂံၢ်ပဘါ, ဟ့ၣ်ပှၤတၢ်သူၣ်ဂၢၢ်သးကျၢၤလၢနပူၤတက့ၢ်. မ့ၢ်ပတၢ်ဃ့ကညးနၤလီၤ. ပၢ်စီဆှံယွၤဧၢ, ပလိၣ်ဘၣ်နၤကိးစဲးကးန့ၣ်န့ၣ်လီၤ. ပသ့ၣ်ညါလီၤပသးလီၤ. ပလဲၤဒၣ်ပတၢ်တသ့ဘၣ်, ပမူဒၣ်ပတၢ်တသ့ဘၣ်. သးသမူလၢနဟ့ၣ်ပှၤ, ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါပာ်လုၢ်ပာ်ပှ့ၤ, သ့ၣ်ညါနဘျုးနဖှိၣ်ဒီးသ့ၣ်ညါစံးဘျုးနၤထီဘိအဂီၢ်စ့ၢ်ကီးန့ၣ်, ဝံသးစူၤပၢပၢၤဘၣ်ပှၤဒီးမၤစၢၤဘၣ် ပှၤန့ၣ်တက့ၢ်. ဆိၣ်ဂ့ၤဘၣ်ပသရၣ်မုၣ်လၢအတၢ်အိၣ်မူပူၤ ဒ်အမ့ၢ်နဖိမုၣ်တဂၤလၢဟ့ၣ်လီၤသးလၢဘီမုၢ်တၢ်သးခုကစီၣ်အဂီၢ်အသိးဒီး နသုတ့ၢ်လံအီၤလံ ဆူညါမုၢ်နံၤမုၢ်သီသ့ၣ်တဖၣ်စ့ၢ်ကီး ပၢ်စီဆှံယွၤဧၢ, ပလုၢ်ထီၣ်အီၤလၢနအိၣ်လီၤ. သူအီၤလၢဘီမုၢ်တၢ်သးခုကစီၣ်, တၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, ခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်လဲၤထီၣ်အဂီၢ်မ့ၢ်ဂ့ၤ, အဝဲမ့ၢ်ပှၤတဂၤလၢဟ့ၣ်လီၤသးလၢ တၢ်သဲးလိနၢၤယံၤဖိဒံဖိသၣ်သ့ၣ်တဖၣ်လၢ Saturday School ဒီးတကးဒံးဘၣ်လၢဒီဘျီကၠိစ့ၢ်ကီးဖံးမၤတၢ်အဃိသတးဒီး ပၢ်စီဆှံယွၤဧၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တဆံးတက့ၢ် လၢလ့ဘဲနၢ်မ့ၢ်ဂ့ၤ, ကီမ့ၢ်ဂ့ၤ, တဘျီတခီၣ်ဒီးတၢ်ထီၣ်တၢ်လီၤအီၤဒိၣ်မး, ဝံၤထီၣ်အခိၣ်ဒၣ်လဲာ်တန့ၢ်ဘၣ်, ပထံၣ်ဘၣ်ပသ့ၣ်ညါဘၣ်န့ၣ်လီၤ. ဘၣ်ဆၣ်သနာ်က့ မ့ၢ်နဖိမုၣ်တဂၤလၢပာ်ဂံၢ်ပာ်ဘါလၢနၤ, သန့ၤသးလၢနၤလီၤ. ဒီးပနာ်ဒီးပသ့ၣ်ညါလၢ နကသုးကျဲၤတၢ် နကဆိၣ်ဂ့ၤအီၤလၢလၢပှဲၤပှဲၤအဃိ ပစံးဘျုးဆိပာ်စၢၤနၤန့ၣ်လီၤ. မ့ၢ်စ့ၢ်ကီးမိၢ်တဂၤလီၤ. အိၣ်ဒီးဖိမုၣ်ဖိခံဂၤန့ၣ်လီၤ. လၢတၢ်ဒုးဒိၣ်ထီၣ်ဖိမုၣ်ဖိခံဂၤအံၤ ကအိၣ်ဒီးတၢ်ကူၣ်သ့, ကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သး, ဟ့ၣ်အီၤတၢ်သ့ၣ်ညါ, ဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဖိမုၣ်ဖိခံဂၤစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢအပှဲၤ, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤလၢတၢ်ကိးမံၤဒဲး, ဒီးတဘျီဃီဃုာ် ကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤကိးဆၢကတီၢ်ဒဲးလၢအတၢ်အိၣ်မူပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢပအိၣ်ဒီးသရၣ်မုၣ်ဆၣ်လါမုၣ် တနံၤညါအံၤ အဝဲပၢၤလီၢ်ဆ့ၣ်နီၤ, ဒီးနဟ့ၣ်အီၤတၢ်ခွဲးတၢ်ယာ်, ဒီးနသုတ့ၢ်အီၤဒ်တၢ်အိၣ်ဖှိၣ်သရၣ်မုၣ်တဂၤ, ဒီးမၤလၤကပီၤနၤထီဘိတဘိယူၢ်ဃီလၢတၢ်ကိးကပၤဒဲးန့ၣ်လီၤ. တနံၤညါအံၤ ပသ့ၣ်ညါဘၣ်လၢအဝဲ အတၢ်တ့တၢ်ပျီပှဲၤထီၣ်ဝဲဒၣ် 19 နံၣ်တီတီ ဒီးအိၣ်ဒီးတၢ်စံးဘျုးနၤလီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆှၢတ့ၢ်အီၤ, အဝဲသူၣ်ထီၣ်ခရံာ်ဖိဟံၣ်ဖိဃီဖိ ပှဲၤထီၣ်ဝဲဒၣ် 19 နံၣ်တီတီ, ဒီးမ့ၢ်စ့ၢ်ကီးခရံာ်ဖိဟံၣ်ဖိဃီဖိလီၤတံၢ်လီၤဆဲးလီၤ. နဟ့ၣ်သါအီၤဖိမုၣ်ဖိခွါသၢဂၤလီၤ. ဒီးအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအကြၢးဒီးအဝဲသ့ၣ်အဃိသတးဒီး ပစံးဘျုးနၤလီၤ. သရၣ်မုၣ်ဆၣ်လါမုၣ်အနီၢ်ကစၢ်ဒၣ်ဝဲ မ့ၢ်တၢ်အိၣ်ဖှိၣ်သရၣ်မုၣ်တဂၤ, မ့ၢ်ပှၤမၤတၢ်သးခုကစီၣ်တဂၤ, အိၣ်တပူၤလၢဂ့ၤဂ့ၤ ဟ့ၣ်လီၤသးလၢနဘီနမုၢ်အဂီၢ်လီၤ. ကွၢ်ဖဲတၢ်မၢလီၤဘၣ်အီၤန့ၣ် မၤဝဲဒၣ်အဂ့ၤကတၢၢ်အဃိသတးဒီး ပအးလီၤလုၢ်ထီၣ်အီၤလၢနစုပူၤလီၤ. ပဃ့တၢ်လၢအဂီၢ်လီၤ. ပၢ်စီဆှံယွၤဧၢ, ဆူညါမုၢ်နံၤမုၢ်သီ ကမ့ၢ်ခရံာ်ဖိဟံၣ်ဒူၣ်ဃီထၢလၢမၤလၤကပီၤဘၣ်နၤ ဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် ပၢပၢဘၣ်အဝဲသ့ၣ် စးဒီမါဝၤခံဂၤ ဒီးဖိမုၣ်ဖိခွါသၢဂၤ လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဖိမုၣ်ဖိသ့ၣ်တဖၣ်စ့ၢ်ကီး လုၢ်ထီၣ်အတၢ်လၢ်ဖိလၢ တၢ်သူၣ်ဝံၣ်သးဆၢ တၢ်ဒ့တၢ်အူ ပထံၣ်ဘၣ်ထီဘိတဘိယူၢ်ဃီလီၤ. ဝၤသးဘိစ့ၢ်ကီးမ့ၢ်ပှၤတဂၤလၢကစုဒုဒီးခုကယာ်ဖိမါသ့ၣ်တဖၣ်လီၤ. အဃိသတးဒီးပၢ်သးဘိယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤ ကကဲထီၣ်ဒၣ်ဝဲဒိၣ်ထီၣ်ထီလၢ ပှၤလၢထံၣ်ဘၣ်အဝဲသ့ၣ်အဂီၢ်ကသ့န့ၣ် ပၢပၢဒီးဆိၣ်ဂ့ၤမၤစၢၤဘၣ်လၢအပှဲၤန့ၣ်တက့ၢ်. သရၣ်မုၣ်ဆၣ်လါမုၣ်အနီၢ်ကစၢ်ဒၣ်ဝဲ အိၣ်ဒီး နှလုံးသွေးကြောကျဉ် တၢ်ဆူးတၢ်ဆါစ့ၢ်ကီးလီၤ. ဘၣ်ဆၣ်တမ့ၢ်ပှၤလၢ သ့ၣ်နီၣ်ထီၣ်တၢ်ဆူးတၢ်ဆါဘၣ်. မ့မ့ၢ်တခီ မ့ၢ်ပှၤတဂၤလၢကွၢ်ထီၣ်တၢ်ဆူကစၢ်လိၤလိၤ, ဒီးလဲၤလၢတၢ်ဂံၢ်တၢ်ဘါလၢကစၢ်ဟ့ၣ်အီၤ, ဒီးမၤလၢတၢ်ကူၣ်သ့လၢကစၢ်ဟ့ၣ်အီၤအဃိသတးဒီး ပစံးဘျုးကစၢ်သးဘိန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤအတၢ်အိၣ်မူဆူညါ, ဟံၣ်ဖိဃီဖိကဒိးန့ၢ်ဘၣ်ဒ်နံၣ်သးခုဒ်အံၤ အဝီတဖၣ်အဝီ, ဒီးကမၤလၤကပီၤဘၣ်ဒ်ကစၢ်သးဘိလၢအိၣ်တပူၤလၢ်လၢ်ကသ့အဂီၢ်, ပၢ်စီဆှံယွၤဧၢ, ပအးလီၤအီၤလၢကစၢ်အစုပူၤန့ၣ်လီၤ. တၢ်ဘျုးဒိၣ်မးလၢပအိၣ်ဒီး ပဖိမုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်လၢ ရၤလီၤတၢ်သးခုကစီၣ်, ဒီးဒိတၢ်ဂီၤသ့ၣ်တဖၣ်, ဒီးပဖိမုၣ်လၢဒ့တၢ်စ့ၢ်ကီး မ့ၢ်ပှၤသးစၢ်သ့ၣ်တဖၣ်လီၤ. ပၢ်စီဆှံယွၤဧၢ, အိၣ်ဒီးအတၢ်မုၢ်လၢ်အတၢ်ပညိၣ်အတၢ်တိာ်ပာ်သ့ၣ်တဖၣ်စ့ၢ်ကီးန့ၣ်လီၤ. ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢအပှဲၤ, ဒီးဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤလၢအတၢ်အိၣ်မူပူၤ တၢ်ဖံးလိမၤဒိးဂ့ၤ တၢ်ဖံးတၢ်မၤဂ့ၤ, တမံၤလၢ်လၢ်ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ, ဒီးကဲထီၣ်လိၣ်ထီၣ်တၢ်လၢအတၢ်အိၣ်မူပူၤ, ကမ့ၢ်ပှၤသ့ၣ်တဖၣ်လၢသးခုလၢကစၢ်အပူၤတကးဒံးဘၣ်, ကကဲထီၣ်တၢ်ဂံၢ်တၢ်ဘါလၢခရံာ်တၢ်အိၣ်ဖှိၣ်အဂီၢ်, ဟံၣ်ဖိဃီဖိအဂီၢ်လၢခရံာ် ဘီမုၢ်တၢ်သးခုကစီၣ်အဂီၢ်စ့ၢ်ကီးန့ၣ် ပအးလီၤအဝဲသ့ၣ်လၢကစၢ်အစုပူၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလၢပတုၤဃီၤလၢလါကၠူၤလါ 2 သီလံ. ပၢ်စီဆှံယွၤဧၢ, နပာ်မူပှၤ, ပအိၣ်ဒီးတၢ်ခွဲးတၢ်ယာ်လၢပကစံးဘျုးနၤအဃိ တၢ်ဘျုးဒိၣ်မးလီၤ. ပအိၣ်ဒီးတၢ်ခွဲးတၢ်ယာ်လၢပကဃ့ပျၢ်ဒံးပတၢ်ကမၣ်အဃိ တၢ်ဘျုးဒိၣ်မးလီၤ. နထံၣ်ဒီးနသ့ၣ်ညါပသူၣ်ပသးကိးဒံကိးဂၤဒဲးလီၤ. အဃိသတးဒီးပၢ်စီဆှံယွၤဧၢ, ပအးလီၤပနီၢ်ခိနီၢ်သးသးသမူသ့ၣ်တဖၣ်လၢနစုပူၤလီၤ. ဝံသးစူၤပျၢ်ကွံာ်ပတၢ်လီၤတူာ်လီၤကာ်သ့ၣ်တဖၣ်, ဒီးပၢပၢၢ်ဘၣ်ပှၤလၢပတၢ်အိၣ်မူပူၤ, ပကမ့ၢ်ပှၤသ့ၣ်တဖၣ်လၢ မၤလၤကပီၤနၤလၢပတၢ်အိၣ်မူပူၤ ထီဘိတဘိယူၢ်ဃီ, ပအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သး အိၣ်ဒီးတၢ်သူၣ်ခုသးခုလၢနပူၤကသ့အဂီၢ်န့ၣ်, ဝံသးစူၤပၢပၢၢ်ဘၣ်ပဝဲသ့ၣ်ကိးဒံကိးဂၤဒဲးလၢတၢ်လီၢ်ကိးပူၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢပအိၣ်ဒီးဖိမုၣ်ဖိခွါ, ကစၢ်အဖိမုၣ်ဖိခွါသ့ၣ်တဖၣ်လၢ အိၣ်ဒီးတၢ်အိၣ်ဖျဲၣ်ဆၢက့ၤအနံၤသးခုသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ကအိၣ်ဝဲဒၣ်အါဒံအါဂၤလၢတလါညါအံၤ ပှၤလၢဒိးန့ၢ်နံၤသးခုတၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်, သူၣ်က့သးပှၢ်မ့ၢ်ဂ့ၤ, သူၣ်ဘီၣ်သးစၢ်ဂ့ၤ, ဖိဒံဖိသၣ်သ့ၣ်တဖၣ် ကအိၣ်ဝဲန့ၣ်လီၤ. ပတသ့ၣ်ညါခဲလၢာ်ဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါဘၣ်န့ၣ် ပဖိခွါသရၣ်ယူဒံစ့ တနံၤညါအံၤ အနီၢ်ကစၢ်ဒၣ်ဝဲပှဲၤထီၣ်ဝဲဒၣ် 26 နံၣ်တီတီအဃိ ပစံးဘျုးနၤန့ၣ်လီၤ. ပၢ်စီဆှံယွၤဧၢ, နဆှၢခီဖျိအီၤလၢအတၢ်အိၣ်မူပူၤ စးထီၣ်လၢအိၣ်လၢမိၢ်ဒၢလီၢ် တုၤလၢမုၢ်မဆါတနံၤအံၤအဃိ ဒိၣ်ထီၣ်ဝဲဒၣ် အိၣ်လံ 26 နံၣ်လံ. ဒီးမ့ၢ်ပှၤတဂၤလၢမၤလိကစၢ်အကလုၢ်ကထါလီၤ. မ့ၢ်ဖိခွါတဂၤလၢဒိၣ်ထီၣ်လၢမိၢ်ဂ့ၤပၢ်ဝါအစုပူၤ, ဒိၣ်ထီၣ်လၢကစၢ်အကလုၢ်ကထါအဃိသတးဒီး အိၣ်ဒီးတၢ်ယူးယီၣ်ပာ်ကဲကစၢ်သးဘိ, အိၣ်ဒီးတၢ်ပာ်ဒိၣ်ကစၢ်သးဘိ, အိၣ်ဒီးတၢ်သန့ၤသးလၢကစၢ်သးဘိ အဃိသတးဒီး မ့ၢ်ဖိခွါလုၢ်ဒိၣ်ပှ့ၤဒိၣ်တဂၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တဂီၤညါအံၤ ပနၢ်ဟူဘၣ်အတၢ်သးဝံၣ် စံးဘျုးက့ၤကစၢ်သးဘိ, မ့တမ့ၢ်လၢကစၢ်သးဘိန့ၣ် လဲၤတၢ်တသ့ဘၣ်. မ့တမ့ၢ်လၢကစၢ်သးဘိန့ၣ် မၤမနုၤမးတသ့ဘၣ်. သ့ၣ်ညါဝဲလီၤတံၢ်လီၤဆဲးအဃိသတးဒီး စံးဘျုးက့ၤအကစၢ်, အနီၢ်ကစၢ်ဒၣ်ဝဲစံးဘျုးက့ၤကစၢ်သးဘိလၢအသးဒီဖျၢၣ်ညါအဃိ တၢ်ဘျုးဒိၣ်မးလီၤ. ပၢ်စီဆှံယွၤ ဆိၣ်ဂ့ၤအီၤလၢလၢပှဲၤပှဲၤတက့ၢ်. မ့ၢ်စ့ၢ်ကီးနဖိခွါတဂၤလၢအၢၣ်လီၤလၢကမၤနတၢ်ဖံးတၢ်မၤအဃိသတးဒီး ထီၣ်ဝဲဒၣ်နကၠိစီဆှံန့ၣ်လီၤ. လၢတၢ်ဖံးလိမၤဒိးအပူၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်အီၤတၢ်ကူၣ်သ့ဟဲလၢကစၢ်သးဘိ, ဟ့ၣ်အီၤတၢ်သ့ၣ်ညါလၢအဟဲလၢကစၢ်သးဘိ, ကမ့ၢ်ဖိခွါလုၢ်ဒိၣ်ပှ့ၤဒိၣ်တဂၤလၢနဃုထၢတ့ၢ်အီၤအသိးဒီး ကမၤလၤကပီၤနၤ, အကၠိမ့ၢ်ဝံၤဒီးကမ့ၢ်တၢ်ဃုထၢသပှၢ်ဖးဒိၣ်တဖျၢၣ်လၢနဘီနမုၢ်တၢ်သးခုကစီၣ်အဂီၢ်ကသ့န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤန့ၣ်တက့ၢ်. တဘျီတဘျီအိၣ်ဒီးသွံၣ်ထီၣ်တၢ်ဆါစ့ၢ်ကီးန့ၣ်လီၤ. ခိၣ်ဆါခိၣ်မူနၢ်မူအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးပၢ်ဧၢ, နမၤဘျါအီၤသ့လီၤ. အဃိသတးဒီးဆိၣ်ဂ့ၤအီၤ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်အမ့ၢ်ဖိခွါတဂၤလၢအိၣ်ဒီးတၢ်ဝံသးစူၤတၢ်ဆီၣ်လီၤသး တကးဒံးဘၣ်ဟ့ၣ်လီၤသးလၢ ဖိသၣ်သ့ၣ်တဖၣ်တၢ်ဖံးလိမၤဒိးအပူၤ တၢ်သူၣ်ဝံၣ်သးဆၢတၢ်ဒ့တၢ်အူအပူၤစ့ၢ်ကီးအဃိသတးဒီး ဆိၣ်ဂ့ၤအီၤဒီးသူဘၣ်အီၤဒိၣ်ဒိၣ်မုၢ်မုၢ်, ဃုာ်ဒီးအမိၢ်အပၢ်အဒီပုၢ်ဝဲၢ်သ့ၣ်တဖၣ် ခဲလၢာ်ခဲဆ့, မ့ၢ်ပတၢ်ဆှၢထီၣ်လုၢ်ထီၣ်ပဖိခွါတဂၤအံၤလၢနစုပူၤလီၤ. တၢ်ဘျုးဒိၣ်မးလီၤ. ပအိၣ်စ့ၢ်ကီးဒီးဖိခွါတၢ်ဟ့ၣ်စီစ့ၢ်ကီးန့ၣ်လီၤ. တနံၤညါအံၤအဝဲဒိးန့ၢ်ဘၣ်စ့ၢ်ကီးတၢ်အိၣ်ဖျဲၣ်ဆၢက့ၤအနံၤသးခုစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤတက့ၢ်. မ့ၢ်ဖိခွါတဂၤလၢမၤလိတၢ်လီၤ. လၢတၢ်ဖံးလိမၤဒိးအပူၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တကးဒံးဘၣ် ကအိၣ်ဒီးတၢ်တိၢ်န့ၢ်ဖံးဃာ်, ကမ့ၢ်ပှၤတဂၤလၢပာ်ဒိၣ်ကစၢ်လၢတၢ်ကိးမံၤဒဲးအပူၤ, ဒီးကဖျိးစိဝဲလၢတၢ်ဖံးလိမၤဒိးအပူၤ, ကဖျိထီၣ်တန့ၢ်တတီၤဂ့ၤဂ့ၤဘၣ်ဘၣ်, ကမ့ၢ်ဖိခွါတဂၤလၢဒိကနၣ်မိၢ်ပၢ်သရၣ်သမါအကလုၢ်, ဒီးလုၢ်ထီၣ်အတၤလၢ်ဖိသ့ၣ်တဖၣ်လၢကစၢ်အအိၣ်, တကးဒံးဘၣ် ကမ့ၢ်ဖိခွါတဂၤလၢဒုးသးခုကစၢ်သးဘိလၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ်, ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤအမိၢ်အပၢ် ဒီးဟံၣ်ဖိဃီဖိသ့ၣ်တဖၣ်, ကယဲၢ်ပှၤလၢဘၣ်ဃးဒီးအီၤသ့ၣ်တဖၣ်, ဘၣ်ထွဲဒီးအီၤသ့ၣ်တဖၣ် ကိးဒံကိးဂၤဒဲးလၢအတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. တဘျီဃီဃုာ်လီၤ ပၢ်သးဘိစီဆှံယွၤကစၢ်ဧၢ, ပသ့ၣ်ညါဘၣ်စ့ၢ်ကီးလၢ ပဒီပုၢ်ဝဲၢ်မုၣ် ညါလၢာ်သီစ့ၢ်ကီးတနံၤညါအံၤ အဝဲဒိးန့ၢ်ဘၣ်ဝဲဒၣ် တၢ်အိၣ်ဖျဲၣ်ဆၢက့ၤ 66 နံၣ်လီၤ. ပတထံၣ်အီၤလၢမဲာ်သကိးမဲာ်ဘၣ်, ဘၣ်ဆၣ်သနာ်က့ဒီးထီဘိပသ့ၣ်ညါလၢဘါသကိးတၢ်ဒီး ပှၤလၢ line ဖီခိၣ် ဃုာ်ဒီးဟံၣ်ဖိဃီဖိ ဖိသ့ၣ်တဖၣ် ပှဲၤဒီးတၢ်သးခုလီၤ. အဃိသတးဒီးပၢ်စီဆှံယွၤဧၢ, အဝဲသ့ၣ်န့ၣ် ပဘါကစၢ်သးဘိလၢဂီၤထၢၣ်သၢလီၤအဝဲသ့ၣ်အတၢ်ကမ့ၢ်လၢမုၢ်နၤခီလီၤ. တအဲၣ်တၢ်မံတၢ်ဂဲၤဘၣ် မ့မ့ၢ်တခီ အဲၣ်ကစၢ်သးဘိဒိၣ်, ပာ်ဒိၣ်ကစၢ်သးဘိဒိၣ်, သန့ၤသးလၢကစၢ်သးဘိဒိၣ် ဃုာ်ဒီးဟံၣ်ဖိဃီဖိလီၤ. နဆၢတ့ၢ်အီၤ 66 နံၣ်တီတီလံ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. လၢတၢ်အိၣ်မူတၢ်လဲၤဆူညါ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အလၢအပှဲၤ, ကမ့ၢ်ပှၤတဂၤလၢသးခုလၢကစၢ်အပူၤထီဘိတဘိယူၢ်ဃီ ဃုာ်ဒီးဖိလံၤသ့ၣ်တဖၣ် ဟံၣ်ဖိဃီဖိသ့ၣ်တဖၣ် ကိးဒံကိးဂၤဒဲး ကသ့န့ၣ်ဆိၣ်ဂ့ၤအဝဲသ့ၣ်, ဆိၣ်ဂ့ၤအီၤလၢလၢပှဲၤပှဲၤ ဃုာ်ဒီးအဟံၣ်ဖိဃီဖိကိးဂၤဒဲးစ့ၢ်ကီးန့ၣ်တက့ၢ်. ဟံၣ်ဖိဃီဖိသ့ၣ်တဖၣ်ကအိၣ်စ့ၢ်ကီးဒီးတၢ်ဖံးအီၣ်မၤအီၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်အစုအတၢ်ဖံးတၢ်မၤသ့ၣ်တဖၣ် ကဘၣ်ဆိၣ်ဂ့ၤလၢလၢပှဲၤပှဲၤ ဒီးကမ့ၢ်ပှၤသ့ၣ်တဖၣ်လၢသးခုဒီးမၤလၤကပီၤကစၢ်ယွၤ, ဒီးနံၤသးခုလၢဆူညါန့ၣ် ကဟဲတုၤန့ၢ်ဝဲဒၣ်အဝီတဖၣ်အဝီ ကအိၣ်ဒီးတၢ်စံးဘျုးကစၢ်ဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် ပဆၢထီၣ်ကစၢ်အဖိမုၣ်တဂၤအံၤလၢကစၢ်အခိၣ်ထံးမဲာ်ညါ ဒီးပဃ့တၢ်လၢအဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, ပှၤလၢကအိၣ်ဒိးန့ၢ်ဘၣ်စ့ၢ်ကီး နံၣ်သးခုသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်အါမးလီၤ. မ့ၢ်ခရံာ်ဖိဟံၣ်ဖိဃီဖိအဒူၣ်အထၢသ့ၣ်တဖၣ်လၢလဲၤတၢ်ဒီးကစၢ်သးဘိ, ဒီးကစၢ်သးဘိဆိၣ်ဂ့ၤတ့ၢ်အဝဲသ့ၣ်လီၤ. ဆိၣ်ဂ့ၤဘၣ်ခရံာ်ဖိဟံၣ်ဖိဃီဖိကိးဒူၣ်ဒဲးလၢဒိးန့ၢ်ဘၣ်နံၣ်သးခု တနံၤညါအံၤ ကိးဒံကိးဂၤဒဲး လီၤဆီဒၣ်တၢ်ပသရၣ်မုၣ်ဆၣ်လါမုၣ် အဝဲသ့ၣ်ကိးဒူၣ်ဒဲး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု ဒီးတၢ်စံးဘျုးကစၢ်လၢကစၢ်ခၢဖျိအီၤ တၢ်ဆၢကတီၢ်အိၣ်သးဒ်လဲၣ်ဂ့ၤ ဘၣ်ဆၣ်သနာ်က့ဒီး တုၤလၢမုၢ်မဆါတနံၤအံၤ ဒိးန့ၢ်ဘၣ်ဝဲဒၣ် တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အဃိသတးဒီး ပနာ်လၢအဝဲသ့ၣ်တဖၣ်ကအိၣ်ဒီးတၢ်စံးဘျုးကစၢ်သးဘိန့ၣ်လီၤ. အဃိပၢ်ဧၢ, ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ, ကမ့ၢ်ခရံာ်ဖိဟံၣ်ဖိဃီဖိတံၢ်နီၢ်သ့ၣ်တဖၣ်လၢဘၣ်ဆိၣ်ဂ့ၤလၢကစၢ်သးဘိ, ဒီးကအိၣ်ဒီးတၢ်စံးဘျုးကစၢ်, ကအိၣ်ဒီးတၢ်ပာ်ဒိၣ်ကစၢ်, ကအိၣ်ဒီးတၢ်မၤလၤကပီၤကစၢ်လၢအတၢ်အိၣ်မူပူၤ, ဒီးကဒိးန့ၢ်ဘၣ်နံၣ်သးခုအဝီတဖၣ်အဝီဆူညါအါအါဂီၢ်ဂီၢ်ကသ့န့ၣ် မ့ၢ်ပတၢ်ဆၢဂ့ၤထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, ပစံးဘျုးနၤလၢနပာ်ပှၤလၢထံကီၢ်တဘ့ၣ်အံၤလီၤ. ထံကီၢ်တဘ့ၣ်အံၤ တၢ်အိၣ်သးန့ၣ် လဲၤအသးဒ်လဲၣ် ကစၢ်ထံၣ်သ့ၣ်ညါခဲလၢာ်ခဲဆ့လီၤ. တၢ်နၢ်ဟူတၢ်ထံၣ်သ့ၣ်တဖၣ်န့ၣ် တမုာ်တလဲၣ်နီတစဲးဘၣ်, ကဲထီၣ်တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီလၢပဝဲသ့ၣ်ကိးဂၤဒဲးအဂီၢ်လီၤ. ဘၣ်ဆၣ်သနာ်က့ဒီး ထံဂ့ၢ်ကီၢ်ဂ့ၢ်န့ၣ် ပတနၢ်ပၢၢ်ဘၣ်, ပတသ့ၣ်ညါဘၣ်, ပမၤတၢ်မနုၤမးတသ့ဘၣ်, အိၣ်ဒၣ်ပဃ့ဘါထုကဖၣ်လၢကစၢ်ထီဘိတဘိယူၢ်ဃီလီၤ. ပဃ့တ့ၢ်ဒီးပဃ့ကဒီးလီၤ, ဒီးပကဃ့ကဒီးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ထံကီၢ်တဘ့ၣ်အံၤ လိၣ်ဘၣ်တၢ်တီတၢ်လိၤ, လိၣ်ဘၣ်တၢ်ဃူတၢ်ဖိး, လိၣ်ဘၣ်တၢ်အဲၣ်တၢ်ကွံ, လိၣ်ဘၣ်တၢ်မုာ်တၢ်ခုၣ်, ကစၢ်ထံၣ်သ့ၣ်ညါလီၤ. တၢ်အိၣ်တဒၢလၢကစၢ်အမဲာ်ညါန့ၣ် တအိၣ်နီတမံၤဘၣ်. ဘၣ်ဆၣ်သနာ်က့ဒီး တုၤလၢမုၢ်မဆါတနံၤအံၤန့ၣ် တၢ်မုာ်တၢ်ခုၣ် တၢ်ဃူတၢ်ဖိး တၢ်တီတၢ်လိၤတအိၣ်ဘၣ်, ကစၢ်ထံၣ်သ့ၣ်ညါလီၤ. အဃိပၢ်သးဘိစီဆှံယွၤကစၢ်ဧၢ, ဝံသးစူၤ သးကညီၤထံဖိကီၢ်ဖိလၢအိၣ်လၢထံကီၢ်တဘ့ၣ်အံၤအပူၤ, ပျၢ်ကွံာ်ကယဲၢ် ပတၢ်သရူးတၢ်ကမၣ် တၢ်ဂံၢ်စၢ်ဘါစၢ်သ့ၣ်တဖၣ်ဒီး ဝံသးစူၤသးကညီၤအုၣ်က့ၤခီၣ်က့ၤဘၣ်ပထံကီၢ်တဘ့ၣ်အံၤစ့ၢ်ကီးန့ၣ်တက့ၢ်. ဝံသးစူၤပၢပၢၢ်ဘၣ်က့ၤထံကီၢ်တဘ့ၣ်အံၤ ဒီးလူလီၤဘၣ်က့ၤ တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်မုာ်တၢ်ခုၣ် မ့ၢ်ပတၢ်ဃ့ကညးနၤဒီးမ့ၢ်ပတၢ်မုၢ်လၢ်န့ၣ်လီၤ. ပမၤတၢ်မနုၤမးတသ့ဘၣ်. ပပုၢ်ပဝဲၢ်သ့ၣ်တဖၣ် ကလုာ်ဒူၣ်အါဒူၣ် ကိးဒူၣ်ဒဲးလီၤ. ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး, ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ် တၢ်လီၤမုၢ်လီၤမၢ်, ဘၣ်အိၣ်ဒီးတၢ်မဲာ်ထံမဲာ်နိ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီ, တအိၣ်တဒၢလၢကစၢ်အမဲာ်ညါနီတမံၤဘၣ်. ပၢ်စီဆှံယွၤဧၢ, ပဃ့တၢ်လၢအဝဲသ့ၣ်အဂီၢ်လီၤ. ပှၤလၢလဲၤတုၤလၢတၢ်လီၢ်လၢအဘံၣ်အဘၢ, ခူပူၤဝ့ၢ်ပူၤသ့ၣ်တဖၣ်, ဒီးလၢဟံၣ်ဃီသ့ၣ်တဖၣ်, ဘူးတံၢ်သ့ၣ်တဖၣ်အအိၣ်သ့ၣ်တဖၣ်အဂီၢ်, ပစံးဘျုးနၤလၢနဆှၢအဝဲသ့ၣ်အဃိလီၤ. ဘၣ်ဆၣ်သနာ်က့ဒီး ပှၤလၢအိၣ်လၢက့ပူၤပှၢ်ပူၤသ့ၣ်တဖၣ်, ဘၣ်အိၣ်ခူသူၣ်ခူလံာ်လၢလၢၢ်ပူၤလ့ပူၤသ့ၣ်တဖၣ်အိၣ်ဝဲ, ဘၣ်အိၣ်လၢစံာ်ပူၤပျီပူၤသ့ၣ်တဖၣ်ဒီး ဘၣ်အိၣ်ဒီးပတၢ်ပလီၢ်ပဒၢ, ဘၣ်ဃ့ၢ်တလီၢ်လီၢ်, ဘၣ်ဟဲက့ၤတလီၢ်လီၢ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပဃ့တၢ်လၢအဝဲသ့ၣ်အဂီၢ်လီၤ. မ့ၢ်နဖိနလံၤလီၤ. နစုတၢ်ဘၣ်တ့သ့ၣ်တဖၣ်လီၤ. မ့ၢ်ဝံသးစူၤသးကညီၤဒီးလူလီၤဘၣ်က့ၤနတၢ်ဆိၣ်ဂ့ၤလၢအဝဲသ့ၣ်အဂီၢ် လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဖဲပအီၣ်ဘၣ်ဂ့ၤဂ့ၤ ပမံဘၣ်မုာ်မုာ်ခုၣ်ခုၣ် ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သဘျ့အဆၢကတီၢ် အဝဲသ့ၣ် ကအိၣ်ဒီးတၢ်ဘၣ်ယိၣ်ဘၣ်ဘီ ကဘၣ်အီၣ်ဒ်လဲၣ် ကဘၣ်အိၣ်ဒ်လဲၣ် ဒီးလၢတၢ်ဆူးတၢ်ဆါအဆၢကတီၢ်အံၤ တၢ်ဘံၣ်တၢ်ဘၢတၢ်လၢတၢ်ကစၢၤ ကအိၣ်စ့ၢ်ကီးဧါ. ပဆိကမိၣ်ထီၣ်ဒီး ပသးဘၣ်ဒိဒိၣ်မးစ့ၢ်ကီးန့ၣ်လီၤ. ဘၣ်ဆၣ်ဒီးပမၤစၢၤအဝဲသ့ၣ်တသ့ဘၣ်. ပၢ်ဧၢ, နမ့ၢ်ကစၢ်လၢအသ့တၢ်လၢာ်လီၤ. နမ့ၢ်တၢ်အဲၣ်တၢ်ကွံကစၢ်လီၤ. နစုတဖုၣ်လၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်ဘၣ်. ပှၤလၢအကိးထီၣ်နၤသ့ၣ်တဖၣ်န့ၣ် နနၢ်ဟူခဲလၢာ်လီၤ. အဃိသတးဒီး ပၢ်စီဆှံယွၤဧၢ, လူလီၤဘၣ်တၢ်ဆိၣ်ဂ့ၤ, ဝံသးစူၤသးကညီၤ ဒီးလုၢ်အီၣ်လုၢ်အီဘၣ်အဝဲသ့ၣ်, မၤဘံၣ်မၤဘၢဘၣ်အဝဲသ့ၣ်လၢတၢ်အၢတၢ်သီ, ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့. ပသ့ၣ်ညါဘၣ်လၢ ဒီပုၢ်ဝဲၢ်တနီၤလၢပသ့ၣ်ညါန့ၣ် အဝဲသ့ၣ်ပာ်ဖှိၣ်ထီၣ်အသးလၢခ့ပူၤပှၢ်ပူၤ, အိၣ်ဒီးတၢ်ဘူၣ်ထီၣ်ဘါထီၣ်နၤ, အိၣ်ဒီးတၢ်စံးဘျုးနၤလၢအဝဲသ့ၣ်အိၣ်မူဒံးအဃိ, အဝဲသ့ၣ်အီၣ်ဘၣ်အီဘၣ်ဒံးအဃိလီၤ. ပၢ်ဧၢ, ဝံသးစူၤသးကညီၤ ဒီးမၤစၢၤဘၣ်အဝဲသ့ၣ် လၢလၢပှဲၤပှဲၤစ့ၢ်ကီး မ့ၢ်ပတၢ်ဃ့ထုကဖၣ်သပှၢ်ပှၢ်လီၤ. ပမၤစၢၤအဝဲသ့ၣ်မနုၤမးတသ့ဘၣ်. ဘၣ်ဆၣ်နမၤစၢၤသ့န့ၣ် ပသ့ၣ်ညါလီၤ. လၢကျဲလၢပှၤကညီတနၢ်ပၢၢ်အပူၤန့ၣ် နလူလီၤတၢ်ဆိၣ်ဂ့ၤသ့လီၤ. အဃိသတးဒီးပဃ့တၢ်လၢ ဒီပုၢ်ဝဲၢ်ဒ်န့ၣ်သ့ၣ်တဖၣ်အဂီၢ်, ပှၤကလုာ်ဒ်န့ၣ်သ့ၣ်တဖၣ်အဂီၢ် လၢတၢ်ဆီၣ်လီၤသးန့ၣ်လီၤ. ပၢ်သးဘိယွၤဧၢ, ပသ့ၣ်နီၣ်ထီၣ်ဘၣ်လီၤဆီဒၣ်တၢ် ပပှၤကလုာ်စ့ၢ်ကီးန့ၣ်လီၤ. ပပှၤကလုာ်တမ့ၢ်ပှၤဒူၣ်ထၢလၢအအါဂီၢ်ဂီၢ်ဘၣ် အိၣ်လၢထံကီၢ်တဘ့ၣ်အံၤအပူၤ, ဘၣ်ဆၣ်သနာ်က့ဒီး တၢ်ဃူတၢ်ဖိးတအိၣ်ဘၣ်, တနီၤနီၤတၢ်တီတၢ်လိၤတအိၣ်ဘၣ်, တၢ်ပာ်ဒိၣ်ကစၢ်သးဘိတအိၣ်ဘၣ်န့ၣ် ပထံၣ်ဘၣ်ပသ့ၣ်ညါဘၣ် ပနၢ်ဟူဘၣ်စ့ၢ်ကီးန့ၣ်လီၤ. မ့ၢ်တၢ်သးအုးအလီၢ်စ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပဃ့ကညးနၤလီၤ. မၤစၢၤဘၣ်ဒ်သိး ပတဲလီၤပသးလၢပှၤစူၢ်တၢ်နာ်တၢ် ပပှၤကလုာ်လၢစူၢ်နာ်နၤသ့ၣ်တဖၣ် အိၣ်လၢတၢ်လီၢ်ကိးပူၤဒဲးသ့ၣ်တဖၣ်, ပကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ, အိၣ်ဒီးတၢ်ပီၢ်ယၢ်လီၤက့ၤပသးနီၢ်နီၢ်, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်လဲၤတၢ်လၢတၢ်ဘၣ်နသး, ဒိကနၣ်နကလုၢ်ဒီးအိၣ်မူဒ်သိးတၢ်ဘၣ်နသးဒီး မၤနၢၤတၢ်ဃုာ်ဒီးကစၢ်သးဘိအဂံၢ်ဘါကသ့န့ၣ် ဝံသးစူၤ ဒုးသ့ၣ်နီၣ်ထီၣ်ပှၤ ပျဲနသးစီဆှံပၢပၢၢ်ဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပခိၣ်ပနၢ်တနီၤ မ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤသန့ၤသးလီနၤလီၤ. ဘၣ်ဆၣ်ဒီးမ့ၢ်ပှၤစှၤဂၤလီၤ. ပသ့ၣ်ညါဘၣ်တီတီလိၤလိၤလီၤ. အဃိသတးဒီးပၢ်ဧၢ, ပဃ့ကညးနၤလီၤ. အဝဲသ့ၣ်စ့ၢ်ကီး ကပူၤဖျဲးဒီးတၢ်ကူၣ်အၢစၢ်သီခဲလၢာ်ခဲဆ့ကသ့အဂီၢ်န့ၣ် ပဃ့ကညးတၢ်လီၤ. ဝံသးစူၤဆိၣ်ဂ့ၤအဝဲသ့ၣ်, အဝဲသ့ၣ်အိၣ်ဒီးတၢ်ပာ်ဒိၣ်နၤသပှၢ်ပှၢ်လီၤ. ဒီးအဝဲသ့ၣ် ပှၤလၢအိၣ်ဘူးဒီးအဝဲသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤဒီးသးတီဒီးအခိၣ်အနၢ်သ့ၣ်တဖၣ်, တကးဒံးဘၣ် ကကဲထီၣ်ဒိဂ့ၤတဲာ်ဘၣ်လၢပှၤလၢတသ့ၣ်ညါ စူၢ်က့ၤနာ်က့ၤနၤသ့ၣ်တဖၣ်အမဲာ်ညါ, ဒီးပှၤကထံၣ်က့ၤ နလၤကပီၤနစိကမီၤခီဖျိအဝဲသ့ၣ်တၢ်အိၣ်မူ, ဒီးတၢ်ဃူတၢ်ဖိးကအိၣ်က့ၤဝဲ, ဒီးကမၤနၢၤတၢ်လၢကစၢ်အဂံၢ်အဘါကသ့အဂီၢ် ပၢ်စီဆှံယွၤဧၢ, ပဆှၢထီၣ်ပပှၤကလုာ်ခိၣ်နၢ်သ့ၣ်တဖၣ်ဒီးဒီကလုာ်ဆူနခီၣ်ထံးမဲာ်ညါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလၢပအိၣ်ဒီးတၢ်ခွဲးတၢ်ယာ်လၢပကဃ့တၢ်ဒ်အံၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တဘျီဃီဃုာ်ပဃ့တၢ်လၢ ကစၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပခိၣ်ပနၢ်လၢခိၣ်ဆၢၣ်ခိၣ်နၢ်သ့ၣ်တဖၣ်, ကီၢ်ခိၣ်နၢ်ကီၢ်နၢ်သ့ၣ်တဖၣ်, ကီၢ်အဘ့ၣ် 20 တၢ်မၢဖိခရံာ်တၢ်အိၣ်ဖှိၣ်သ့ၣ်တဖၣ်, တၢ်မၢလီၤသ့ၣ်တဖၣ် ခဲလၢာ်ခဲဆ့ ကယဲၢ်ပှၤလၢဟ့ၣ်လီၤသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ စးထီၣ်လၢခိၣ်နၢ်အဒိၣ်ကတၢၢ်တဂၤ တုၤလၢတၢ်မၢဖိအဆံးကတၢၢ်တဂၤ, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်, မၤတၢ်လၢတၢ်ဘၣ်ကစၢ်အသး, ဒီးကမၤတၢ်တီတီလိၤလိၤ ကဘၣ်ဆိၣ်ဂ့ၤ လၢတၢ်ကီတၢ်ခဲအပူၤဒၣ်လဲာ် ကစၢ်တၢ်သးခုကစီၣ်တၢ်ဖံးတၢ်မၤ ကဂုၤထီၣ်ပသီထီၣ်ဝဲဒၣ် ခီဖျိကစၢ်အတၢ်မၤစၢၤ, ဒီးကစၢ်ဘီမုၢ် တၢ်သးခုကစီၣ်ကဝးဟီၣ်ခိၣ်ဒီဘ့ၣ်, ခီဖျိပှၤမၤတၢ်သးခုကစီၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဆၢကီၢ်ဆၢမ့ၢ်ဂ့ၤ, လၢထံဂၤကီၢ်ဂၤသ့ၣ်တဖၣ်အပူၤမ့ၢ်ဂ့ၤ, ခဲလၢာ်ခဲဆ့အဃိကသ့န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. တၢ်နီၣ်တၢ်ဘျးတၢ်ကီတၢ်ခဲသ့ၣ်တဖၣ်အိၣ်ဝဲလီၤ. တၢ်လဲၤတၢ်က့ၤသ့ၣ်တဖၣ်ကီခဲဝဲလီၤ. ဘၣ်ဆၣ်သနာ်က့ဒီးကစၢ်ဧၢ, ပသ့ၣ်ညါဘၣ်လၢနမ့ၢ်သ့တၢ်လၢကစၢ်လီၤ. ဒ်နဆှၢတ့ၢ်အဝဲသ့ၣ်အသိး, ဒ်နဆိၣ်ဂ့ၤတ့ၢ် အဝဲသ့ၣ်အသိးဒီး ဆှၢကဒီးအဝဲသ့ၣ်ဆူညါမုၢ်နံၤမုၢ်သီ, ဒီးမၤစၢၤဘၣ်အဝဲသ့ၣ်လၢတၢ်ကိးမံၤဒဲးအပူၤ လၢဘီမုၢ်တၢ်သးခုကစီၣ်အဂီၢ်, ကမ့ၢ်ပှၤသ့ၣ်တဖၣ်လၢသးခုဒီးမၤလၤကပီၤကစၢ်သးဘိ တီတီလိၤလိၤတုၤလၢတၢ်လၢတၢ်ပှဲၤကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဆၢဝါဒီးထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပဝဲသ့ၣ်ပှၤလၢစူၢ်တၢ်နာ်တၢ်ဖိသ့ၣ်တဖၣ်စ့ၢ်ကီး ပမ့တမ့ၢ်ပှၤဃုထၢလီၤဆီလၢကဟ့ၣ်ခီဟ့ၣ်နီၤ မၤတၢ်သးခုကစီၣ်အဘျီ ဘၣ်ဆၣ်သနာ်က့ဒီး လၢပအိၣ်လၢပလီၢ်ပကျဲလၢပဟံၣ်ပဃီ ပကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်သန့ၤသးလၢကစၢ်ဒီး ဆီၣ်ထွဲအဝဲသ့ၣ်လၢတၢ်ထုကဖၣ် ထီဘိတဘိယူၢ်ဃီလၢသးဒီဖျၢၣ်ကသ့အဂီၢ်စ့ၢ်ကီး ပဃ့ထုကဖၣ်လၢပအးလီၤပသးလၢကစၢ်အစုပူၤလၢာ်လၢာ်ဆ့ဆ့စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, နပာ်ပှၤလၢတၢ်လီၢ်ဖဲအံၤ ပအိၣ်ဘၣ်လၢခရံာ်တၢ်အိၣ်ဖှိၣ်တဖုအံၤအပူၤအဃိ ပစံးဘျုးနၤဒိၣ်မးလီၤ. ကိးနံၤဒဲးလၢဂီၤထၢၣ်သၢ ပဟဲသုးဘူးပသးဆူနခီၣ်ထံးမဲာ်ညါ ပှဲၤဒီးတၢ်သဘျ့ခီဖျိကစၢ်ခရံာ်အဃိ တကးဒံးဘၣ် ကိးဆၢကတီၢ်ဒဲး လၢမုၢ်နံၤကိးနံၤဒဲးဃၣ်ဃၣ် ပအိၣ်ဒီးတၢ်ရ့ ပအိၣ်ဒီးတၢ်ခွဲးတၢ်ယာ် တၢ်ဘူၣ်တၢ်ဘါလၢပကရ့ဒီးနၤအဃိသတးဒီး ပစံးဘျုးနၤဒိၣ်မးန့ၣ်လီၤ. ပၢ်စီဆှံယွၤဧၢ, နပာ်လီၤသရၣ်ဒိၣ်ပှၤကွၢ်သိ, နဟ့ၣ်အီၤမူဒါလၢအဃၢ, နနာ်န့ၢ်အီၤအဃိ နဟ့ၣ်အီၤမူဒါအဃၢအဝဲအံၤ, ဒီးကမ့ၢ်ပှၤကွၢ်သိလၢအဂ့ၤအဂီၢ်န့ၣ် အဝဲလိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်နဟ့ၣ်အီၤမူဒါအသိးန့ၣ် မၤလၢပှဲၤဝဲမ့ၢ်စဲဃဲၤပှၤကွၢ်သိလၢအဂ့ၤတဂၤလီၤ. အံးထွဲကွၢ်ထွဲအသိသ့ၣ်တဖၣ်လၢ နီၢ်ခိနီၢ်သးလၢလၢပှဲၤပှဲၤ လီၤဘှံးလီၤတီၤ ဘၣ်ဆၣ်တပာ်ဖျါဝဲနီတစဲးဘၣ်န့ၣ် ပသ့ၣ်ညါလီၤ. ပၢ်စီဆှံယွၤဧၢ, ထီဘိပဃ့ဘါထုကဖၣ်လၢအဂီၢ်လီၤ. နဟ့ၣ်အီၤတၢ်ထံၣ်လၢအထီ, နဟ့ၣ်အီၤတၢ်သ့ၣ်ညါလၢအဟဲလၢကစၢ်သးဘိအဃိသတးဒီး ပစံးဘျုးနၤဒိၣ်မးလီၤ. ဆိၣ်ဂ့ၤအတၢ်ဆိကမိၣ်သ့ၣ်တဖၣ်, ဆိၣ်ဂ့ၤအကလုၢ်ကထါလၢ နကလုၢ်ကထါလၢဟ့ၣ်ခီဟ့ၣ်နီၤဝဲသ့ၣ်တဖၣ်, ဆိၣ်ဂ့ၤအစုအတၢ်ဖံးတၢ်မၤသ့ၣ်တဖၣ်, ဆိၣ်ဂ့ၤအခီၣ်အတၢ်ထွဲသ့ၣ်တဖၣ်, တၢ်ကိးမံၤဒဲးန့ၣ် မ့ၢ်တၢ်မၤလၤကပီၤနၤအဃိသတးဒီး ဆူညါမုၢ်နံၤမုၢ်သီလၢကဟဲစ့ၢ်ကီး ကမ့ၢ်ပှၤတဂၤလၢမၤလၤကပီၤနၤ ဒိၣ်န့ၢ်အါန့ၢ်အလီၢ်အဝဲအံၤကသ့အဂီၢ်န့ၣ် ဟ့ၣ်ဆူၣ်ထီၣ်အဂံၢ်အဘါ လၢနီၢ်ခိနီၢ်သးအလၢအပှဲၤ မ့ၢ်ပတၢ်လုၢ်ထီၣ်အီၤဒီး ဃ့ကညးတၢ် ဒီးဆှၢထီၣ်အီၤလၢနခီၣ်ထံးမဲာ်ညါန့ၣ်လီၤ. မ့ၢ်စ့ၢ်ကီးပၢ်တဂၤလီၤ. အိၣ်ဒီးမူဒါလၢကဘၣ်အံးထွဲကွၢ်ထွဲဟံၣ်ဖိဃီဖိ ဒီးလုၢ်အီၣ်ဖိမါစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးပၢ်ဧၢ, ပစံးဘျုးနၤလၢနဟ့ၣ်အီၤလၢ မၤသးဘိလၢကဲထီၣ်တၢ်ဂံၢ်တၢ်ဘါ တၢ်မၤစၢၤလၢအဂီၢ်လၢလၢပှဲၤပှဲၤအဃိဒီးတၢ်ဘျုးဒိၣ်မးလီၤ. ပသရၣ်မုၣ်နီၢ်ကစၢ်ဒၣ်ဝဲ ကဲထီၣ်တၢ်မၤစၢၤဒိၣ်မးလၢ ပသရၣ်ဒိၣ်အဂီၢ်, ကဲထီၣ်တၢ်ဂံၢ်တၢ်ဘါလၢပသရၣ်ဒိၣ်အဂီၢ်, ဘၣ်ဆၣ်သနာ်က့ဒီးမ့ၢ်ပှၤလၢအကစုဒုဒီးမၤတၢ်ကစုဒုလၢလီၢ်ခံ လၢလၢပှဲၤပှဲၤလီၤ. မူဒါလၢလီၤဘၣ်အီၤန့ၣ်မၤဝဲခဲလၢာ်, အိၣ်ဒီးမူဒါလၢကဘၣ်ဒုးဒိၣ်ထီၣ်ဖိမုၣ်ဖိခွါခံဂၤ, အံးထွဲကွၢ်ထွဲဖိမုၣ်ဖိခွါခံဂၤလီၤ. မ့ၢ်ဒၣ်ဖိသၣ်ဒံးလီၤ. အဃိသတးဒီးမိၢ်န့ၣ်ပဲာ်ပၢ်ကစီဒီလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ထီဘိပထံၣ်ဘၣ်တၢ်နံၤကမှံလၢအမဲာ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤပသရၣ်မုၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ခရံာ်တၢ်အိၣ်ဖှိၣ်တၢ်ဖံးတၢ်မၤမ့ၢ်ဂ့ၤ, တမှံၤတပှီၤတၢ်ဖံးတၢ်မၤမ့ၢ်ဂ့ၤ, တၢ်သးခုကစီၣ် တၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါမ့ၢ်ဂ့ၤ, တၢ်မၤစၢၤပှၤဂၤမ့ၢ်ဂ့ၤ, တလီၤတိၢ်နီတခါဘၣ်. နဆိၣ်ဂ့ၤတ့ၢ်အီၤအသိး, နဟ့ၣ်အီၤတၢ်ဂံၢ်တၢ်ဘါအသိးဒီးဆူညါန့ၣ် ဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဖိမုၣ်ဖိခွါခံဂၤစ့ၢ်ကီး လီၤအဲၣ်လီၤကွံဒိၣ်မးလီၤ. ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ပၢ်စီဆှံယွၤဧၢ, ခဲအံၤန့ၣ် တၢ်ဆူးတၢ်ဆါအဃိ ဖိသၣ်သ့ၣ်တဖၣ်န့ၣ် အိၣ်ဒီးတၢ်ဆူးတၢ်ဆါသ့ဝဲ, ဘၣ်တၢ်လိၤကိၢ်ယီၤအူသ့ဝဲ, ဒီးတၢ်နါအ့ၣ်ယွၤသ့ဝဲန့ၣ်လီၤ. ဆိၣ်ဂ့ၤဘၣ်ဖိမုၣ်ဖိခွါခံဂၤအံၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ဒုးသးခုမိၢ်ပၢ်, ဒုးသးခုဖံဖု, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ တၢ်ဒိၣ်ထီၣ်န့ၣ် မၤလၤကပီၤကစၢ်သးဘိလၢအတၢ်အိၣ်မူပူၤကသ့အဂီၢ်, ပၢဆှၢဒီးဒုးဒိၣ်ထီၣ်ဘၣ်ဖိမုၣ်ဖိခွါခံဂၤအံၤ ပအးလီၤလၢနစုပူၤစ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးမိၢ်ပၢ်သးပှၢ်ခံခီယၢ်ဘးစ့ၢ်ကီးန့ၣ်လီၤ. မ့ၢ်ပှၤမၤတၢ်သးခုကစီၣ်သ့ၣ်တဖၣ်လီၤ. လၢသးပှၢ်ဆၢကတီၢ် တအိၣ်ဃိဒိဘၣ်, မ့မ့ၢ်တခီဟ့ၣ်လီၤအတၢ်လၢ်လၢသ့ဝဲ, ဒီးမၤတၢ်သးခုကစီၣ်လၢလၢာ်ဂံၢ်လၢာ်ဘါလီၤ. ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ ပသရၣ်ဒိၣ်အမိၢ် မ့ၢ်သရၣ်မုၣ်ဖးဒိၣ်တဂၤဒီးမ့ၢ်နဖိမုၣ်လုၢ်ဒိၣ်ပှ့ၤဒိၣ်တဂၤလၢလုၢ်ထီၣ်အသးလၢနအိၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အိၣ်တပူၤလၢ်လၢ် မၤလၤကပီၤနၤလီၤ. အဃိသတးဒီးပၢ်ဧၢ, ဒုးသးခုအီၤ လၢကစၢ်ဘီမုၢ်တၢ်သးခုကစီၣ်အပူၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢထံၣ်ဘၣ်ဖိမုၣ်ဖိခွါသ့ၣ်တဖၣ်လဲၤတၢ် မၤလၤကပီၤဘၣ်ကစၢ်, လဲၤတၢ်လၢကစၢ်အကျဲမ့ၢ်ကျဲတီဒီးလဲၤထီၣ်လဲၤထီလၢကစၢ်ဘီမုၢ်တၢ်သးခုကစီၣ်အပူၤအဃိ, ကမ့ၢ်စဲဃဲးဖိမုၣ်တဂၤလၢအိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု တၢ်သူၣ်ဂၢၢ်သးကျၢၤလၢကစၢ်အပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသရၣ်မုၣ်ဟဲလံနၤ ဒီးဝၤသးဘိစ့ၢ်ကီး မ့ၢ်ပှၤသ့ၣ်တဖၣ်လၢအဲၣ်နၤသန့ၤသးလၢနၤ ဒီးမၤလၤကပီၤနၤထီဘိတဘိယူၢ်ဃီလီၤ. ဒီးလၢသးပှၢ်ဆၢကတီၢ် တၢ်ဂံၢ်စၢ်ဘါစၢ်အိၣ်ဝဲဒၣ်တဆံးတက့ၢ်လီၤ. ဟ့ၣ်အီၤတၢ်ဂံၢ်တၢ်ဘါအလၢအပှဲၤ ဒီးသူဘၣ်အီၤလၢဘီမုၢ်တၢ်သးခုကစီၣ် လၢမုၢ်နံၤမုၢ်သီလၢခဲစ့ၢ်ကီး မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပၢ်စီဆှံယွၤဧၢ, လၢခရံာ်တၢ်အိၣ်ဖှိၣ် ပပုၢ်ပဝဲၢ်လၢဟဲအိၣ်သကိးပှၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အိၣ်လၢကၠိကရၢၢ်ပူၤ အါဒံအါဂၤဒံးဝဲစ့ၢ်ကီးန့ၣ်လီၤ. ဟ့ၣ်ဘၣ်ဝဲသ့ၣ်ကိးဂၤဒဲး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုစ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီးပဖိပလံၤလၢတၢ်ခုကယာ်ဖိသ့ၣ်တဖၣ် သရၣ်မုၣ်စံဒိၣ်ထူဒီးသရၣ်မုၣ်လၢခူၣ်မူလၢတီခိၣ်ရိၣ်မဲ အဝဲသ့ၣ်တဖၣ်စ့ၢ်ကီး ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုစ့ၢ်ကီးန့ၣ်တက့ၢ်. သရၣ်မုၣ်စံဒိၣ်ထူ ဒီးအဖိမုၣ်ဖိခံဂၤစ့ၢ်ကီး ဒီးဝၤသးဘိစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု ဖိမုၣ်ဖိခံဂၤ ကအိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့အဂီၢ်စ့ၢ်ကီး ပအးလီၤလၢနစုပူၤလီၤ. တဘျီဃီဃုာ် ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ် ပဒ့မုၣ်အဲၣ်ထူစ့ၢ်ကီးန့ၣ်လီၤ. အဝဲစ့ၢ်ကီးဘၣ်တီခိၣ်ရိၣ်မဲလၢလုၢ်သီဖီဒ့လီၤ. ဒီး ပဲာ်ပၢ်ကစီဒီ ဘၣ်ဆၣ်ဒီးအဝဲဒီးပှၤလၢမၤသကိးတၢ်ဒီးအီၤသ့ၣ်တဖၣ်ခဲလၢာ်ခဲဆ့ တအိၣ်ဒီးတၢ်ကအုကစွါနီတစဲးဘၣ်. အဝဲသ့ၣ်န့ၣ် ဟ့ၣ်လီၤသးလၢတၢ်ဖီတၢ်တ့ၤ ဘၣ်အိၣ်လၢမ့ၣ်အူကဖး မ့ၣ်အူကိၢ်အကပၤထီဘိတဘိယူၢ်ဃီ နာ်က့ဒီးအိၣ်ဒီးတၢ်သးခုလီၤ. ပမ့ၢ်လဲၤတဘျီလၢ်လၢ်န့ၣ် တူၢ်လိာ်ပှၤ မၢပအီၣ်မ့ၤ ဒီးမၢပအိၣ်ဘှံးအိၣ်သါပှဲၤဒီးတၢ်သးခုလီၤ. ပၢ်စီဆှံယွၤဧၢ, နဟ့ၣ်အဝဲသ့ၣ်တၢ်ဂံၢ်တၢ်ဘါအဃိ ပစံးဘျုးနၤလီၤ. ပဒ့မုၣ်အဲၣ်ထူအနီၢ်ကစၢ်ဒၣ်ဝဲ အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. အိၣ်ဒီးသူၣ်ဆၢဆံၣ်ဆၢစ့ၢ်ကီးလီၤ. အိၣ်ဒီးကါတစုတက့ၢ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးလၢနဂံၢ်နဘါန့ၣ် လဲၤဝဲတၢ်လီၤ, မၤဝဲတၢ်လီၤ. အဃိသတးဒီးဆိၣ်ဂ့ၤအီၤလၢလၢပှဲၤပှဲၤ, ဒီးဆိၣ်ဂ့ၤကယဲၢ်ပှၤလၢမၤသကိးတၢ်ဒီးအီၤလၢတၢ်ဖီတၢ်တ့ၤသ့ၣ်တဖၣ်ခဲလၢာ်ခဲဆ့, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုဒ်မၤတ့ၢ်ဝဲအသိးဆူညါ, ဒီးကမၤလၤကပီၤဘၣ်ဒံးကစၢ်လၢလၢပှဲၤပှဲၤကသ့အဂီၢ်န့ၣ် ဆိၣ်ဂ့ၤဘၣ်အဝဲသ့ၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပဖိမုၣ်ဖီဘျုးသ့မုၣ်လီၤ. ပသ့ၣ်ညါဘၣ်လၢအစုကၢ်အဃိသတးဒီးဘၣ်ဖီၣ်ဃာ်လၢကၠပတံန့ၣ်လီၤ. ဒီးပဃ့တၢ်လၢအဂီၢ်လီၤ. အဝဲမ့ၢ်စ့ၢ်ကီးပှၤတဂၤလၢဟ့ၣ်လီၤသးလၢ တၢ်အံးထွဲကွၢ်ထွဲတၢ်အီၣ်တၢ်အီလၢ ကၠိကရၢၢ်ပူၤဖဲအံၤလီၤ. ပဖီဘျုးသ့မုၣ်မ့ၢ်ဂ့ၤ, မၤအ့ခၢၣ်မ့ၢ်ဂ့ၤ, မၤရ့မ့ၢ်ဂ့ၤ, အဝဲသ့ၣ်ဟ့ၣ်လီၤအဆၢကတီၢ်စ့ၢ်ကီးန့ၣ်လီၤ. ခဲအံၤလီၤဆီဒၣ်တၢ်ဖီဘျုးသ့မုၣ် အဝဲအိၣ်ဒီးတၢ်ဘၣ်ဒိဘၣ်ထံးအဃိသတးဒီး ပၢ်စီဆှံယွၤဧၢ, မၤစၢၤဘၣ်ဒ်သိးအစုတခါအံၤကဘျါက့ၤဝဲဂ့ၤဂ့ၤဘၣ်ဘၣ်, ဒ်အမ့ၢ်ပှၤတဂၤလၢသးခုလၢကစၢ်အပူၤအသိးဒီး ဆူညါမုၢ်နံၤမုၢ်သီန့ၣ် ကမၤလၤကပီၤဘၣ်ဒံးကစၢ် ဃုာ်ဒီးမၤအ့ခၢၣ်မၤရ့တဆှဲပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ် ပၢဆှၢဘၣ်အီၤ ဒီးမၤဘျါက့ၤအီၤမ့ၢ်ပတၢ်ဃ့ကညးကစၢ်သးဘိစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, လၢပခရံာ်တၢ်အိၣ်ဖှိၣ်အပူၤ ပအိၣ်စ့ၢ်ကီးဒီးသးစၢ်တၢ်အိၣ်ဖှိၣ်သရၣ်, သရၣ်ဟ့ၣ်သါဒီးသရၣ်မုၣ်မူၡံအါစ့ၢ်ကီးန့ၣ်လီၤ. မ့ၢ်ပှၤသ့ၣ်တဖၣ်လၢဃံလၤလၢနီၢ်ခိနီၢ်သးလီၤ. ဒီးနဟ့ၣ်အဝဲသ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအဃိ ပစံးဘျုးနၤလီၤ. ဘၣ်ထွဲဒီးပှၤသးစၢ်သ့ၣ်တဖၣ် ဟ့ၣ်အီၤတၢ်ကူၣ်တၢ်ဆးတၢ်ကူၣ်သ့လၢဟဲလၢကစၢ်သးဘိ, ဒီးအဝဲသ့ၣ်ဒီမါဝၤခံဂၤလၢာ်သူဘၣ်အီၤလၢ ခရံာ်တၢ်အိၣ်ဖှိၣ်အဂီၢ် လၢဘီမုၢ်တၢ်သးခုကစီၣ်အဂီၢ် ဒိၣ်ဒိၣ်မုၢ်မုၢ် ပလုၢ်ထီၣ်အဝဲသ့ၣ်လၢနအိၣ်န့ၣ်လီၤ. အိၣ်ဒီးဖိမုၣ်ဖိခွါ12 ဂၤလီၤ. ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ ဃုာ်ဒီးမိၢ်ပၢ်ဖံဖုမုၢ်ဂၢ်ဖါတံၢ်သ့ၣ်တဖၣ် ခဲလၢာ်ခဲဆ့ကသ့အဂီၢ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သူၣ်ဘီၣ်သးစၢ်လၢခရံာ်တၢ်အိၣ်ဖှိၣ်တဖုအံၤ, အဝဲသ့ၣ်န့ၣ် မ့ၢ်ခါဆူညါခိၣ်နၢ်သ့ၣ်တဖၣ်လီၤ. ပၢ်စီဆှံယွၤဧၢ, ဆၢကတီၢ်တၢ်အိၣ်သး ပထံၣ်ဘၣ်လၢသူၣ်ဘီၣ်သးစၢ်တနီၤကနူၤကပၤလၢတၢ်ချၢလီၤ. ဘၣ်ဆၣ်သနာ်က့ဒီး နဟ့ၣ်ပှၤဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဟဲဒီးမၤလၤကပီၤနၤလၢတၢ်သူၣ်ဝံၣ်သးဆၢတၢ်ဒ့တၢ်အူသ့ၣ်တဖၣ်, ဒီးဟဲမၤလိကစၢ်အကလုၢ်ကထါသ့ၣ်တဖၣ် အိၣ်ဝဲအဃိ ပစံးဘျုးနၤလီၤ. ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤ လၢအတၢ်ဒိၣ်ထီၣ် တၢ်ဖံးလိမၤဒိး တၢ်ဖံးတၢ်မၤဂ့ၤ ခဲလၢာ်ခဲဆ့ ကမ့ၢ်ပှၤသ့ၣ်တဖၣ်လၢ မၤလၤကပီၤကစၢ်သးဘိလၢအတၢ်အိၣ်မူပူၤဒီးဘၣ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤကသ့အဂီၢ် ပၢ်စီဆှံယွၤဧၢ, ပၢပၢၢ်ဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးဖိမုၣ်ဖိခွါသ့ၣ်တဖၣ်လၢမၤလိတၢ်လၢကစၢ်အကၠိစီဆှံသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး ဒ်အမ့ၢ်ပှၤသ့ၣ်တဖၣ်လၢဃ ဃုထၢတၢ်ဖံးတၢ်မၤလၢကမၤကစၢ်အတၢ်မၤအသိးဒီး ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါ, ဟ့ၣ်ဝဲသ့ၣ်တၢ်ကူၣ်ဘၣ်ဖးသ့, ဒီးဆၢကတီၢ်မ့ၢ်ဘၣ်ဒီးကမၤဘၣ်ဘီမုၢ်တၢ်သးခုကစီၣ်လၢလၢပှဲၤပှဲၤပှဲၤဒီးတၢ်သးခုကသ့အဂီၢ်န့ၣ် ပၢပၢဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, လၢခရံာ်တၢ်အိၣ်ဖှိၣ်အပူၤ ပဖိခွါသရၣ်လါဒိၣ်ထူမ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်နဲၣ်ရွဲၣ်စ့ၢ်ကီးန့ၣ်လီၤ. မ့ၢ်ပှၤသးစၢ်လီၤ. ဒီးတနံၤညါအံၤအကၠိကဝံၤလီၤ. ဒီးကနုာ်လီၤ လၢလၢပှဲၤပှဲၤလၢခရံာ်တၢ်အိၣ်ဖှိၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဖံးလိမၤဒိးအပူၤစ့ၢ်ကီး, ကဖျိထီၣ်ဝဲပှဲၤဒီးတၢ်လၤကပီၤ, ဒီးကအိၣ်ဒီးတၢ်သးခု, ကအိၣ်ဒီးတၢ်မၤလၤကပီၤကစၢ်လၢအတၢ်အိၣ်မူပူၤကသ့အဂီၢ်န့ၣ် ဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ် တၢ်အိၣ်ဖှိၣ်သးပှၢ်, သူၣ်က့သးပှၢ်သ့ၣ်တဖၣ်, သဲထီၣ်ကမံးတံာ်သ့ၣ်တဖၣ်, ပှၤပၢၤစ့သ့ၣ်တဖၣ်, ဒီးပှၤဘၣ်မူဘၣ်ဒါသ့ၣ်တဖၣ်ကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမၤသကိးတၢ်လၢခရံာ်တၢ်အိၣ်ဖှိၣ်ဒိၣ်ထီၣ်လဲၢ်ထီၣ်အဂီၢ်ပှဲၤ, ဒီးတၢ်သးခုကသ့အဂီၢ်န့ၣ် ပၢပၢဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. အိၣ်ဒီးဝဲၤကျိၤသ့ၣ်တဖၣ်စ့ၢ်ကီးလီၤ. ပိာ်မုၣ်ဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ခါတၢ်ဝဲၤကျိၤမ့ၢ်ဂ့ၤ, တီဘျီကၠိမ့ၢ်ဂ့ၤ, ပၢ်စီဆှံယွၤဧၢ, ပအးလီၤလၢနစုပူၤခဲလၢာ်လီၤ. ဆိၣ်ဂ့ၤဘၣ်ခိၣ်နၢ်သရၣ်သမါလၢဘၣ်မူဘၣ်ဒါသ့ၣ်တဖၣ်, ဒီးပဝဲသ့ၣ်မိၢ်သ့ၣ်တဖၣ်, ကိးဒံကိးဂၤဒဲး, ပကအိၣ်ဒီးတၢ်သးစဲဒီးနၤ, ပကအိၣ်ဒီးတၢ်ရ့ဒီးနၤအါထီၣ်, မၤလၤကပီၤနၤအါထီၣ်, ကဲထီၣ်တၢ်ဂံၢ်တၢ်ဘါလၢခရံာ်တၢ်အိၣ်ဖှိၣ်အဂီၢ် ကသ့အဂီၢ် ပၢ်စီဆှံယွၤဧၢ, ပၢပၢဘၣ်, ထိၣ်ဟူးထိၣ်ဂဲၤဘၣ် မိၢ်သ့ၣ်တဖၣ်ကိးဒံကိးဂၤဒဲး, ပိာ်မုၣ်ပိာ်မၢၤသ့ၣ်တဖၣ်ကိးဒံကိးဂၤဒဲး အသးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သရၣ်မုၣ် ဟဲဆၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, သရၣ်မုၣ်ထံဆၢ, သရၣ်မုၣ်မူလ့, အဝဲသ့ၣ်ကိးဒံကိးဂၤဒဲးလၢတၢ်တီခိၣ်ရိၣ်မဲ, တၢ်မၤသကိးတၢ်န့ၣ် အိၣ်ဒီးတၢ်တၢၣ်ပီၣ်တၢၣ်ပီလီၤအသးထီဘိလီၤ. အဃိသတးဒီးပၢ်ဧၢ, ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်အဘါ လၢနီၢ်ခိနီၢ်သးအလၢအပှဲၤ, ဒီးကမၤလၤကပီၤဘၣ်ဒံးကစၢ်သးဘိ ဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် ပၢဆှၢဘၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဖိမုၣ်ဖိခွါသးစၢ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤသန့ၤသးလၢနၤ, ဒီးကဲထီၣ်လိၣ်ထီၣ်တၢ်လၢအတၢ်အိၣ်မူပူၤ, ဒီးမၤလၤကပီၤနၤ လၢတၢ်ကိးမံၤဒဲးကသ့န့ၣ် ဆိၣ်ဂ့ၤဘၣ်သူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဖိပလံၤလၢမၤလိတၢ်လၢ Sunday school, Saturday school သ့ၣ်တဖၣ်စ့ၢ်ကီး, လၢတီဘျီကၠိသ့ၣ်တဖၣ်စ့ၢ်ကီး, ပၢ်စီဆှံယွၤဧၢ, အိၣ်ဒီးသရၣ်သမါသ့ၣ်တဖၣ် လၢထံဆူနဲၣ်ကျဲအဝဲသ့ၣ်အဃိ ပစံးဘျုးနၤလီၤ. ဆိၣ်ဂ့ၤဘၣ်သရၣ်သမါကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဖိမုၣ်ဖိခွါလၢ Sunday school, Saturday school မ့ၢ်ဂ့ၤ, တီဘျီကၠိသ့ၣ်တဖၣ်မ့ၢ်ဂ့ၤ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, ခီဖျိလၢမၤလိဘၣ်တၢ် လၢသရၣ်သမါ သရၣ်ဂ့ၤသမါဝါသ့ၣ်တဖၣ်အစုပူၤအဃိ, ဒီးကမ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢခါဆူညါအဆၢကတီၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, တဘျီဃီဃုာ်ဒီးပဃ့တၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်လီၤ. ဆၢကတီၢ်ခဲအံၤတၢ်ကီတၢ်ခဲလီၤ. ပှၤဆူးပှၤဆါသ့ၣ်တဖၣ်န့ၣ် အိၣ်ဝဲဒၣ်အါမးလၢဟံၣ်မ့ၢ်ဂ့ၤ, လၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်အိၣ်ဝဲဒၣ်အါမးလီၤ. တကးဒံးဘၣ်လၢဒူသဝီက့ပူၤပှၢ်ပူၤသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်အါမးန့ၣ်န့ၣ် ပသ့ၣ်ညါလီၤ. ကသံၣ်ဖီၣ်ကသီဖီၣ်သ့ၣ်တဖၣ်စ့ၢ်ကီး လုၢ်ဒိၣ်ပှ့ၤဆါဒိၣ်မး, ဒီးပှၤအါဂၤန့ၣ် အိၣ်ဒီးတၢ်သးလီၤဘှါ ခီဖျိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အဃိလီၤ. ဘၣ်ဆၣ်သနာ်က့ဒီးပၢ်စီဆှံယွၤဧၢ, နမ့ၢ်သ့တၢ်လၢာ်ကစၢ်လီၤ. နမ့ၢ်တၢ်မူကစၢ်လီၤ. အဃိသတးဒီး တၢ်မၤဘျါတၢ်န့ၣ် အဂ့ၢ်ခီၣ်ထံးမ့ၢ်ကစၢ်သးဘိလီၤန့ၣ် ကယဲၢ်ပှၤဆူးပှၤဆါသ့ၣ်တဖၣ်န့ၣ် ကသ့ၣ်ညါဝဲ, ကအးလီၤသးလၢကစၢ်အစုပူၤ, ပာ်ဂံၢ်ပာ်ဘါလၢကသံၣ်သရၣ်သရၣ်မုၣ်သ့ၣ်တဖၣ်န့ၣ် မ့ၢ်ကစီဒီ ဘၣ်ဆၣ်သနာ်က့ဒီးတၢ်ခဲလၢာ်န့ၣ် ဟဲလၢကစၢ်အအိၣ်လီၤန့ၣ် ကသ့ၣ်ညါဝဲဒီး ကအိၣ်လီၤတၢ်ဘၣ်ကစၢ်အသး, ကဟံးတၢ်ဂံၢ်တၢ်ဘါလၢကစၢ်အသး, ကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤကသ့အဂီၢ်န့ၣ် ပၢ်စီဆှံယွၤဧၢ, ပၢပၢဘၣ်အဝဲသ့ၣ်ကိးဂၤဒဲးန့ၣ်တက့ၢ်. ဒီးနပာ်လီၤကသံၣ်သရၣ်သရၣ်မုၣ်သ့ၣ်တဖၣ်လၢ ကအံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်အဃိ ပစံးဘျုးနၤလီၤ. ကသံၣ်သရၣ်သရၣ်မုၣ်လၢမၤသကိးတၢ် ဒီးပှၤခရံာ်တၢ်အိၣ်ဖှိၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီး, ဒီးကသံၣ်သရၣ်သရၣ်မုၣ်လၢဟ့ၣ်လီၤသးလၢ ပှၤဆူးပှၤဆါအဂီၢ်သ့ၣ်တဖၣ်, မုၢ်သးယမၤကလီသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤန့ၣ်တက့ၢ်. ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ, အစုလၢဖီၣ်ပှၤဆူးပှၤဆါသ့ၣ်တဖၣ်န့ၣ် ကမ့ၢ်စုလၢအဘၣ်ဆိၣ်ဂ့ၤ, ဒီး ပှၤဆူးပှၤဆါသ့ၣ်တဖၣ် ခီဖျိလၢအဝဲသ့ၣ်အတၢ်စံးတၢ်ကတိၤ အတၢ်တိစၢၤမၤစၢၤ အတၢ်ဟ့ၣ်ကသံၣ်ဖီၣ်ကသီဖီၣ်အဃိ ကကိညၣ်ထီၣ်က့ၤဝဲ ကဘျါက့ၤဝဲ ခီဖျိကစၢ်အဘျုးအဖှိၣ်ကသ့န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤဘၣ် ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ကလ့ၢ်တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, သွံၣ်ဆၢစံၣ်ဆၢတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီး လ့ပဲနၤတၢ်ဆါ, သွံၣ်လ့ပဲနၤတၢ်ဆါ, ဒီးသွံၣ် cancer တၢ်ဆါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီး ထူၣ်ဖျးတဘၣ်လိာ်ဘၣ်စးဘၣ် ဟးတသ့က့ၤတသ့အိၣ်ဝဲဒၣ်န့ၣ်လီၤ. ဒီးပှၤလၢဘၣ်ကွၢ်ဆၢၣ်မဲာ်ဒီး စးထီၣ်လၢအိၣ်ဖျဲၣ်ကတၢၢ်ကဟးတသ့က့ၤတသ့ဘၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤနီၤအိၣ်လၢလီၢ်မံခိၣ်လၢအနံၣ်သ့ၣ်တဖၣ်လီၤ. ပၢ်စီဆှံယွၤဧၢ, နထံၣ်ဒီးနသ့ၣ်ညါခဲလၢာ်ခဲဆ့လီၤ. နမ့ၢ်တၢ်သးကညီၤကစၢ်, နမ့ၢ်တၢ်အဲၣ်တၢ်ကွံကစၢ်လီၤ. ပဃ့ကညးနၤလီၤ. ပၢ်စီဆှံယွၤဧၢ, ဝံသးစူၤသးကညီၤဒီးလူလီၤဘၣ်နတၢ်အဲၣ်တၢ်သးကညီၤလၢ ကယဲၢ်ပှၤဆူးပှၤဆါသ့ၣ်တဖၣ်အဖီခိၣ်, ဒီးသးကညီၤမၤဘျါဘၣ်က့ၤအဝဲသ့ၣ်န့ၣ်တက့ၢ်. ပဃ့ကညးနၤပှဲၤဒီးတၢ်မုၢ်လၢ်လီၤ. ဒီးခဲအံၤန့ၣ် ပသ့ၣ်ညါဘၣ်လၢ မၤတၢ်မူအပၢ် အဝဲကဘၣ်ကွဲးအမဲာ်ချံ, ဒီးပၢ်သးဘိယွၤဧၢ, ပဃ့ကညးနၤလီၤ. အိၣ်ဒီးကသံၣ်သရၣ်လၢကကွဲးအမဲာ်ချံန့ၣ် ကဘၣ်ဘျုးဘၣ်ဖှိၣ်, ကမ့ၢ်စုလၢအဘၣ်ဆိၣ်ဂ့ၤဒီးတၢ်ကွဲးတၢ်ကါသ့ၣ်တဖၣ်န့ၣ် ကလဲၤအသးဂ့ၤဂ့ၤဘၣ်ဘၣ်, ဒီးကဘျါက့ၤဝဲ မဲာ်ချံန့ၣ်မ့ၢ် ပနီၢ်ကစၢ်ဒီတဂၤအတၢ်ကပီၤလီၤ, အရ့ဒိၣ်လီၤ, နတ့လီၤလီၤ. အဃိသတးဒီးပၢ်စီဆှံယွၤဧၢ, မၤစၢၤဘၣ်ဒ်သိးတၢ်ကွဲးတၢ်ကါတဘျီအံၤ ကလဲၤသးဂ့ၤဂ့ၤဘၣ်ဘၣ်, တၢ်ခဲလၢာ်ကဘၣ်လီၢ်ဘၣ်စး, ဒီးကဒိးန့ၢ်တၢ်သးခုကထံၣ်က့ၤတၢ်, ဒီးကစံးဘျုးကစၢ်သးဘိပှဲၤဒီးတၢ်သးခုကသ့အဂီၢ်န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်မၤတၢ်မူအပၢ်စ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်စ့ၢ်ကီး ညါလုၢ်လုၢ်စ့ၢ်ကီး အဝဲအိၣ်ဒီးကလ့ၢ်တၢ်ဆါစ့ၢ်ကီးန့ၣ်လီၤ. ခဲအံၤအိၣ်တဆူၣ်တချ့ဘၣ်. ပှၤအါဒံအါဂၤဘၣ်ကွၢ်ဆၢၣ်မဲာ်ဒီးကလ့ၢ်တၢ်ဆါလီၤ. တနီၤနီၤန့ၣ် ဘၣ်သ့ဝဲကလ့ၢ်, တနီၤနီၤန့ၣ် ဘၣ်ထုးထီၣ်လၢၢ်လၢကလ့ၢ်ပူၤ, တနီၤနီၤန့ၣ် ဘၣ်ထုးထီၣ်ထံ, တနီၤနီၤန့ၣ် ကလ့ၢ်ညီအဃိဘၣ်အီကသံၣ်ကသီ, အိၣ်ဝဲဒၣ်အကလုာ်ကလုာ်စ့ၢ်ကီးန့ၣ်လီၤ. တနီၤနီၤဘၣ်လဲဒၣ်လဲာ်အကလုၢ်န့ၣ်လီၤ. အကလ့ၢ်န့ၣ်လီၤ. ဆိၣ်ဂ့ၤဘၣ်ကယဲၢ်ပှၤဆူးပှၤဆါလၢ ဒ်အံၤသ့ၣ်တဖၣ်ခဲလၢာ်ခဲဆ့, ဝံသးစူၤ တဂၤဒီးတဂၤအတၢ်ဆူးတၢ်ဆါ အတၢ်တူၢ်ဘၣ်ခီၣ်ဘၣ်န့ၣ် ကစၢ်ထံၣ်သ့ၣ်ညါအသိးဒီး တၢ်လၢတူၢ်ဝဲတန့ၢ်ခီၣ်ဝဲတကဲန့ၣ် ဒုးထံၣ်ဘၣ်အဝဲသ့ၣ်တဂ့ၤ. ပၢ်စီဆှံယွၤဧၢ, သးကညီၤဒီးမၤဘျါဘၣ်က့ၤန့ၣ်တက့ၢ်. ဆိၣ်ဂ့ၤဘၣ်ညါလုၢ်လုၢ် ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စး, အကလ့ၢ်စ့ၢ်ကီး ကအိၣ်က့ၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကသ့အဂီၢ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်မူသီဖီအမူစ့ၢ်ကီးန့ၣ်လီၤ. တၢ်ဆူးတၢ်ဆါန့ၣ်အါမးလီၤ. ဘၣ်ဆၣ်သနာ်က့ဒီးမ့ၢ်ဟံၣ်ဒူၣ်ဃီထၢတဒူၣ်လၢပာ်ဂံၢ်ပာ်ဘါသန့ၤသးလၢနၤဒီးအးလီၤတၢ်ခဲလၢာ်လၢနစုပူၤလီၤ. အဃိသတးဒီးဆိၣ်ဂ့ၤဘၣ်နဖိမုၣ်တဂၤအံၤ, ကအိၣ်က့ၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့အဂီၢ် ပၢ်စီဆှံယွၤဧၢ, ပဃ့ကညးနၤန့ၣ်လီၤ. ဆိၣ်ဂ့ၤဘၣ် ပဖိခွါအဲၣ်ထူတီၤလၢကၠိကရၢၢ်ပူၤဖဲအံၤ, အဝဲစ့ၢ်ကီးဘၣ်သီအသွံၣ်တလါတဘျီ တလါတဘျီန့ၣ်လီၤ. မ့ၢ်ပှၤသးစၢ်လီၤ. တဘျီဘျီဒီးကအဲၣ်ဒိးအိၣ်ဒီးတၢ်သူၣ်ခုသးခု ကအဲၣ်ဒိးစံၣ် ကအဲၣ်ဒိးဃ့ၢ်ဒ်သိးပှၤဂၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဝဲအဃိသတးဒီး ပၢ်စီဆှံယွၤဧၢ, ပဃ့တၢ်လၢအဂီၢ်ထီဘိတဘိယူၢ်ဃီလီၤ. ဟ့ၣ်ဆူၣ်ထီၣ်က့ၤအဂံၢ်အဘါ, ဟ့ၣ်အီၤ မၤဘျါက့ၤအတၢ်ဆူးတၢ်ဆါတခါအံၤ, နမၤတၢ်သ့ခဲလၢာ်လီၤ. ဘၣ်မနုၤလဲၣ်ဆိုဒီး အသွံၣ်အထံန့ၣ် နတ့အီၤလီၤ. အဃိသတးဒီး ခီဖျိလၢကစၢ်ခရံာ်အသွံၣ်စီဆှံအဃိ မၤဘျါက့ၤအီၤ, ကအိၣ်က့ၤဒီးတၢ်သူၣ်ခုသးခု, အမိၢ်အပၢ်သ့ၣ်တဖၣ်စ့ၢ်ကီး အဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ကအိၣ်က့ၤဒီးတၢ်သူၣ်ခုသးခု တၢ်မၤလၤကပီၤနၤကသ့အဂီၢ်န့ၣ် ဝံသးစူၤသးကညီၤဒီးမၤတၢ်လီၤလးန့ၣ် မ့ၢ်ပတၢ်ဃ့ကညးနၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်မံတန့ၢ်ဂဲၤတန့ၢ်ဒီး သူၣ်ကဒံသးကဒါဒီးနၢ်ဟူတၢ်သ့ၣ်တဖၣ်, ထံၣ်နါစိၤတၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပမၤစၢၤအဝဲသ့ၣ်တသ့ဘၣ်. ဟဲအသးလၢတၢ်ဒ်လဲၣ်တဲတဘၣ်ဘၣ်, လၢသွံၣ်ထံအဃိဧါ တၢ်ကွၢ်ဆၢၣ်မဲာ်အဃိဧါ ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး နထံၣ်သ့ၣ်ညါခဲလၢာ်လီၤ. မၤဂၢၢ်မၤကျၢၤဘၣ်က့ၤအဝဲသ့ၣ်န့ၣ်တက့ၢ်. ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါ, ကတိၤကသွံတၢ်ဒီးအဝဲသ့ၣ်ဒီး ဒုးဂၢၢ်ဒုးကျၢၤဘၣ်က့ၤအဝဲသ့ၣ်, ကအိၣ်က့ၤဒီးတၢ်သူၣ်ဂၢၢ်သးကျၢၤ, ကအိၣ်က့ၤဒီးတၢ်နာ်လၢကစၢ်အပူၤ, ဒီးကမ့ၢ်ပှၤသ့ၣ်တဖၣ်လၢပူၤဖျဲးက့ၤဒီးတၢ်ဆူးတၢ်ဆါသ့ၣ် ၣ်တဖၣ်အံၤကသ့အဂီၢ်, ပၢ်စီဆှံယွၤဧၢ, သးကညီၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤပှၤလၢဘၣ်ကွၢ်ဆၢၣ်မဲာ်ဒီး နှလုံးအဆိုရှင်တဂ့ၤဘၣ်, နှလုံးညှောင့်သ့ၣ်တဖၣ်, နှလုံးသွေးကြောကျဉ်းသ့ၣ်တဖၣ်, ဒီး နှလုံးအကန့်အုသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပနၢ်ဟူဘၣ်ဒီးကဲထီၣ်တၢ်သးတမုာ်လၢပဂီၢ်စ့ၢ်ကီးန့ၣ်လီၤ. မ့ၢ်တၢ်လီၤပျံၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးတၢ်လၢပှၤအသးန့ၣ် ကစၢ်ယွၤဧၢ, နတ့လီၤ. နတ့တၢ်န့ၣ် အိၣ်ဒီးအကျိၤအကွာ်ဒီး အိၣ်ဒီးသွံၣ်ထံထူၣ်ပျၢ်သ့ၣ်တဖၣ်လီၤ. ပနၢ်တပၢၢ်ဘၣ်, ဘၣ်ဆၣ်နထံၣ်သ့ၣ်ညါခဲလၢာ်လီၤ. အဃိသတးဒီးပၢ်စီဆှံယွၤဧၢ, သးကညီၤဒီးမၤစၢၤဘၣ်က့ၤပှၤလၢဒိးန့ၢ်တၢ်ဆူးတၢ်ဆါဒ်အံၤသ့ၣ်တဖၣ်, ကဘျါက့ၤဝဲဂ့ၤဂ့ၤဘၣ်ဘၣ်, ခီဖျိကစၢ်အဘျုးအဖှိၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ် ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအကလုာ်ကလုာ်လၢတၢ်လီၢ်ကိးပူၤဒဲး, ဒိးစံးပြံသွါကိးဂၤဒဲး, ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့အဂီၢ်, ပဃ့ကညးနၤလီၤ. ပယၢၤထီၣ်တလၢာ်ခဲလၢာ်ဘၣ်, ပတသ့ၣ်ညါခဲလၢာ်စ့ၢ်ကီးဘၣ်, ဘၣ်ဆၣ်ဒီးနထံၣ်သ့ၣ်ညါခဲလၢာ်လီၤ. ပအိၣ်လၢနစုညါသးပူၤခဲလၢာ်လီၤ. အဃိသတးဒီးပၢ်ဧၢ, ပဃ့ကညးနၤလီၤ. သးကညီၤမၤစၢၤဘၣ်က့ၤကယဲၢ်ပှၤဆူးပှၤဆါအကလုာ်ကလုာ် ကဘျါက့ၤဝဲ ခီဖျိနတၢ်အဲၣ်တၢ်သးကညီၤန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မးသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. လၢတနၢ်ပၢၢ်လၢတၢ်တမုၢ်လၢ်အပူၤဘၣ်ကွၢ်ဆၢၣ်မဲာ်စ့ၢ်ကီး ဟံၣ်ဖိဃီဖိတၢ်လီၤမုၢ်လီၤမၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပၢ်စီဆှံယွၤဧၢ, ပမၤတသ့ဘၣ်, ဘၣ်ဆၣ်ဒီးနမၤသ့ခဲလၢာ်လီၤ. ဟ့ၣ်ဆူၣ်ထီၣ်က့ၤ မၤမုာ်ထီၣ်က့ၤ ဟံၣ်ဖိဃီဖိလၢအိၣ်တ့ၢ်သ့ၣ်တဖၣ်အသူၣ်အသး, တၢ်ခဲလၢာ်န့ၣ် ကမ့ၢ်တၢ်ဘၣ်ကစၢ်အသးကသ့အဂီၢ်, ကအိၣ်ဒီးတၢ်သူၣ်မံသးမုာ်, တၢ်အၢၣ်လီၤတၢ်ဘၣ်ကစၢ်အသးကသ့အဂီၢ်န့ၣ် မၤမုာ်ထီၣ်က့ၤဘၣ်အဝဲသ့ၣ်န့ၣ်တက့ၢ်. ကကီကခဲဒိၣ်မးလီၤ. ဘၣ်ဆၣ်ကစၢ်ဧၢ, နမၤတၢ်သ့လီၤ. အဃိသတးဒီး သးကညီၤဒီးဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဝံသးစူၤ မၤမုာ်ထီၣ်က့ၤဘၣ်အဝဲသ့ၣ်, ကျဲလၢပှၤကညီမၤမုာ်ထီၣ်တသ့, တၢ်ကတိၤလၢပှၤကညီမၤမုာ်ထီၣ်တသ့, ကစၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢ နဟ့ၣ်ပှၤတၢ်ဆၢကတီၢ်လၢပကဃ့တၢ်ဆူနအိၣ်န့ၣ်လီၤ. တၢ်ဘျုးဒိၣ်မးလီၤ. ခရံာ်တၢ်အိၣ်ဖှိၣ် အိၣ်စ့ၢ်ကီးဒီးဟံၣ်ဒူၣ်ဃီထၢသ့ၣ်တဖၣ်အါမးလီၤ. ပၢ်စီဆှံယွၤဧၢ, မ့ၢ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်လၢ ခရံာ်တၢ်အိၣ်ဖှိၣ်တဖှိၣ်အံၤအပူၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ် ခရံာ်ဖိဟံၣ်ဖိဃီဖိကိးဒူၣ်ဒဲး, ဟံၣ်ဒူၣ်ဃီထၢကိးဒူၣ်ဒဲး, အဝဲသ့ၣ်အတၢ်ဖံးအီၣ်မၤအီၣ်သ့ၣ်တဖၣ် အကျိၤအကွာ်ဒုးတဒ်သိးဘၣ်. တနီၤနီၤမၤတၢ်လၢကသ့ၣ်ကဆီ, တနီၤနီၤမၤတၢ်လၢပဒိၣ်ပပှၢ်တၢ်ဖံးတၢ်မၤ, တနီၤနီၤမၤတၢ်လၢတၢ်ထူစံာ်လိာ်ပှဲၤ, တနီၤနီၤမၤတၢ်လၢတၢ်ဖဲခုဖဲသံၣ်, တနီၤနီၤမၤတၢ်လၢကၠိလၢကီၢ် အိၣ်ဝဲဒၣ်အကလုာ်ကလုာ်ဒီးအိၣ်စ့ၢ်ကီးဒီးတနီၤနီၤဘၣ်လဲၤမၤတၢ်လၢ ထံဂၤကီၢ်ဂၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲးအစုအတၢ်မၤသ့ၣ်တဖၣ်န့ၣ် ကဘၣ်ဆိၣ်ဂ့ၤလၢကစၢ်သးဘိလၢလၢပှဲၤပှဲၤ, ဒီးဆၢကတီၢ်မ့ၢ်ဘၣ် ကမၤန့ၢ်က့ၤဝဲအသူအသးပှဲၤဒီးတၢ်သးခု, ကအိၣ်ဒီးတၢ်စံးဘျုးမၤလၤကပီၤကစၢ်သးဘိအဂီၢ်, ပၢ်စီဆှံယွၤဧၢ, ပအးလီၤအဝဲသ့ၣ်လၢကစၢ်အစုပူၤလၢာ်လၢာ်ဆ့ဆ့စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤတၢ်ဆူးတၢ်ဆါလီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်သူၣ်က့သးပှၢ်သ့ၣ်တဖၣ်, ဒီးဖိဒံဖိသၣ်သ့ၣ်တဖၣ်, ဖိဆံးဘံယီခဲသ့ၣ်တဖၣ်, မိၢ်လၢအိၣ်ဒီးဟုးသးသ့ၣ်တဖၣ်, ကပူၤဖျဲးဒီးတၢ်ဆူးတၢ်ဆါ, ကပူၤဖျဲးဒီးတၢ်အၢတၢ်သီ, ကအိၣ်ဆူၣ်အိၣ်ချ့, ကသူၣ်ခုသးခု, ဒီးကဖံးလိမၤဒိးတၢ်, သူၣ်က့သးပှၢ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်ခုသးခုလၢကစၢ်အပူၤ, မိၢ်လၢအိၣ်ဒီးဟုးသးသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဆၢကတီၢ်မ့ၢ်ဘၣ်န့ၣ် ကထံၣ်ဘၣ်ဖိအမဲာ်သၣ်ပှဲၤဒီးတၢ်သးခု, ကမ့ၢ်တၢ်မၤလၤကပီၤကစၢ် လၢဃုာ်ဒီးဟံၣ်ဖိဃီဖိကသ့အဂီၢ်စ့ၢ်ကီး ပအးလီၤအဝဲသ့ၣ်ကိးဒံကိးဂၤဒဲးလၢကစၢ်အစုပူၤန့ၣ်လီၤ. ပၢ်စီဆှံယွၤဧၢ, ခရံာ်တၢ်အိၣ်ဖှိၣ်တနံၤအံၤအိၣ်စ့ၢ်ကီးဒီးခိၣ်နၢ်သ့ၣ်တဖၣ် ဂၢၤက့ၤ ဂၢၤက့ၤ ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်, ဒီးပာ်ဖှိၣ်ထီၣ်အသးဒီးထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်သရၣ်သမါကိးဂၤဒဲးလၢကဃ့ထုကဖၣ်, ဒိကနၣ်လၢ်ဘၣ်အဝဲသ့ၣ်တၢ်ထုကဖၣ်, ဒီးမၤလၢပှဲၤဘၣ်ကိးထံၣ်ဒဲးစ့ၢ်ကီး မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပၢ်သးဘိယွၤဧၢ, အိၣ်စ့ၢ်ကီးဒီး တၢ်မၤလိတၢ်လၢ တၢ်မၤလိကစၢ်အလံာ်စီဆှံလၢ ဟံၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဘၣ်သရၣ်ဒိၣ်လၢခ့ၢ်ခီဟ့ၣ်နီၤသိၣ်လိနဲၣ်ယုၤ ပှၤလၢဟဲမၤလိတၢ်သ့ၣ်တဖၣ် ကတိၢ်န့ၢ်ဖံးဃာ်ကစၢ်အကလုၢ်ကထါ ကအိၣ်မူထွဲမၤထွဲ ကမၤလၤကပီၤကစၢ်သးဘိလၢအသနၢၣ်ဒၣ်ဝဲကိးဂၤဒဲးကသ့အဂီၢ်စ့ၢ်ကီး ပၢ်စီဆှံယွၤဧၢ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တဘျီဃီဃ့ၢ်စ့ၢ်ကီးမုၢ်ယဲၢ်နံၤန့ၣ် အိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်ကိးဒံကိးဂၤဒဲး ကအိၣ်ဒီးတၢ်ပာ်စီဆှံထီၣ်သး ကဟဲအါအါဂီၢ်ဂီၢ် ကဒုၣ်တၢ်အီၣ်ဃ့ထုကဖၣ်လၢတၢ်ကိးမံၤဒဲးလၢအလိၣ်ဝဲသ့ၣ်တဖၣ်အဂီၢ်န့ၣ် ပၢ်စီဆှံယွၤဧၢ ပပျဲနသးမုၢ်စီဆှံပၢပၢၢ်ထိၣ်ဟူးထိၣ်ဂဲၤ ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်အသး ဒီးကဟဲပာ်ဖှိၣ်ထီၣ်သး ဃ့ထုကဖၣ်ဘါထုကဖၣ် လၢမုၢ်ယဲၢ်နံၤခဲကၢၤကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ ဆိၣ်ဂ့ၤဘၣ်တၢ်သုတၢ်ကျဲၤတခါအံၤ တၢ်ဘူၣ်ထီၣ်ဘါထီၣ်တနံၤအံၤအဂီၢ် ပအးလီၤလၢနစုပူၤလီၤ. ဆိၣ်ဂ့ၤဘၣ်သရၣ်ဒိၣ်စိ လၢကဟဲဒီးဟ့ၣ်ခီဟ့ၣ်နီၤသိၣ်လိနဲၣ်ယုၤ ကစၢ်အကလုၢ်ကထါ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. မ့ၢ်ပှၤတဂၤလၢဘၣ်ဟးထီၣ်ဟးလီၤလၢ စးထီၣ်လၢ မုၢ်ထီၣ်မုၢ်နုာ် ကလံၤထံးကလံၤစိးခဲလၢာ်ခဲဆ့တကးဘၣ် တုၤလၢထံဂၤကီၢ်ဂၤသ့ၣ်တဖၣ် ထီဘိတဘိယူၢ်ဃီ ဒီးအိၣ်ဒီးတၢ်ဖံးတၢ်မၤလၢဘၣ် ဆဲးကျိးလံာ်သ့ၣ်တဖၣ် ဘၣ်ကွဲးလံာ်သ့ၣ်တဖၣ် ဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါသ့ၣ်တဖၣ်အဃိလီၤ. ပဲာ်ပၢ်ကစီဒီလီၤ. အိၣ်ဒီးကလ့ၢ်တၢ်ဆါလီၤ. ဘၣ်ဆၣ်သနာ်က့ဒီး တမ့ၢ်ပှၤလၢ ပာ်စၢ်အဂံၢ်အဘါဘၣ် မ့မ့ၢ်တခီလၢဘီမုၢ်တၢ်သးခုကစီၣ်အဂီၢ်မၤလၢာ်သးလီၤ. အဃိသတးဒီးပၢ်ဧၢ ဆိၣ်ဂ့ၤအီၤလၢလၢပှဲၤပှဲၤ ဃုာ်ဒီးပသရၣ်မုၣ် အနီၢ်ကစၢ်ဒၣ်ဝဲ ခီၣ်လ့ၢ်ခိၣ်ဆါ ဘၣ်ဆၣ်သနာ်က့ဒီး ဆၢထၢၣ်သဃဲၤဒီးဝၤသးဘိဒီး မၤလၢာ်သူၣ်လၢာ်သးစ့ၢ်ကီးန့ၣ်လီၤ. ဆိၣ်ဂ့ၤဝဲသ့ၣ်ဟံၣ်ဖိဃီဖိ ဖိမုၣ်ဖိခွါလံၤမုၣ်လံၤခွါသ့ၣ်တဖၣ်လၢလၢပှဲၤပှဲၤ လၢတၢ်လဲၤတၢ်က့ၤတၢ်ဖံးတၢ်မၤ တၢ်ဟ့ၣ်ခီဟ့ၣ်နီၤခဲလၢာ်ခဲဆ့စ့ၢ်ကီး မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. တဟါညါအံၤစ့ၢ်ကီး အိၣ်စ့ၢ်ကီးဒီး သးစၢ်တၢ်မၤလိလံာ်စီဆှံစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်သူၣ်ဘီၣ်သးစၢ်သ့ၣ်တဖၣ် ကပာ်ဖှိၣ်ထီၣ်သးအါဒံအါဂၤ ကမၤလိကစၢ်အကလုၢ်ကထါ ကတိၢ်န့ၢ်ဖံးဃာ်ဝဲ ကအိၣ်မူထွဲမၤထွဲဝဲလၢအတၢ်အိၣ်မူပူၤ ကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဘီမုၢ်တၢ်သးခုကစီၣ်အဂီၢ် လၢဟီၣ်ခိၣ်တၢ်ဖံးတၢ်မၤအဂီၢ်ကသ့ ပၢ်စီဆှံယွၤဧၢ ဆိၣ်ဂ့ၤဒီးပၢပၢၢ်ဘၣ် ပသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သရၣ်သမါခိၣ်နၢ်လၢကထုးစုနဲၣ်ကျဲအဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ကူၣ်သ့လၢအဟဲလၢကစၢ်သးဘိ ကတိၤတၢ်သိၣ်လိပှၤသးစၢ်သ့ၣ်တဖၣ်ခီဖျိအဝဲသ့ၣ် ဒီးကမ့ၢ်တၢ်မၤလၤကပီၤကစၢ်သးဘိန့ၣ် မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပၢ်စီဆှံယွၤဧၢ ပသ့ၣ်နီၣ်ထီၣ်ဘၣ် ဖီစုစုစ့ၢ်ကီးန့ၣ်လီၤ. ပသ့ၣ်ညါဘၣ်ကဒီးလၢအဝဲဘၣ်ထီၣ်ကဒါက့ၤတၢ်ဆါဟံၣ်လီၤ. တၢ်ဆူးတၢ်ဆါအါဒိၣ်မး ဘၣ်ထီၣ်လီၤထီၣ်လီၤတၢ်ဆါဟံၣ်လီၤ. ဒီးပမၤတသ့ဘၣ်. ဘၣ်ဆၣ်သနာ်က့ဒီးကစၢ်ဧၢ နမ့ၢ်တၢ်သ့တၢ်လၢာ်ကစၢ်လီၤ. ခီဖျိလၢအဝဲအတၢ်ဆူးတၢ်ဆါအဃိသတးဒီး နလၤကပီၤကဖျါထီၣ်အဂီၢ်န့ၣ် ပၢ်စီဆှံယွၤဧၢ မၤစၢၤမၤဘျါက့ၤအီၤဒီးသူအီၤဒံးတၢ်ပီးတၢ်လီတခါစ့ၢ်ကီးန့ၣ်တက့ၢ်. ကမ့ၢ်ပှၤတဂၤလၢသးခုလၢကစၢ်အပူၤဒီးမၤလၤကပီၤက့ၤကစၢ်သးဘိဒိၣ်ဒိၣ်မုၢ်မုၢ်ကသ့အဂီၢ် ပၢ်စီဆှံယွၤဧၢ ဆိၣ်ဂ့ၤဘၣ်အီၤစ့ၢ်ကီးန့ၣ်တက့ၢ်. ပအိၣ်ဒီးတၢ်ဆၢကတီၢ်လၢပကဃ့သကွံာ်ကညးနၤလၢ ပတၢ်အိၣ်မူပူၤပဂ့ၢ်ပကျိၤသ့ၣ်တဖၣ်အဃိဒီးတၢ်ဘျုးဒိၣ်မးလီၤ. ပစးထီၣ်မုၢ်နံၤဒီးနၤလီၤ ပၢ်စီဆှံယွၤဧၢ, ဝံၤဒီးဒီတနံၤညါလၢမုၢ်နံၤအသီတနံၤအံၤ ပဃ့ကညးနၤလၢနကဆှၢခီဖျိပှၤ ဒီတနံၤ တဂၤဒီးတဂၤလၢတၢ်ဖံးတၢ်မၤမ့ၢ်ဂ့ၤ, တၢ်လဲၤတၢ်က့ၤမ့ၢ်ဂ့ၤ, တၢ်တခါလၢ်လၢ်ဂ့ၤ, ပကလဲၤတၢ်ဒီးနၤလၢနဂံၢ်နဘါ, ဒီးတုၤလၢဟါခီလီၤ ပကအိၣ်က့ၤဒီးတၢ်စံးဘျုးနၤ ပှဲၤဒီးတၢ်သးခုကသ့အဂီၢ် ပၢ်စီဆှံယွၤဧၢ, ပၢပၢၢ်ဘၣ်ကစၢ်အဖိအလံၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဝဲသ့ၣ် ပမ့ၢ်ပှၤဂံၢ်စၢ်လီၤ. ဘၣ်ဆၣ်ဒီးနမ့ၢ်မၤစၢၤပှၤ နမ့ၢ်ဟ့ၣ်ပှၤတၢ်ဂံၢ်တၢ်ဘါန့ၣ် ပမၤတၢ်သ့လီၤ. အဃိသတးဒီးလၢပသနၢၣ်ဒၣ်ဝဲ ပကမ့ၢ်ပှၤသ့ၣ်တဖၣ်လၢအလီၤတၢ်ခဲလၢာ်လၢကစၢ်အစုပူၤ, ဃ့တၢ်လၢကစၢ်အဂံၢ်အဘါ, ကစၢ်အကလုၢ်ကထါလၢပနၢ်ဟူဘၣ်တနံၤဘၣ်တနံၤန့ၣ် ပကတိၢ်န့ၢ်အီၤ အိၣ်မူထွဲအီၤ, ဒီးမၤလၤကပီၤကစၢ်သးဘိ ပကကဲထီၣ်တၢ်ဆိၣ်ဂ့ၤလၢပှၤလၢပဃၢၤအဂီၢ် လၢဘီမုၢ်တၢ်သးခုကစီၣ်အဂီၢ်ကသ့န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပတၢ်လၢတၢ်ပှဲၤတအိၣ်ဘၣ်, ပၢ်စီဆှံယွၤ နမ့ၢ်တၢ်လၢတၢ်ပှဲၤလီၤ. ဝံသးစူၤမၤလၢပှဲၤဘၣ်ပတၢ်ဃ့သ့ၣ်တဖၣ်န့ၣ်တက့ၢ်. ပတၢ်တီတၢ်လိၤတအိၣ်ဘၣ်, နမ့ၢ်တၢ်တီတၢ်လိၤကစၢ်လီၤ. အဃိသတးဒီးပၢ်ဧၢ, ဒ်နမ့ၢ်တၢ်သ့တၢ်လၢာ်ကစၢ် တၢ်တီတၢ်လိၤကစၢ် နမ့ၢ်ပဂံၢ်ပဘါပမုၢ်လၢ် ပတၢ်မုၢ်လၢ်အသိးဒီး ပအးလီၤတၢ်ခဲလၢာ်ခဲဆ့ဒီး ပမုၢ်လၢ်တၢ်လၢနအိၣ်လၢလၢပှဲၤပှဲၤလီၤ. ဆိၣ်ဂ့ၤဒီးမၤလၢပှဲၤဘၣ်ပတၢ်ဃ့ပတၢ်မုၢ်လၢ် ဖဲဒၣ်တၢ်ဘၣ်နသး ခီဖျိကစၢ်ခရံာ်သးဘိအမံၤစီဆှံအဃိ ပစံးဘျုးနၤဒီးပအးလီၤတၢ်ခဲလၢာ်လၢနစုပူၤဒီး ပဃ့ကညးနၤလၢသးဒီဖျၢၣ်လီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလါတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၣ် ဒ်ပပျၢ်ကွံာ်ပှၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးနၢၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢ်လၢ်, နမ့ၢ်တ့လီၤကစၢ်ယွၤ တၢ်ဒိးစိ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး တၢ်လၢတၢ်ပှဲၤ, လၢဒုးလၢဒုးပှဲၤဝဲဒၣ်ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢပအိၣ်လၢခရံာ်အပူၤ ဒီးဒိးပၢဒိးဆှၢသးလၢအကလုၢ်ကထါ, ကွၢ်ထီၣ်တၢ်သးကညီၤဆူနၤဒီးခရံာ်ကပၢတၢ်လၢတနံၤအံၤ, ကစၢ်ဖိမုၣ်ခွါကိးဒံနီၢ်ဂၤဒဲးအပူၤ, လဲၤတၢ်မၤနၢၤဃုာ်တၢ်ဒီးအီၤ, လၢတၢ်အိၣ်မူတၢ်မၤနၢၤတၢ်ဆူညါ, ယွၤအတၢ်ဆိၣ်ဂ့ၤလၢအဆှၢတ့ၢ်အီၤဒၣ်ပညါသရၣ်မုၣ်စၢ်လါ လၢအတၢ်တ့တၢ်ဖျီပှဲၤထီၣ်ဒၣ် 19 နံၣ်တီတီ, တၢ်စံးဘျုးက့ၤကစၢ်ယွၤ, ဒီးယွၤကဆိၣ်ဂ့ၤဝဲသ့ၣ်ဟံၣ်ဖိဃီဖိ ဃုာ်ဒီးဖိမုၣ်ခွါသၢဂၤ, ပအိၣ်စ့ၢ်ကီးဒီးဖံဖံလဲၣ်သီလၢချုးန့ၢ်နံၤအိၣ်ဖျဲၣ်ဆၢက့ၤ 66 အီတဂီၤတနံၤညါအံၤ, ဃုာ်ဒီးပအိၣ်စ့ၢ်ကီးဒီးပုၢ်ဒ့ခွါ ကိၣ်ရွှ့ၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ တနံၤညါအံၤ 26 အီတဂီၤ, ဒီးလၢတၢ်မၤလိမၤဒိး, ဒီးဒ်မ့ၢ်သးစၢ်တဂၤအသိး ကမၤလၤကပီၤဘၣ်နၤဆူညါ, ဖိခွါတၢ်ဟ့ၣ်သီလၢတနံၤညါအံၤချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးတကးဒံးဘၣ် တနံၤညါအံၤကစၢ်ဖိမုၣ်ခွါလၢအိၣ်လၢတၢ်ဆူးတၢ်ဆါဒၢး, ဘၣ်ဆူးဘၣ်ဆါလၢဟံၣ်သ့ၣ်တဖၣ်, ဒ်န့ၣ်အသိး ယွၤအပှၤမုၣ်လၢတနံၤညါအံၤအိၣ်လၢကစၢ်အမဲာ်ညါ, ဒီးဘူၣ်ထီၣ်ဘါထီၣ်သကိးကစၢ်ယွၤကိးဒံနီၢ်ဂၤဒဲး, ဒီးပဖိခွါလၢၢ်ထူလၢတနံၤညါအံၤဘၣ်ထီၣ်ဝဲဒၣ်, ဘၣ်ထံၣ်ဝဲဒၣ်ဒီး ခီဒီးတၢ်ဘၣ်လီၤဘၣ်စးခဲလၢာ်ကမၤအသး, ဒီးယွၤအပှၤမုၣ်လၢအိၣ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, ဒီးကစၢ်အဖိမုၣ်သ့ၣ်တဖၣ်လၢတနံၤညါအံၤတီခိၣ်ရိၣ်မဲပှၤ လၢတၢ်ဘူၣ်တၢ်ဘါ, ဒီးပဘူၣ်ထီၣ်ဘါထီၣ်ယွၤလၢတၢ်လီၢ်ကိးတီၤဒဲးအံၤ, တၢ်ဃူတၢ်ဖိးလၢအိၣ်ဒီးခရံာ်အံၤကပၢပၢၤပတၢ်အိၣ်မူ, တၢ်အိၣ်မူလၢပၢၤဒံးထံကန့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး.